နၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်ဘၣ်ဃးလၢတံလးဆါအဆဲးနီၣ်ဂံၢ်လွံၢ်ကၢတကၢနီၤ. ဒီးတံလးဆါဆဲးတကၢအံၤန့ၣ် ကမၤသးဒ်လဲၣ်ဒုးဒီပုၢ်ဒီဝဲၢ်သ့ၣ်နီၤ. ဒီးတကးဒံးဘၣ်န့ၣ်ဒုး အဲၣ်ဒိးဃ့ဝံသးစူၤစ့ၢ်ကီး တချုးလၢလဲၤလၢတၢ်တဲတၢ်လၢပျၢၤဒံးဘၣ်န့ၣ် အဲၣ်ဒိးဃ့ဝံသးစူၤဘၣ်စ့ၢ်ကီးတံၤဖိသကိးဖိ မုၢ်အဖါတံၢ်ဒ့မုၣ်ဒ့ခွါ လၢကနၣ်တၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. ဒီးသုတံၤဖိသုသကိးဖိလၢအကနၣ်တၢ်လၢပျၢၤမ့ၢ်မုာ်သ့ၣ်တဖၣ်န့ၣ် သုဆှၢဒုးကနၣ်ဘၣ်ဆူအဝဲသ့ၣ်တဖၣ်အအိၣ်န့ၣ်သ့စ့ၢ်ကီးန့ၣ်လီၤ. ဒီးအဃိန့ၣ်ဒုး ပတအဲၣ်ဒိးတဲထီလၢၤဘၣ်နီၤ. ပကလဲၤဝဲဒၣ်လၢတံလးဆါအဆဲးအဂ့ၢ်အကျိၤန့ၣ်လီၤ. ဒီးတၢ်တဲဝဲဒၣ်နီၤ, တမ့ၢ်ဝဲဒၣ်လၢဖုထီထ့ၣ်ဒီးအလံၤခွါဖးဒီဝံၣ်န့ၣ် ဟဲတုၤညီဖဲ ဖျၢသူဒီးအပၢ်တံလးဆါသဝီဖဲန့ၣ်ဘျီန့ၣ် ပှၢ်ဃ့ဘူၣ်ဃ့လီၤတၢ်ဘျီန့ၣ် ဖဲန့ၣ်ဒုးဖျၢသူဒီး ဖးဒီဝံၣ်န့ၣ် ကဘၣ်ကယါနၤဧၢ. ဖဲန့ၣ်ဒုးပှၢ် နကွၢ်ပရံသးသ့ၣ်တဖၣ်န့ၣ် ဒီးကတြးဖးန့ၢ်ယၤ ပှၢ် ဖျၢသူ ဖျၢသူ ဘၣ်ကိး လၢတနီၤနီၤဒုး ပှၢ် ကွၢ်ဟုၣ်ဃဲၤဃဲၤလီၤနၤဧၢ. ပှၤခံဂၤဒုးကမၤညီတၢ်ဆံးမုာ်လဲၣ်, ပှၤခံဂၤဒုးကယါညီဆံးဆူၣ်လဲၣ်နၤ. ပှၢ်တဘျီန့ၣ်န့ၣ်နီၤ ဖုထီထ့ၣ်ဒုးနံၤမိၢ်လ့မိၢ်လ့ ကွၢ်စူၣ်ဒီးအဝဲတံလးဆါမဲာ်သၣ်တဘျီတဘျီနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဖျၢသူဒီးဖးဒီဝံၣ်ခံဂၤန့ၣ် လၤလံနၤဧၢ. ဖဲန့ၣ်ဒုးပှၤဒူဖိသဝီဖိသ့ၣ်တဖၣ်န့ၣ်ဒုး နကွၢ်ဂ့ၤယၤ တနီၤနီၤဒုး ဒိတကျီထီၣ်တၢ်တကျီတၢ်တကျါ မ့ၢ်သ့ၣ်ကွံာ်ဝၣ်ကွံာ် ဒီးဒ်န့ၣ် ပှၢ်ဘၣ်ကိးညါဖျၢသူ ဖျၢသူ ဖျၢသူန့ၣ် ပှၢ်နကွၢ်ကသီကထူၣ်ပြိပာ်ဖဲသဝီပူၤန့ၣ်. ဒီးဖဲန့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်လၢဖျၢသူဒီးဖးဒီဝံၣ်ခံဂၤန့ၣ် ပှၢ်ယါလိာ်သးဒုး ဖျိးနၤဖျိးတကၢး ယါဖျိးတကၢး ဖျိးလၢတၢ်ကပီၤတၢ်ကပၤ လီၤတဲာ်လၢကၢၢ်ပူၤ အဖျိးလၢတၢ်ကပၤ ဝ့ၢ် တဲဝဲဒၣ်နကွၢ်ဒုး နကွၢ်ဂ့ၤဒိၣ်မးနီၤ. နထိဂ့ၤယၤထိဂ့ၤ နနီၢ်ဒိၣ်ယၤနီၢ်ဒိၣ် နပံယၤကျၢၤလဲၤလဲၤလီၤနီၤ. ခံဂၤန့ၣ် လၤလိာ်သးလံနၤ ထိ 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 ပှၢ်ယၤနၤ နကွၢ်ဂ့ၤတဲဝဲဒၣ် နကွၢ်ဖဲညါန့ၣ် ထိညါတမီၢ်ဘၣ် တမုၢ်ထူၣ်န့ၣ် တဲဝဲဒၣ် ထိညါန့ၣ် တဲဝဲဒၣ်တုၤလၢ မုၢ်ဘိးကဟါလီၤဃၣ်ဃၣ်ဘျီန့ၣ် ပှၢ်ဖးဒီဝံၣ်ဒုးလီၤဘှံးနၤဧၢ တဘျီန့ၣ် ဖးဒီဝံၣ်လီၤဘှံးလီၤန့ၣ်နီၤ ဖျၢသူဘ့းပသ့ၣ်အကီၢ်န့ၣ် တဲဝဲဒၣ် ဖျၢသူဘ့းကီၢ် ဖျၢသူန့ၣ် ဒိးတံၢ်လီၤဝဲဒၣ်ဖးဒီဝံၣ်ကီၢ်န့ၣ် ဖဲလီၤဒီး ဖျၢသူန့ၣ် ဘ့းဝဲဒၣ် ဖးဒီဝံၣ်ကီၢ်န့ၣ် ဘ့း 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 တပှၢ်တၢၢ်လီၤန့ၣ် ဖးဒီဝံၣ်ဒုးဟ့ၣ်ဆိသွါနီၤ. ဖဲန့ၣ်ဘျီန့ၣ် ဖျၢသူနၢၤ မ့မ့ၢ်လၢတခီတဂၤန့ၣ်ဒုး ထိလိာ်သးဒုး ထိတုၤလၢလီၤဘှံးတကဲလၢၤဘၣ်မး ပှၤပျဲပှၤကွၢ်တုၤလၢ လီၤဘှံးတကဲလၢၤဘၣ်မး ဖဲန့ၣ်ဘျီန့ၣ်နီၤ တဂၤဒီးတဂၤန့ၣ်ဒုး မ့ၢ်ဘၣ်တဲဖးဒီဝံၣ်န့ၣ် ဟ့ၣ်ဆိဝဲဒၣ်န့ၣ်လီၤနီၤ. ပှၢ်မ့မ့ၢ်လၢဖျၢသူန့ၣ်နီၤ တၢ်နံၤညါန့ၣ်ဒုး ပှၢ်ပၢ်တံလးဆါန့ၣ် ကတြးတၢ်နၤဧၢ ဖဲသဝီဖဲန့ၣ်ဒုး ပှၤကတြးပီၤပီၤနီၤ. မ့မ့ၢ်လၢဖုထီထ့ၣ်ဒုး နံၤမိၢ်လ့မိၢ်လ့ လဲၤဃီၤလၢအလံၤခွါန့ၣ် တဲဝဲဒၣ်လံၤခွါတဲဝဲဒၣ် နဟ့ၣ်ဆိနာ်က့နလိၣ်နကိၢ်ဘၣ် ဖုတဲ ခိးကွၢ်တဲဝဲဒၣ် ခိးကွၢ်ဟီ ပှၤဒီဖိပၢ်ခံဂၤဒုး ကဘၣ်အ့ၣ်လီၤက့ၤအသးတဘျီခိးကွၢ် ဒီးမ့ၢ်ဘၣ်တဲဖဲန့ၣ်ဘျီ ဖုထီထ့ၣ်ဒီးအလံၤခွါထီၣ်န့ၣ်ဒုး တၢ်နံၤညါန့ၣ် ကၢထီၣ်ခံမုၢ်ဘိးကဟါလံအံၤန့ၣ် က့ၤအ့ၣ်လီၤယၤန့ၣ်ဘျီ က့ၤဒီးအဝဲသ့ၣ်က့ၤလၢအအိၣ်တၢ်ဆိးတၢ်လီၢ်န့ၣ်နီၤ မ့ၢ်ဘၣ်တဲန့ၣ် ဒီးတၢ်တဲဝဲဒၣ်ဖဲ အဝဲဒၣ်ဖျၢသူန့ၣ်နီၤ အဝဲအိၣ်ဝဲဒၣ်ဖဲသဝီပူၤန့ၣ်ဒီးအပၢ်န့ၣ် ပှၢ်ပှၤခံဂၤန့ၣ်နာ်က့ ဒီဖိပၢ်ခံဂၤန့ၣ် လၢကျီလၢကျါန့ၣ်ဒုး ပှၢ်နါဟီလိာ်သးလံနၤဧၢ တဘျီညါန့ၣ် တံလးဆါန့ၣ်နါဝဲဒၣ်ဖိခွါဖျၢသူန့ၣ် တယိယိဖိဘၣ်နၤဧၢ နါဝဲမူနီၢ်လီၤနီၤ. ဒီးတကးဒံးဘၣ်နာ်က့န့ၣ်နီၤ ဒူဖိသဝီဖိဖဲန့ၣ်သ့ၣ်တဖၣ်နာ်က့ အါ ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပှၤသူၣ်ပှၢ်သးပှၢ်န့ၣ်တဲဝဲတဲဝဲဒၣ် ပှၢ်ပှၤပ့ၣ်လံၤက့ၤဒ်သိးဖျၢသူတဂၤဒုး တထံၣ်ဘၣ်ကြီကြီလံနၤ ပှၤတဲ ဒီးပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်တဲ ပှၢ်ဘၣ်ထိညါလဲၤလၢ မ့မ့ၢ်နၤပှၤသ့ၣ်တဖၣ်ဒုး မဲာ်နွံခီနွံ မဲာ်တဲာ်ခိၣ်တဲာ်မၤပ့ၣ်လံဝဲလံနၤ. ပှၢ်ဖျၢသူတဂၤဒုး မဲာ်တတဲာ်ခိၣ်တတဲာ်ခါတတဲာ် တဘၣ်နီတမံၤလဲၣ် တလီၤဘှံးလဲၣ်ပှၤတဂၤပှၤတဲ ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ပှၤဒူဖိသဝီဖိနာ်က့ ဟ့ၣ်ဂံၢ်ဟ့ၣ်ဘါပှၢ် ပှၤစဲးဝဲဒၣ်ဖျၢသူတဂၤန့ၣ် ဒိၣ်မးန့ၣ်လီၤနီၤ သဝီတဖျၢၣ်န့ၣ်အပူၤန့ၣ် ဒီးမ့ၢ်ဘၣ်တဲန့ၣ်နီၤ တၢ်တဲဝဲဒၣ်လၢဖဲသဝီတဖျၢၣ်န့ၣ်အပူၤနာ်က့န့ၣ် အိၣ်ဝဲဒၣ်ဒီးပှၤဒီပုၢ်ဝဲၢ်ဖိၣ်ဃဲအိၣ်ခံဂၤနီၤ. အနီၢ်တဂၤန့ၣ် ကိးဝဲဒၣ်မံၤလၢနီၢ်မ့ၤဝါနီၤ. မ့မ့ၢ်လၢတဲဝဲဒၣ်ဒ့ခွါတဂၤန့ၣ် ကိးဝဲဒၣ်လၢ ဖးမူလူနၤ. ပှၢ်မ့ၢ်ဖးမူလူဒုးထီဘိန့ၣ်နီၤ အဝဲန့ၣ် ဟဲဝဲဒၣ်လၢဖျၢသူန့ၣ် ပှၢ်တဲဝဲဒၣ် ဟဲကိးလၢကၠီအံၤနၤဧၢ တဲဝဲကၠီ တဲဝဲဒၣ် ပှၢ်မ့မ့ၢ်နၤဒီး ယစဲးလံ တဲဝဲဒၣ် ယအဲၣ်ဒိးဟးပိာ်နခံနၤဧၢ, နမ့ၢ်ဟးန့ၣ် ယအဲၣ်ဒိးဟးပိာ်နခံနၤ, တၢ်ဖးမူလူန့ၣ် တမ့ၢ်ကီးလၢဒိၣ်ပိာ်ခွါဒိၣ်ဒံးဘၣ် ကဘၣ်ဟဲ 12 နံၣ် 13 နံၣ်အရွဲၣ်န့ၣ်, ဖဲန့ၣ်န့ၣ် ဟးပိာ်ပှၤဖိသၣ်ခွါခံမုၢ်မးနၤဧၢ, ဖဲဖးမူလူန့ၣ် ပှၢ်တၢ်န့ၣ်ဒုး ဟဲပတြၢၤဖျၢၣ်သူမးမးလီၤနၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် ဖးမူလူန့ၣ် အိၣ်ဒၣ်နီၢ်မုၣ်လၢဒိၣ်ပိာ်မုၣ်ဂ့ၤဂ့ၤဝါဝါလီၤအဲၣ်လီၤကွံလၢ အဒိၣ်တၢ်ဂ့ၤကတၢၢ်တၢ်နၤဧၢ. တၢ်တဲလၢနီၢ်မ့ၢ်ဝါန့ၣ် ပှၢ်မ့ၢ်ဂ့ၤတၢ်ခါန့ၣ်ဒုး ဂ့ၤလီၤကၠိဂ့ၤလီၤကဲနီၤ. ဒီးမ့ၢ်ဘၣ်တဲန့ၣ် ဘၣ်တနံၤန့ၣ် ဖျၢၣ်သူန့ၣ် တဲဘၣ်ဝဲဒၣ် အဝဲဒၣ် နီၢ်မ့ၢ်ဝါဒ့ခွါဖးမူလူန့ၣ် တဲဝဲဒၣ် ဖးမူလူ တဲဝဲဒၣ် ပှၢ်နဲဒၣ်အံၤဒုး နနီၢ်တဂၤဒုးဒိၣ်ပိာ်မုၣ်ဂ့ၤ တဲဝဲဒၣ်. ဒီးအဝဲတဲ ဒီးယနီၢ်ဒုးဒိၣ်တၢ်ဂ့ၤ နာ်က့ယနီၢ်ကီၣ်ကးနၤတဘျီတဘျီယဲ တဲဝဲဒၣ်. အီ မ့ၢ်ဧါနၤ, ပှၢ်ဖျၢၣ်သူနာ်က့နံၤထီၣ်မုၢ်လံၤမုၢ်လံၤနၤ မ့ၢ်ဧါနၤ. တဲမ့ၢ်ဝဲသု, ဒီးလဲၤဟးအိၣ်ကိးဘၣ်ပှၤသု လၢမုၢ်ခံမုၢ်ဟါ မုၢ်မဟါလီၤန့ၣ် လဲၤဟးအိၣ်ကိးဘၣ်ပှၤကဒံကဒါသုနၤ. ဒီးဘၣ်တဲဝဲဒၣ်ဘၣ်တဟါန့ၣ် ဖျၢၣ်သူန့ၣ် အဝဲလဲၤဟးအိၣ်ကိးဝဲဒၣ် နီၢ်မ့ၢ်ဝါန့ၣ် ပှၢ်လဲၤဟးအိၣ်ကိးနီၢ်မ့ၢ်ဝါန့ၣ် အူကလံၤနီၤ တၢ်လၢနီၢ်မ့ၢ်ဝါဒၣ်မုၣ်ကနီၤခရံာ်နီၤ အဝဲဒၣ်န့ၣ် အိၣ်ဘၣ်ကွၢ်လုၢ်ဒိၣ်ထီၣ်ဝဲဒၣ်ဒ့ခွါဖးမူလူတဂၤန့ၣ်နီၤ. ဒီးကွၢ်ဒိၣ်ထီၣ်ဝဲဒၣ်လၢတၢ်နးတၢ်ဖှီၣ်ပူၤယ့ၢ်လီၤ တဲဝဲဒၣ်. ဒီးဖဲန့ၣ်ဖျၢၣ်သူန့ၣ် လဲၤဟးအိၣ်ကိး ပိာ်သကိးတဲသကိးတၢ်နၤဧၢ. ဖဲန့ၣ်ဒုးပှၢ်နီၢ်မ့ၢ်ဝါဒုး ပြံးခိၣ်ပြံးခံယ့ၢ်နၤ လၢကျီလၢကျါန့ၣ် ပှၢ်မဲာ်ခိၣ်မဲာ်ဆှးယ့ၢ်နီၤ တၢ်အဟံၣ်တဂ့ၤဟံၣ်တဘၣ်ယ့ၢ်ဘၣ်. တၢ်တဲဝဲဒၣ်အဝဲအဟံၣ်န့ၣ်န့ၣ် နလဲၤထီၣ်န့ၣ် နကွၢ်ထီၣ်ဟံၣ်အလၣ်ခိၣ်န့ၣ်နီၤ နကွၢ်ထီၣ်ဆၣ်ဆၣ်ဖျါ, ဒီးနကွၢ်လၢဖုဒါသ့ၣ်တဖၣ် နကွၢ်လၢဟီၣ်ခိၣ်လိၤ နမၤဒီးတစဲးဒုးတဲဝဲဒၣ် နလီၤတဲာ်ကတြီဒီးတဂၤနီၤ. တၢ်ကတ့ဟံၣ်တ့ဃီန့ၣ်နီၤ မ့ၢ်တၢ်ဟးကိးအံၤနၤဧၢ. ဖဲန့ၣ်ဘျီဒုး ပှၢ်ဖျၢၣ်သူန့ၣ် တုၤမ့ၢ်လဲၤဟးဘၣ်ဝဲဒၣ်လၢ နီၢ်မ့ၢ်ဝါတဂၤန့ၣ်ဟံၣ်ဘျီန့ၣ် ဘၣ်တနံၤန့ၣ် အဝဲန့ၣ်တဲဘၣ်ပၢ်နၤဧၢ, တဲဒၣ်ပၢ်တဲဝဲဒၣ်တမ့ၢ်ဘၣ်. အဝဲတၢ်ဒီပုၢ်ဝဲၢ်ဖိၣ်ဃဲဖဲန့ၣ်ခံဂၤန့ၣ် ဖးနးညါဒီး နကဲလၢသဝီသးပှၢ်ညါဒီး နကဲလၢပှၤသူၣ်က့သးပှၢ်ညါ နဟးကွၢ်နဖိနလံၤဒိၣ်ဝးလဲၣ်နဲဒၣ်အံၤ, တမ့ၢ်ဘၣ်. တဲဘၣ်ကွၢ်နဒူဖိသဝီဖိန့ၣ်, မ့ၢ်ဝဲလၢအလဲၤဒုးထီၣ်စၢၤဟံၣ်ခိၣ်လဲၤခဲးယကွၢ်လၢ်, မ့ၢ်ဝဲနလဲၤကျီယကွၢ်ဂံၢ်သူလၢ်ကဟီလၢ် မ့ၢ်ကွၢ်လၢကဟံးလၢ်ကွၢ်လၢအိၣ်န့ၣ်, မ့ၢ်ခဲးယကွၢ် ဒုးယကွၢ်ဒၢးခိၣ်က့ အဒၢးခိၣ်န့ၣ် နကွၢ်ထီၣ်ဆၣ်တဖျါညီတဖျၢၣ်တဖျၢၣ်တဖျၢၣ်မုၢ်ဟါလီၤန့ၣ်, မ့ၢ်မူခိၣ်မ့ၢ်စူၤဒီး ကဘၣ်စံၣ်ခူသူၣ် ကဘၣ်အိၣ်ဂ့ၤလၢတၢ်ကဆံၣ်တၢ်ကဆိး, ဒီးတၢ်န့ၣ်တၢ်ဖးနးပၢ်ဧၢ တဲဝဲဒၣ်. ဒီးပၢ်တဲတံၢ်လၢဆၣ်တဲဒီး ဖိခွါဒီး နမ့ၢ်ထံၣ်တၢ်ယဲန့ၣ်ဒီး တဲယပၢ်ယဲန့ၣ်ဒီး ပၢ်ကမၤထွဲယနၤလိၣ်ဘၣ်နၢ်ဟူဧါ တဲဝဲဒၣ်. ပှၢ်ဘၣ်တနံၤန့ၣ်နီၤ တံၢ်လၢဆၣ်န့ၣ် တဲဘၣ်ဒူဖိသဝီဖိ တဲဝဲဒၣ် ပကလဲၤတ့ၢ်ဝဲဒၣ် ပဖိဒိၣ်မုၣ်နီၢ်မ့ၢ်ဝါဒီး အဒ့ခွါဖးမူလူအဟံၣ်န့ၣ် တဲဝဲဒၣ်ဘၣ်မနုၤဃိလဲၣ်န့ၣ်နီၤ. တၢ်အဝဲသ့ၣ်ဒီပုၢ်ဒီဝဲၢ်ခံဂၤန့ၣ် တ့ဟံၣ်တ့ဃီတသ့ယဘၣ်, မိၢ်ပၢ်ပုၢ်ဝဲၢ်မုၢ်ဂၢ်ဖါတံၢ်ဒီးတအိၣ်ဘၣ်, ဖိၣ်ဃဲဆၢခိၣ်တၢ်ခါန့ၣ် နးတချုးအဃိန့ၣ်နီၤ ပကလဲၤကျီဖုဒါ, ပလဲၤကျီဟံၣ်ထူၣ်တဲဝဲဒၣ်. တနီၤနီၤန့ၣ် ပှၤလၢသူၣ်အိၣ်သးအိၣ်လၢခဲးလၢ်ခဲးဆှါသ့ၣ်တဖၣ်န့ၣ် ကဟီလၢ်အိၣ် ဂံၢ်သူလၢ်အိၣ်, ကွၢ်လၢ အဝဲကမၤလီၤကဟံးလၢ်ဒီးအိၣ်ယ့ၣ်, အဃိန့ၣ်န့ၣ် ပကမၤတဂၤတနၢၣ်တဂၤတနၢၣ် တဂၤတကွဲးတဂၤတကွဲးနီၤ. ဖဲလီၤဒူဖိသဝီဖိသ့ၣ်တဖၣ်န့ၣ်နာ်က့န့ၣ် ပာ်ဖှိၣ်လိာ်သး လဲၤတ့ဝဲဒၣ်နီၢ်မ့ၢ်ဝါဟံၣ်န့ၣ် တဲဝဲဒၣ် ပှၤနီၢ်မ့ၢ်ဝါဒုးသူၣ်ခုသးခုဒီးဒ့ခွါဖးမူလူခံဂၤန့ၣ်, ဖဲန့ၣ်ဝံၤလီၢ်ခံန့ၣ်ဧါနီၤ တၢ်တဲဝဲဒၣ်လၢ တံၢ်လၢဆါန့ၣ် ဘၣ်တနံၤန့ၣ်နီၤ, ပှၤဟဲကိးအိၣ်တဂၤန့ၣ်ဧၢ, ပှၤသဝီလၢသဝီတၢ်ဃၢၤန့ၣ်, ပှၤဟဲကိးနၤ ပှၤတဲဝဲဖါတံၢ်တဝီသးပှၢ်တံၢ်လၢဆါနီၤ. ပှၤဟဲကိးလီၤဒီး မ့ၢ်ဘၣ်တဲန့ၣ် တံၢ်လၢဆါန့ၣ် အဝဲန့ၣ် ဂဲၤဆၢထၢၣ်လဲၤကွၢ်လီၤဝဲန့ၣ် ဒီးတဲဒီး ဟဲထီၣ်လၢဟံၣ်ပူၤယါ ဒီးတၢ်လိၣ်တၢ်လဲၤအိၣ်မတၤလဲၣ် မ့ၢ်တၢ်လိၣ်တၢ်လဲၤမ့ၢ်အိၣ်တမံၤဂ့ၤတမံၤဂ့ၤန့ၣ် ပကပိာ်သကိး ပကတဲသကိးနၤဧၢ. ဖဲန့ၣ်ဘျီဒီး အဝဲသ့ၣ်တဖၣ်န့ၣ် ပိာ်သကိးတဲသကိးဒၣ်ဃဲဃဲလၢပှၤတမှံၤတဂၤန့ၣ်နီၤ, တဲဘၣ်ဝဲဒၣ်တံၢ်လၢဆါဒ်အံၤ တဲဝဲဒၣ်, ဖါတံၢ်ဧၢ တဲဝဲဒၣ် တမ့ၢ်ဘၣ်နၤ, ပှၢ်ဖဲမဟါကၢန့ၣ်နီၤ, ဘၣ်ဃးလၢယမိၢ်တဂၤန့ၣ်ဒုး ပှၢ် ဖဲညီပှၤက့ၤမံဝဲဒၣ်ဖဲယဒၢးဝံၤန့ၣ် ယမိၢ်တဂၤန့ၣ်ဒုး လီၤဆီထီၣ်နီၤ. လီၤဆီထီၣ်တကးဒံးဘၣ်န့ၣ် ပှၢ်အဝဲဒၣ်န့ၣ် ကွၢ်ယၤန့ၣ် ဃ့အီၣ်ယၤရုၢ်ရုၢ်လီၤနၤ. အဃိန့ၣ်ဒုး ယမၤတပ့ၢ်လၢၤဒီးတကးဒံးဘၣ်န့ၣ် အလံၤဖိသ့ၣ်တဖၣ်န့ၣ်န့ၣ်နီၤ, ပှၢ်နီၢ်ဆံးဒံးပျၢ်န့ၣ် ပှၢ်အဖံတဂၤဒုးန့ၣ် ဘၣ်ဘျီဘျီ မ့ၢ်ကတၢၢ်ထီၣ်တထံၣ်တထံၣ်န့ၣ်နီၤ, ပှၢ်တဲဝဲဒၣ်တကံၤမုၢ်တကံၤတၢၢ်ဟံၣ်ထူၣ်န့ၣ် တၢ်ရၢညါန့ၣ် ဒၢးတဖျၢၣ်န့ၣ် ဘိၣ်ကလီၤပှီၤ ဘိၣ်ကလီၤပှီၤန့ၣ် အဂံၢ်ဆူၣ်ရၣ်ဒီး တၢ်နီၢ်ကီၢ်ကီၢ်ဒုးဒၣ် ယမိၢ်ဒၣ်တၢ်သးပှၢ်တကဲလၢၤဘၣ်လံဒီးတၢ်, အဃိန့ၣ်ဒုး တမ့ၢ်ဘၣ်န့ၣ် ဖါတံၢ် တဲဝဲဒၣ်, မ့ၢ်သ့မ့ၢ်ညီန့ၣ် တဲဝဲဒၣ်, လဲၤကွၢ်ကဝီၤယၤထံၣ်ဒၣ်. ဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢ တံၢ်လၢဆါန့ၣ် အဝဲန့ၣ်ဟဲက့ၤဃီၤဆူအမါအိၣ်န့ၣ် တဲဒၣ်, တၢ်မုၣ်ပှၢ်ဧၢ ကဘၣ်လဲၤတၢ်တကဲးနီၤ, သဝီဒုးတမ့ၢ်အယံၤဘၣ်ဒၣ်, နဘိၣ်ဒီးသဝီဖဲလီၤနီၤ အဃိန့ၣ်, ယကလဲၤဖဲဒၣ်သဝီဖဲန့ၣ်တကဲး, ယကလဲၤကွၢ်ကဝဲဒၣ် ဖိဒိၣ်ခွါရၢအပၢ်အမိၢ်, ဖိဒိၣ်ခွါရၢအမိၢ် ကမၤအတၢ်မၤကဝီၤသးဒ်လဲၣ် အဃိန့ၣ် ယကလဲၤကွၢ်ဝဲထံၣ်နီၤ. ဒီးတၢ်တဲဖဲန့ၣ်ဘျီန့ၣ်ယါ တံၤလၢ်ဆါန့ၣ် အမါတဲအီၤဒီးမ့ၢ်လဲၤလဲၤလဲၤယါနီၤ. ဒီးတၢ်နံၤညါန့ၣ် တဲဝဲဒၣ်လၢ တံၤလၢ်ဆါဖိခွါဖျၢၣ်သူန့ၣ် တအိၣ်ကဒီးလၢဟံၣ်ဘၣ်နၤဧၢ, ဘၣ်လၢဟးဃုအီၣ်ဃးအီၣ် ဟးဃုခးအီၣ်တၢ်သ့ၣ်က့နီၤ. ဖဲန့ၣ်ဟးဃုခးအီၣ်ကီး ထိၣ်ဖိလံၣ်ဖိ ဟးဃုခးအီၣ်ကီးဆၣ်ဖိကီၢ်ဖိယါန့ၣ်မးလၢပှၢ်ပူၤန့ၣ်. ဒီးတံၤလၢ်ဆါန့ၣ်ဒီး ပှၤဟဲကိးဝဲဘျီန့ၣ် အဝဲလဲၤလီၤနီၤ, တဝံၤခိၣ်ဒိၣ်ခံဃၢယံၢ်ဘၣ်လဲၤလီၤနီၤ. လဲၤတဲဝဲဒၣ်လဲၤတုၤလၢ တဲဝဲဒၣ် ပှၤပှၤတဂၤန့ၣ်အဟံၣ်န့ၣ်နီၤ. ဖဲလီၤဒုးဖံသးပှၢ်ဒီးထံၣ်ထီၣ်ဝဲဒၣ်တံၤလၢ်ဆါတဘျီန့ၣ်ဒီး ပှၢ်မဲာ်သၣ်ချံန့ၣ် အိၣ်ညါအဂီၤယုၢ်နၤနီၤ. တဲဝဲဒၣ်ဟဲဟီတဲဝဲဒၣ်, နဟဲဒုးနဘျးလဲၣ်, နဟဲဒုးနဘျးလဲၣ် တဲဝဲဒၣ်မ့ၢ်နၤဒုး, နဟဲဟီ နဟဲဒုးနဘျးလဲၣ်. တံၤလၢ်ဆါတဲဘျးဒီးယၤလဲၣ်, ပဟဲလဲၤထီၣ်လၢဟံၣ်ပူၤဒီး ပလဲၤဒံးပကျီလီၤဒီး ပတမၤနၤတၢ်နီတမံၤဒီး တဲဝဲဒၣ်. ဖဲန့ၣ်ဘျီန့ၣ် တံၤလၢ်ဆါဒုး ပှၢ်ပလၢၢ်လီၤထၢၣ်ပူၤလံနၤဧၢ. ပှၢ် မ့ၢ်ဘၣ်တဲတီတီန့ၣ်နီၤ တံၤလၢ်ဆါအဖုအသိအူလၢအဟ့ၣ်တ့ၢ်အီၤတကိးန့ၣ်ဒုး ဘီကလၢာ်ထီၣ်ယံာ်လံနၤဧၢ တဘျီညါ. အဃိန့ၣ်ဒုး ပှၢ်အဝဲအဂီၢ်နာ်က့တဒွးဒုး ပှၢ်တဘျီညါဒုး ကီထီၣ်ဖးဒိၣ်ညါ သိအူတကိးဂ့ၤလၢာ်လဲၣ်. မ့ၢ်ဘၣ်တဲတံၤလၢ်ဆါန့ၣ် အဝဲန့ၣ်ထုးထီၣ်သိအူဃဲကနၤ ထုးထီၣ်သိအူတဘျီဃီန့ၣ် လၢအဝဲထုးထီၣ်သိအူတဘျီဃီန့ၣ်ယါနီၤ ဖံသးပှၢ်တၢ်န့ၣ်နာ်က့ဒုး စုချ့ဒ့ချ့ဒိးနၤ ဟဲဒီးခွံအီၤညါတူတူတူနီၤ. တဝီထီၣ်ညီတံၤလၢ်ဆါန့ၣ် တရၢညီတံၤလၢ်ဆါစုလီၤဒီး တံၤလၢ်ဆါသိအူတကိးန့ၣ်နီၤ လီၤဆံၣ်နီၤ. လၢလီၤဆံၣ်ဒံးဃီန့ၣ် တံၤလၢ်ဆါဖီၣ်လူၤပလၢၢ်နီၤ တံၤလၢ်ဆါလူၤပလၢၢ်ဒၣ်ဖုဒါခိၣ်ဒီး လၢဟီၣ်ခိၣ်ထံး လၢဟီၣ်ခိၣ်လိၤဒုး အလီၤဘၣ်ကၠီဘၣ်သ့အိၣ်နၤ. ဖဲန့ၣ်လၢတံၤလၢ်ဆါဝၢ်လီၤဒၢးခီၣ်ထံးဒၣ်ရဲၣ်န့ၣ်နီၤ ဖံသးပှၢ်န့ၣ် တဲဝဲဒၣ်လ့ၣ်ဃီညါလံၤခွါန့ၣ်တဂၤန့ၣ် လ့ၣ်ဃီညါပျံၤဖးထီတဘိ လ့ၣ်ဃီညါလံၤခွါတဂၤန့ၣ် အကိာ်ဘိန့ၣ် ကဝၢ် ဖဲန့ၣ်အလံၤခွါကိာ်ဘိန့ၣ် ထီၣ်တဲညါထုးနီၤ. ဝ့ၢ်တဘျီန့ၣ်ဒုး တၢ်တဲဝဲဒၣ်လၢတံၤလၢ်ဆါဒုး ပှၢ်ပျံၤတၢ်လံနၤဧၢ တဘျီန့ၣ်ဒုး ဖဲန့ၣ်ဒုး ပှၢ်တၢ်ဖိသၣ်န့ၣ် အမိၢ်အပၢ်န့ၣ်နီၤ ဟီၣ်ကိးစံၣ်ကိးပသူဒီးခွံလီၤလၢဒၢးခါလၢ်လံနၤဧၢ တဘျီန့ၣ်ဒုး ကွၢ်ဒၣ်မိၢ်သးပှၢ်န့ၣ်ဒုး တလီၤဂာ်ဝဲဒၣ် မိၢ်သးပှၢ်အမိၢ်လၢၤဘၣ်နၤဧၢ. ကွၢ်ဒ်ဒုးကဲထီၣ်လၢတၢ်ဝံတၢ်နါတဒုလံနၤဧၢ တဘျီညါန့ၣ်. ဖဲန့ၣ်တံၤလၢ်ဆါဖှံထီၣ်ဒၢးပူၤဒီး ဟီၣ်ခိၣ်လၢသိအူသ့ၣ်တဖၣ်န့ၣ် ဖှံထီၣ် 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 ဖှံထီၣ်သိအူတဒၢလၢာ်ဒီး သိအူတဒၢလၢာ်ဝံၤလီၤန့ၣ်နီၤ ဖဲန့ၣ်တၢ်တဲဝဲဒၣ်လၢတံၤလၢ်ဆါန့ၣ်န့ၣ် အဒွးဒ်လဲၣ်ဒ်လဲၣ်ဒီး ကဘၣ်ဝါထီၣ်ဒီးအကျိတကျီၢ်န့ၣ် ဒီးတံၤလၢ်ဆါဝါဒီးအကျိတကျီၢ်န့ၣ် တံၤလၢ်ဆါခးလံနၤ. လၢတံၤလၢ်ဆါခးထံၣ်န့ၣ် တဲဝဲဒၣ် ဖံသးပှၢ်န့ၣ် ကနိတ့ၢ်ညီတံၤလၢ်ဆါဝဲန့ၣ် ကနိကနိကနိဝံၤလီၤန့ၣ် တံၤလၢ်ဆါဒီးခိးဆဲးထီၣ်ဒီးအကျိန့ၣ် လၢခိးဆဲးထီၣ်ဖံသးပှၢ်န့ၣ် ဂံၢ်ဆူၣ်တၢ်နၤဧၢ, ဆီၣ်ညီတံၤလၢ်ဆါန့ၣ် ဖျိးညါလၢဖုဒါကပၤ ဖုဒါကပၤလီၤအီၣ်ညါဖှၣ်ကနၤ, တံၤလၢ်ဆါလီၤတဲာ်လၢ အဝဲဟီၣ်ခိၣ်လိၤန့ၣ် ကၠီကနၤ, ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်နီၤ, တၢ်တဲလၢဖံသးပှၢ်န့ၣ်န့ၣ်ဒုး အၢထီၣ်သီထီၣ်လံနၤဧၢ, တဘျီန့ၣ် အ့ထီၣ်အမဲန့ၣ်နီၤ, အ့ထီၣ်အမဲန့ၣ် အမဲလီၤကဲပျၢ်ဒဲးတဲဝဲဒၣ်, ဖဲလီၤလၢကဖုလီၤလၢတံၤလၢ်ဆါအိၣ်န့ၣ်နီၤ တံၤလၢ်ဆါခးထီၣ်ဒီးအကျိဒီးတထံၣ်န့ၣ် ဖဲန့ၣ်ဖံသးပှၢ်န့ၣ် လီၤကၢလီၤကၢလိာ်သးပြၢကနၤနီၤ, လၢကၢလိာ်သးပြၢနီၤ, တၢ်တဲလၢတကၠိၢ်ဖိန့ၣ် နကွၢ်န့ၣ်နီၤ, ဖံသးပှၢ်န့ၣ်ကဲထီၣ်ဝဲဒၣ်လၢဖံသးပှၢ်တဂၤဒီး ဖံသးပှၢ်န့ၣ်သံဝဲဒၣ်န့ၣ်လီၤနီၤ. ပှၢ်ဖဲန့ၣ်ဘျီန့ၣ်ယါ, ဘၣ်ဃးလၢအဖိအလံၤသ့ၣ်တဖၣ်န့ၣ်ဒုးပျံၤတၢ်ဖုးတၢ်လၢာ်နီၤ, ပှၢ်ဝဲတဲဒုးတၢ်တဘျီညါဒုး ဒူပူၤသဝီပူၤန့ၣ် တၢ်အၢတၢ်သီဟဲထီၣ်ညါကလုာ်ကလုာ်လံနီၤ. ပှၢ်မ့ၢ်ဘၣ်တဲဖဲန့ၣ်ဒုး တၢ်တဲလၢတံၤလၢ်ဆါန့ၣ် တဲဝဲဒၣ် တၢ်ဖိဒိၣ်, နမိၢ်ဝဲန့ၣ်ဒုး နမိၢ်ဝဲလၢဖံသးပှၢ်ဝဲန့ၣ်ဒုး အသးသမူန့ၣ်တအိၣ်လၢၤဘၣ်နီၤ, တၢ်ကဘၣ်ဒိး တၢ်ဒိးဝဲမး, တၢ်ဒိးဝဲအဃိန့ၣ် တၢ်ဒုးန့ၣ်ဒုးစံၣ်လံ မ့ၢ်ကလဲၤစံၣ်ဖျဲဖျီၣ်ဒံးယၤတဘၣ်ဘၣ်နာ်က့ဒုးစံၣ်လံနီၤ. ဒီးဖဲန့ၣ်လၢမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢဖုထီထံၣ်န့ၣ်နၤဧၢ, တုၤမ့ၢ်လၢအဝဲဒၣ်န့ၣ်နီၤ, လဲၤဝဲဒၣ်လၢသဝီလၢတံၤလၢ်ဆါသဝီဟဲက့ၤဒီးအလံၤခွါန့ၣ်, တၢ်တဲဝဲဒၣ်ဟဲက့ၤန့ၣ် တူၢ်ဝဲဒၣ်တမုာ်ဘၣ်နီၤ, ခီဖျိလၢအလံၤခွါဖးတဝံၣ်န့ၣ် အမၤဝဲဒၣ်တံၤလၢ်ဆါဖိခွါဖျၢၣ်သူန့ၣ်တနၢၤဘၣ်အဃိန့ၣ်နီၤ, စးထီၣ်ဖဲန့ၣ်ဘျီန့ၣ် ဘၣ်တနံၤန့ၣ်နီၤ, တၢ်တဲဝဲဒၣ်လၢဖုထီထံၣ်န့ၣ်နီၤ, အဝဲန့ၣ်ဆိကမိၣ်ဒၣ်လၢသးပူၤဒုး အဲၣ်ဒိးကူၣ်ထီၣ်တၢ်အၢတၢ်သီဒိၣ်ဒိၣ်မုၢ်မုၢ်လၢ ကအဲၣ်ဒိးမၤသံဝဲဒၣ်ဖျၢၣ်သူန့ၣ်လီၤနီၤ. ဒီးတၢ်တဲဝဲဒၣ်လၢဖုထီထံၣ်န့ၣ် အဝဲဒၣ်ဘၣ်တနံၤန့ၣ်နီၤ, အဝဲဒၣ်ဘၣ်တနံၤန့ၣ် တဲဝဲဒၣ်လၢအသဝီပူၤန့ၣ်နီၤ, အသဝီပူၤဖဲန့ၣ်န့ၣ် ဘၣ်ဝဲဒၣ်လၢပှၤကတ့ပှၤကဖျီသးနၤဧၢ တဲဝဲဒၣ် ဘၣ်ဝဲဒၣ်လၢပှၤကတ့ပှၤကဖျီသးတကးဒံးဘၣ်န့ၣ်နီၤ, အဝဲဒၣ်န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် ဖံးဝဲဒၣ် သဝီလၢအခိၣ်အဃၢၤသ့ၣ်တဖၣ်န့ၣ် လၢကဟဲတ့ကဟဲဖျီ ဒီးပှၤကလဲၤအီၣ်မိာ်သ့ၣ်တဖၣ်န့ၣ်နီၤ. ဒီးတၢ်တဲဝဲဒၣ်လၢဖုထီထံၣ်အဝဲအသဝီဖဲန့ၣ်န့ၣ် တၢ်တဲဝဲဒၣ်လၢပှၤမုၣ်ကနီၤအိၣ်တဂၤနီၤ, ပှၤမုၣ်ကနီၤတဂၤန့ၣ် ဒိၣ်ပိာ်မုၣ်ဂ့ၤဒိၣ်မးက့လီၤနီၤ. အဝဲဒၣ်န့ၣ်ကဘၣ်လဲၤဖျီဝဲဒၣ်သးလၢသဝီအဂၤတဖျၢၣ်နၤဧၢနီၤ. လၢကလဲၤဖျီသးလၢသဝီအဂၤတဖျၢၣ်န့ၣ် တၢ်တဲဝဲဒၣ်ဘၣ်ဝဲဒၣ်လၢသဝီနွံဖျၢၣ်အကျါန့ၣ်နီၤ. လၢသဝီနွံဖျၢၣ်အကျါတဖျၢၣ်န့ၣ် တဲဝဲဒၣ်လၢ ဖုထီထံၣ်အဒူဖိသဝီဖိတၢ်ပိာ်မုၣ်လၢအဒိတၢ်ဃံလၤတၢ်န့ၣ် ကဘၣ်လဲၤဖျီသးဖဲန့ၣ်လီၤ. ဒီးတၢ်တဲဝဲဒၣ်လၢသဝီနွံဖျၢၣ်ဖဲန့ၣ်န့ၣ်နီၤ, သဝီနွံဖျၢၣ်ဖဲန့ၣ်နာ်က့န့ၣ် မ့ၢ်ဘၣ်တဲန့ၣ် ပှၤအါဒံအါဂၤန့ၣ် ပှၤသ့ၣ်ညါဝဲဒၣ်လၢတံၢ်လၤဆါက့နၤဧၢနီၤ. ဒီးမ့ၢ်ဘၣ်တဲန့ၣ် တလးမိၢ်ပိာ်ခွါအမိၢ်အပၢ်သ့ၣ်တဖၣ်န့ၣ် တလးမိၢ်ပိာ်ခွါအမိၢ်အပၢ်မ့ၢ်ဂ့ၤ, တလးမိၢ်ပိာ်မုၣ်အမိၢ်အပၢ်မ့ၢ်ဂ့ၤ ဖံးဝဲဒၣ်လၢတံၢ်လၤဆါန့ၣ် ကလဲၤဝဲဒၣ်လၢတၢ်တ့တၢ်ဖျီတဘျီညါယ့ၣ်လီၤနီၤ. ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ တံၢ်လၤဆါန့ၣ်ဒုး အဝဲန့ၣ်ကွဲးဝဲဒၣ်အမါဒီးအဖိခွါနီၤ, တဲဝဲဒၣ်အဖိခွါန့ၣ် တဲဝဲဖိခွါဧၢ, မ့ၢ်နကလဲၤပိာ်ပာ်ခံလၢတၢ်ပှၤတ့တၢ်တ့တၢ်ဖျီတဘျီညါယ့ၣ်ဧါနီၤ. ဖျၢၣ်သူတဲပၢ်ဧၢ နမ့ၢ်လဲၤလဲၤပၢ်ကၢနီၤ, အဃိန့ၣ်ဒုးဖိခွါဒုးကဘၣ်လဲၤမၤဝံၤမၤတဲာ်ကီး ဘုဖိဟုဖိနီၤ, အဃိန့ၣ်ဒုးသုမ့ၢ်လဲၤလဲၤပၢ်ကၢနီၤ. ဒီးဖိခွါန့ၣ်တလဲၤဘၣ်နီၤ တၢ်တဝီညါ, လဲၤဝဲဒၣ်ဒီးတံၢ်လၤဆါဒီးအမါ ဒီးဒူဖိသဝီဖိတနီၤဖဲန့ၣ်ဘျီန့ၣ် အဝဲသ့ၣ်တဖၣ်လဲၤလီၤနီၤ. မ့မ့ၢ်လၢအဖိခွါဖျၢၣ်သူန့ၣ် အိၣ်တ့ၢ်ဝဲဒၣ်လၢလီၢ်ခံန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢတံၢ်လၤဆါဒီးအမါဒီးဒူဖိသဝီဖိသ့ၣ်တဖၣ်န့ၣ် လဲၤဝဲဒၣ်န့ၣ်, ဒီးလဲၤတုၤဝဲဒၣ်လၢတၢ်လီၢ်ဖဲန့ၣ်လၢတလးမိၢ်ပိာ်ခွါအိၣ်တၢ်လီၢ်သဝီဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်သဝီလၢအဝဲတဖျၢၣ်လၢ ဘၣ်ဃးလၢဖုထီထံၣ်သဝီတဖျၢၣ်န့ၣ်နီၤ, တဲပှၤပိာ်ခွါလဲၤဖျီသးလၢအသဝီတန့ၢ်ဘၣ်, အါတက့ၢ်လၢပှၤပိာ်မုၣ်ဘၣ်လဲၤဖျီသးလၢပှၤပိာ်ခွါသဝီလီၤနီၤ. ဒီးတၢ်တဲလၢဖုထီထံၣ်အသဝီဖဲန့ၣ်ယါနီၤ, တၢ်ပိာ်မုၣ်လၢအဒိၣ်တၢ်ဂ့ၤတဂၤန့ၣ်န့ၣ် အဂ့ၤလီၤတိၢ်ဂ့ၤလီၤဆီယံၤနီၤ, တၢ်တကးဒံးဘၣ်န့ၣ် မ့ၢ်ဝဲဒၣ်သဝီသးပှၢ်ဖိမုၣ်ဖိန့ၣ် ပှၤကဘၣ်လဲၤယီၤဝဲဒၣ်နၤဧၢ, ပှၤတ့ထီၣ်ဝဲဒၣ် ပှၤတ့ထီၣ်ဝဲဒၣ်နီၣ်ယီၤဘိလီၤ ပှၤလဲၤယီၤလွံၢ်ဂၤယဲၢ်ဂၤဃုဂၤဂၤတဆံန့ၣ်, ပှၤဘိၣ်ဘၢဝဲဒၣ်အခိၣ်မူနီၢ်လီၤနီၤ, ပှၤဘိၣ်ဘၢဝဲဒၣ် အဝဲတၢ်ပိာ်မုၣ်တလးမိၢ်ပိာ်မုၣ်တဂၤန့ၣ် ပှၤဘိၣ်ဘၢဝဲဒၣ်မူနီၢ်နီၤ, ပှၤလဲၤယီၤဝဲဒၣ်န့ၣ်, ပှၤဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ဖုထီထံၣ်န့ၣ်နီၤ အဝဲဒၣ်ဒွးဒုးဒ်လဲၣ်ဂ့ၤဒ်လီၢ်ဂ့ၤဒုး တၢ်တဲဝဲလၢဖုထီထံၣ်တဂၤန့ၣ် မ့ၢ်ပှၤသူၣ်အၢသးခံးလီၤနီၤ, မၤဝံမၤနးထီၣ်ပှၤညီသ့ မၤအၢမၤသီထီၣ်တၢ်သ့လီၤနီၤ. ဖဲန့ၣ်ပှၤလဲၤလၢကျဲန့ၣ်ယါ, ပှၤလဲၤယီၤဝဲဒၣ်တလးမိၢ်ပိာ်မုၣ်တဂၤလၢကျဲဆၢကတီၢ်န့ၣ်, ဖုထီထံၣ်န့ၣ် အဝဲလဲၤလၢပှၤကျါနီၤ, အလဲၤလၢပှၤကျါလီၤန့ၣ် ကိးဝဲဒၣ်တၢ်ဝံတၢ်နါသ့ၣ်တဖၣ်နီၤ, ကိးဝဲဒၣ်တၢ်ဝံတၢ်နါလၢကဟဲအီၣ်ဝဲဒၣ်တၢ်ပိာ်မုၣ်တဂၤန့ၣ်နၤဧၢ. ဖဲဘျီန့ၣ် တၢ်ဝံတၢ်နါသ့ၣ်တဖၣ်န့ၣ် တုၤမ့ၢ်လၢအဝဲ ဖုထီထံၣ်ကိးဝဲယါန့ၣ်လီၤနီၤ, တၢ်ဝံတၢ်နါန့ၣ် ဟဲအီၣ်ဝဲဒၣ်တလးမိၢ်ပိာ်မုၣ်ဖဲန့ၣ်လီၤနီၤ. ပှၤဟဲတၢ်ဟဲအီၣ်ဝဲတလးမိၢ်ပိာ်မုၣ်ဧါန့ၣ် မ့ၢ်ဘၣ်တဲန့ၣ် တလးမိၢ်ပိာ်မုၣ်ဧါန့ၣ် အခိၣ်သၣ်ဃံလီၤမၢ်ကွံာ်နီၤ, အိၣ်တဲအမိၢ်ပှၢ်ဖဲန့ၣ် အသူၣ်အသးအပှ့ၤအကဖုသ့ၣ် တၢ်အီၣ်ဝဲဒၣ်တၢ်ထုးထီၣ်ဝဲလၢကၠီနီၤ. မ့မ့ၢ်လၢပှၤလဲၤလၢကျဲန့ၣ် ပှၢ်ပှၤတဒူၣ်န့ၣ် တၢ်ပှၤလဲၤတၢ်တဲဝဲဒၣ်လၢအဝဲသ့ၣ်လဲၤတၢ်နၤန့ၣ် အလဲၤလၢမုၢ်နၤခီနီၤ, တလဲၤဒီးလၢမုၢ်ဆါခီယံၣ်ဘၣ် အဝဲသ့ၣ်လဲၤတၢ်ဖျီတဘျီညါ, လဲၤဒီးလၢမုၢ်နၤခီဒီး ဘၣ်ဝဲဒၣ်လၢဖုထီထံၣ်အသးန့ၣ်ယါ. ဖဲန့ၣ်ဘျီန့ၣ် တၢ်တဲဝဲလၢဖုထီထံၣ်န့ၣ် နၢ်ဟူဝဲဒၣ်လၢတံၢ်လၤဆါကဟဲဖဲန့ၣ်အဃိန့ၣ်နီၤ, ဖုထီထံၣ်န့ၣ် အဲၣ်ဒိးစါကွၢ်ဝဲဒၣ်ဘၣ်ဃးလၢတံၢ်လၤဆါ, လၢတံၢ်လၤဆါန့ၣ်မ့ၢ်ကဆူၣ်ထဲလဲၣ်, မ့ၢ်နၢ်ဟူဝဲဒၣ်လၢအဂ့ၢ်အကျိၤန့ၣ်နီၤ တံၢ်လၤဆါန့ၣ်မ့ၢ်ပှၤလၢအဆူၣ်အကိၤနီၤ. အဃိန့ၣ်ဒုး တၢ်တဲဝဲဒၣ်လၢတဘျီညါန့ၣ် ဖုထီထံၣ်န့ၣ် လၢကကူၣ်ဝဲဒၣ်တံၢ်လၤဆါအဂီၢ်န့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်နီၤ ပှၤလဲၤယီၤတကိးပှ့ၤတၢ်လီၤနီၤ ဖဲတၢ်တဲဝဲဒၣ်လၢ တလးမိၢ်ပိာ်မုၣ်တဂၤန့ၣ် အခိၣ်သၣ်ဃံန့ၣ် တၢ်အီၣ်ဝံၤလံ အသူၣ်အီၣ်ပှ့ၤတၢ်အီၣ်ဝံၤလံန့ၣ် ဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်နါဖးဒိၣ်တဒုနီၤ, တၢ်ဝံတၢ်ကလၤတၢ်အၢတၢ်သီတၢ်နါဖးဒိၣ်တဒုအိၣ်ဖဲ ပှၤလဲၤယီၤတၢ်ပူၤန့ၣ်, ပှၤလဲၤယီၤတၢ် ပှၤယီၤတၢ်ဖိသ့ၣ်တဖၣ်န့ၣ် တလဲၤအိးထီၣ်ဝဲဒၣ်ဒီးတၢ်ပိာ်မုၣ်တဂၤန့ၣ် အမဲာ်သၣ်နီတဘျီယံၣ်ဘၣ်နီၤ တအိးထီၣ်ကွၢ်ဝဲဒီး တအိးထီၣ်ကွၢ်ဝဲဘၣ်မး အယီၤဝဲဒၣ်တလါတဖျၢၣ်န့ၣ်, ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် တၢ်နါန့ၣ် ပှၤလဲၤတုၤလၢသဝီပူၤနီၤ, ပှၤလဲၤတုၤလၢသဝီပူၤဘျီဒီး ပှၤအါဒံအါဂၤန့ၣ် ပှၤတဲအၢ တလးမိၢ်ပိာ်မုၣ်ဒုး ကဘၣ်ဟဲပျဲထီၣ်လၢတလးမိၢ်ပိာ်ခွါ အဝဲ အဟံၣ်ကပၤဖဲဟံၣ်တဖျၢၣ်အံၤန့ၣ် ပှၤတဲ, တလးမိၢ်ပိာ်မုၣ်ဒုး ပှၤတအဲၣ်ဒိးလၢပှၤထံၣ်ဘၣ်မဲာ်သၣ်ဒံးဘၣ်အဃိန့ၣ် ပှၤပၢ်န့ၣ်နီၤ, တၢ်တဲလၢမုၢ်နၤခီလံဧါ မုၢ်နၤခီလံဧါန့ၣ် တဘျီန့ၣ်န့ၣ်နီၤ, ပှၤတဲဝဲဒၣ်ပှၤမံမုာ်ထီၣ်မုာ်ထီၣ်ဆၢကတီၢ်န့ၣ်, တၢ်တဲဒၣ်လၢ တၢ်ဝံတၢ်နါဖးဒိၣ်တဒုန့ၣ်နီၤ တၢ်ဝံတၢ်နါတဒုန့ၣ်ဒုး အဝဲဟးလီၤလၢဟံၣ်ပူၤဃဲန့ၣ်, ဟးလီၤလၢဟံၣ်ပူၤလီၤန့ၣ် ဟးအီၣ်တူၢ်အီၣ်ကလီပှၤညီနၤဧၢ, ဟးမၤသံပှၤညီန့ၣ် ဟးအီၣ်ပှၤကညီလီၤန့ၣ်, တၢ်တဲဝဲဒၣ်ဖဲန့ၣ်ဘျီဒီး မ့ၢ်ဘၣ်တဲလၢတံၢ်လၤဆါန့ၣ်ဒုး တၢ်တနၤနီၤ မံနီၣ်သးလၢအဲၣ်ဒိးကလဲၤဟးဖှံယါ ကလဲၤဟးဃၢယါန့ၣ်ဧါ အဝဲလဲၤဃီန့ၣ် အခီၣ်ဒ့ဒ်သိး အခီၣ်ဒ့ဘၣ်ဒ်သိးယီၢ်ဘၣ်တၢ်ဘၣ်ကၠီၣ်နီၤ, ဖဲန့ၣ်ဘျီန့ၣ် ယီၢ်ဘၣ်ဒ်သိးတၢ်ဘၣ်ကၠီၣ် လဲၤဘီးပ့ၤဘီးပ့ၤနီၤ, ဖဲန့ၣ်ဘျီန့ၣ် တံၢ်လၤဆါ ယီၢ်ဝဲဒၣ်အါယဲဘျီဒီး အဝဲပလၢၢ်ထီၣ်အခီၣ်ဒ့ညါသးန့ၣ်, နၢထီၣ်ဝဲဒီး ဝ့ၢ်နၢဆှံနၤဝဲဒၣ်ဒီး တမ့ၢ်ဝဲဒၣ်တၢ်ကလီကလီ ကဘၣ်မ့ၢ်လၢတၢ်သွံၣ်လီၤနီၤ. ဖဲန့ၣ်တံၤလၢဆါဒုးအဝဲန့ၣ် မၤကပီၤထီၣ်မ့ၣ်အူနၤဧၢ, မၤကဲထီၣ်မ့ၣ်အူလၢအဝဲဒွဲၣ်ထီၣ်ဆိတဆိနီၤ. လၢဒွဲၣ်ထီၣ်ဆိတဆိန့ၣ် ကွၢ်ဒၣ်အၢ ပှၤသံနၤဧၢ, ပှၤသံပှၤရၢၢ်ဒီးသူၣ်ပှ့ၤပှၤတၢ်အီၣ်လၢာ်ဒီး ဖဲန့ၣ်ဘျီဒီး တံၤလၢဆါန့ၣ်ဒီး တဲဘၣ်ဝဲဒၣ်ပှၤဟံၣ်ကစၢ်န့ၣ် တဲဝဲဒၣ်မၤကဲထီၣ်မ့ၣ်အူ တဲဝဲဒၣ်ဂဲၤထၢၣ်, တၢ်အိၣ်သးဒုးတဂ့ၤဘၣ်နၤ. ပှၤဂဲၤထၢၣ်ပှၤကိးလိာ်သး တနီၤနီၤဒုးတၢ်လၢတၢ်ဟဲဘီးကီတၢ်အီၣ်အကျါန့ၣ်ဒုး သံဝဲဒၣ်တဂၤတဂၤတဂၤဖဲန့ၣ်န့ၣ်. ဖဲန့ၣ်ဘျီန့ၣ်နီၤ, ပှၤသဝီတဖျၢၣ်န့ၣ်ဒုး သဝီသူၣ်က့သးပှၢ်သ့ၣ်တဖၣ်န့ၣ်မ့ၢ်ဂ့ၤနီၤ. ပှၤကတၢၢ်ထီၣ်တၢ်နၤဧၢ, ပှၤတဲလၢတၢ်ပိာ်မုၣ်တၢ်န့ၣ်မ့ၢ် တလးမူးပိာ်မုၣ်မ့ၢ်, ပှၤတဲမ့မ့ၢ်လၢတလးမူးပိာ်မုၣ်ဒီးအိၣ်လၢခါပူၤလီၤ. ဖဲန့ၣ်ဘျီန့ၣ် တံၤလၢဆါန့ၣ် တဲဘၣ်ဝဲဒၣ် ပှၤဟံၣ်ကစၢ်န့ၣ် တဲဝဲဒၣ် ဘၣ်ဃးလၢဖိဒိၣ်မုၣ်တၢ်န့ၣ်ဒုး တလးမူးပိာ်မုၣ်တၢ်န့ၣ်ဒုး သုကဘၣ်လဲၤကွၢ်ယၤသု. ဖဲန့ၣ်ဘျီနီၤ ပှၤလဲၤအိးထီၣ်တြဲၤဒ်ပှၤထံၣ်လၢအခိၣ်သၣ်ဃံတဖျၢၣ်လီၤမၢ်ဝံၤလံနီၤ, အသူၣ်ပှ့ၤလီၤမၢ်ဟံၣ်လံနၤဧၢ. ပှၤ ဖဲန့ၣ်ဘျီန့ၣ်ယါနီၤ, ဖဲန့ၣ်ဒုးပှၤကတၢၢ်ထီၣ်ကတၢၢ်လီၤနၤ ပှၤစံၣ်ထီၣ်စံၣ်လီၤ ပှၤထုးထီၣ်ကျိ ပှၤထုးထီၣ်ဝၣ်, တဂၤလၢတၢ်ကူၣ်ဘၣ်ကူၣ်သ့ တဂၤလၢတၢ်ပျံၤတၢ်ဖုး တဂၤလၢတၢ်သ့တၢ်ဘၣ်န့ၣ်ဒုး တဘျီန့ၣ်န့ၣ် ပှၤကတၢၢ်ထီၣ်တၢ်နၤဧၢ. ဒီးဖဲန့ၣ်န့ၣ် ဘၣ်ဃးလၢတံၤလၢဆါန့ၣ်နီၤ ပှၤဟဲလၢအအိၣ်တနီၤန့ၣ် ပှၤတဲဖါတံၢ်ဧၢ, ပှၤတဲအီၤ တံၤလၢဆါဧၢ, မ့ၢ်နၤဒုးနကဘၣ်မၤစၢၤက့ၤတၢ်တစဲးန့ၣ်မ့ၢ် တၢ်တခါဒုးတမ့ၢ်တၢ်ဂ့ၤလၢၤဘၣ်နၤ. တံၤလၢဆါတဲဝဲဒၣ်ဒီးမၤဘၣ်နၤ, တထံၣ်ကစူၤကစၢ်ဒံးဘၣ်ကါဒုး ယၤတဘၣ်ဒိၣ်ဒိၣ်ဒံးဘၣ်နီၤ. ပှၢ်တဘျီန့ၣ်န့ၣ် တၢ်တ့တၢ်ဖျီတဘျီညါ တကဲထီၣ်လၢၤဘၣ်ဘျီန့ၣ်နီၤ ကဲထီၣ်လၢတၢ်သံတၢ်ပှၢ်ယၤန့ၣ် ပှၤသူၣ်က့သးပှၢ်သ့ၣ်တဖၣ်ဒုးဝဲထုးဝဲနၤဧၢ. ဒီးသဝီခိၣ်သဝီနၢ်သ့ၣ်တဖၣ်န့ၣ် ပိၢ်သကိးတဲသကိးပီပီဘျီန့ၣ် ပှၢ်ပှၤတဲလံနၤဧၢ, တၢ်ခါဒုး တၢ်အိၣ်သးခါဒုးတဂ့ၤဘၣ်. တကးဒံးဘၣ်လၢပှၤဟဲတီ ပှၤဟဲယီၤတၢ် ပှၤဟဲတီတၢ်န့ၣ်နီၤ, နီၢ်ကီၢ်ကီၢ်န့ၣ်နီၤ ပှၤကဘၣ်ဟဲလၢမုၢ်ဆ့ၣ်မုၢ်ဆါနီၤ, ပှၤတကြၢးဟဲလၢမုၢ်ခ့မုၢ်နၤယါဘၣ်. ခီဖျိလၢပှၤဟဲလၢမုၢ်ခ့မုၢ်နၤအဃိန့ၣ် ပှၤဟဲကၠီဝဲဒၣ်ဒီးတၢ်အၢတၢ်သီ, တၢ်ဝံတၢ်ကလၤ တၢ်အၢတၢ်သီယါအဃိန့ၣ်ဒုး တဂ့ၤဝဲဒၣ်လၢပသဝီဖိသ့ၣ်တဖၣ်လၢသဝီနွံဖျၢၣ်အကျါတဖျၢၣ်အံၤအဂီၢ်ဘၣ်နီၤ. ဖဲန့ၣ်ဘျီဒုန့ၣ် ပှၢ်ပှၤပိၢ်သကိးတဲသကိးတၢ်နၤဧၢ လၢအကျါန့ၣ်နီၤ, ဖုသးပှၢ်ထီၣ်ယဲနၤဧၢ, တမ့ၢ်ဝဲဒၣ်လၢဖုထီထံၣ်ဘၣ်နီၤ. သဝီဖဲအိၣ်တဖျၢၣ်အကျါန့ၣ် ဖုသးပှၢ်န့ၣ် တဲဝဲဒၣ်တလိၣ်ဘၣ် တဲဝဲဒၣ်သးကဒွးဝဲထံၣ်နၤ. ဖဲလီၤပှၤကိးဝဲဒၣ်တံၤလၢဆါဒီးတဝီသးပှၢ်ဖဲန့ၣ်န့ၣ်, ဘျီဒီးတၢ်ပိာ်မုၣ်အမိၢ်ပၢ်န့ၣ်, ဖဲဘျီဒီးပှၢ်ဒီးတလးမူးပိာ်ခွါန့ၣ်သ့ၣ် ပၢ်ယဲနၤဧၢ ဖဲန့ၣ်, ပိၢ်သကိးတဲသကိးတၢ်ဃဲဃဲနီၤ. တဲသကိးတၢ်ဖဲန့ၣ်ဘျီန့ၣ် ပှၢ်ဖုတဂၤန့ၣ် ဒွးကွၢ်တၢ်နီၤ. အဝဲဒွးကွၢ်တၢ်ဃဲဃဲ ဒွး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 , ဘီးဝဲညါဆှါန့ၣ် တဲဝဲဒၣ်ဆှါတကဒိၣ်န့ၣ် ဘီးဝဲလၢကၠီၣ်နီၤ. ဖဲဘျီန့ၣ် မၤဘျၢဖိးဘှၢလၢထီၣ်က့ၤဝဲဃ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 ဲဘျီန့ၣ်, ပှၢ်စးထီၣ်ဘံၣ်လီၤမဲာ်လံနၤဧၢ, စးထီၣ်ဘံၣ်လီၤမဲာ်ဒီး ဂံၢ်ဒီးဘီးဒီးဆှါလံနၤ. ဖဲန့ၣ်တကၠိဖိန့ၣ်နီၤ ဖုသးပှၢ်န့ၣ်တဲဝဲဒၣ်, တၢ်တခါဒုး ဖဲသဝီပူၤဒုး ပှၤလၢအမၤတၢ်အံၤန့ၣ် အိၣ်ဝဲဒၣ်ဖဲသဝီပူၤဖဲလီၤ. ဖဲဖုသးပှၢ်န့ၣ်တဲဒၣ်ယဲန့ၣ်ဝံၤဘျီန့ၣ်နီၤ, တံၤလၢဆါဒုး ပှၢ်ကကၠီထီၣ်ခိၣ်သွါ, ဒီးဖဲန့ၣ်ဘျီန့ၣ် တံၤလၢဆါန့ၣ်ဒုး တဲဘၣ်ဝဲဒၣ်ဖုသးပှၢ်လၢအဒွးတၢ်တဂၤန့ၣ် တဲဝဲဒၣ် ဒိၣ်ဖုဧၢ တဲဝဲဒၣ်, နဒွးတၢ်တခါဒုး မ့မ့ၢ်နီၢ်ကီၢ်ဒုး မတၤလဲၣ်နၤအံၤဒုး, ပှၢ်ဖဲန့ၣ်ဘျီန့ၣ်နီၤ, ဖုသးပှၢ်တဂၤန့ၣ် တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒုး ခဲမးသးကကိးနၤနီၤ. ဟါလီၤခီလံဧါ, ဟါလီၤခီလံဧါနီၤ. ပှၤတၢ်တဘျီညါန့ၣ်ဒုး တၢ်တ့တၢ်ဖျီတကဲထီၣ်လၢၤဘၣ်. ပှၤကဘၣ်လဲၤခူၣ်လီၤကဘၣ်ဘၢလီၤဝဲဒၣ်တလးမူးပိာ်မုၣ်သ့ၣ်တဖၣ်န့ၣ်လီၤနီၤ. တဲဝဲဒၣ်လၢဟါလီၤခီဆၢကတီၢ်ဘျီန့ၣ်, ဖုတဂၤဃီလၢအဒွးတၢ်သ့တဂၤန့ၣ်နီၤ, ဟဲဒွးတၢ်ဃဲဃဲ ဟဲဟးဝဲဒၣ်လၢ တဲဝဲဒၣ်တံၤလၢဆါဘျီန့ၣ် တဲဘၣ်ဝဲဒၣ်တံၤလၢဆါန့ၣ် တဲဝဲဒၣ် ပှၤဟဲလၢပှၤဟဲတၢ်ဖျီအကျါန့ၣ် ပှၤအိၣ်ဒီးဖုသးပှၢ်တဂၤ, ဖုသးပှၢ်န့ၣ်ဒုး မံၤလၢထီထံၣ်နၤဧၢဘၣ်န့ၣ်, ဖုထီထံၣ်ဝဲန့ၣ်ဒုး ထီထံၣ်ဝဲန့ၣ်ဒုး ဟဲလၢကျဲန့ၣ် ဟဲကူၣ်ဟဲမၤတၢ်လၢကျဲလံနီၤ. တဲဝဲဒၣ် ပှၤတဂၤန့ၣ်ဒုးမ့ၢ်ပှၤအၢပှၤသီ ပှၤအၢဖးဒိၣ်တဂၤညါနီၤ. အဃိန့ၣ်ဒုး ပှၤမ့မ့ၢ်ယၤဒုးယမၤတနၢၤဘၣ် တဲဝဲဒၣ်. ဖုသးပှၢ်န့ၣ်တဲဝဲဒၣ်တံၤလၢဆါန့ၣ် ဒီးတံၤလၢဆါန့ၣ်တဲအီၤဒီး နမၤတနၢၤဘၣ်လၢတၢ်ဂ့ၢ်မနုၤလဲၣ်နၤ. တဲဝဲဒၣ်ပှၤတဂၤဒုးဖးဆူၣ်ညါနၤ, အစိအကမီၤန့ၣ်ဖးဆူၣ်ညါနီၤ. ဒီးအကွၢ်နၤမုာ်တမုာ်ဘၣ်န့ၣ်နီၤ, မ့ၢ်အဲၣ်ဒိးမၤသံနၤန့ၣ် မၤသံနၤညီညီလီၤနီၤ. တကးဒံးဘၣ်မ့ၢ်အဲၣ်ဒိးကူၣ်အၢနၤန့ၣ် ကူၣ်အၢနၤညီညီလီၤ. ပှၢ်တံၤလၢဆါန့ၣ်ဒုးကွၢ်လီၤဒၣ်ဖုသးပှၢ်န့ၣ် မ့ၢ်ဒုးတဲဝဲဒီး မ့ၢ်ဝဲလဲၣ်နၤ, မ့ၢ်တိၢ်ကီၢ်ဒီးယၤဒုး ယမ့ၢ်ဘၣ်တြီဆၢဒုး ယကဘၣ်တြီဆၢဝဲဒၣ်ဒူဖိသဝီဖိလီၤနၤ. တကးဒံးဘၣ်နာ်က့နီၤ, လၢတၢ်ဒီသဒၢလီၤက့ၤကစၢ်သးတဂၤအဂီၢ်ဒီး, လၢကစၢ်အဂီၢ်ဒီးဘၣ်မၤအံၤလီၤနၤ, ဘၣ်ဒီသဒၢလီၤနီၤ. ဒီးတၢ်တဲဝဲဒၣ်န့ၣ် တၢ် ပှၤလဲၤခူၣ်လီၤဘၣ်ဘၢဝဲဒၣ်တၢ်သ့ၣ် ပှၤလၢအသံသ့ၣ်တဖၣ်န့ၣ်နီၤ, ပှၤလဲၤခူၣ်လီၤဘၣ်ဘၢနီၤ, ဖဲမ့ၢ်န့ၣ်ဟါလီၤခီနီၤ, မ့ၢ်ဘၣ်တဲပှၤအိၣ်မးလၢ တၢ်သူၣ်အုးသးအုးနီၤ, ဒူဖိထၢဖိသ့ၣ်တဖၣ်န့ၣ် တနီၤနီၤန့ၣ်ဒုး ဟီၣ်သံယၢၤသံနီၤ, တလးမူးပိာ်ခွါန့ၣ် ဟီၣ်ညါန့ၣ် တဲဝဲဒၣ်မဲာ်ထံလီၤတၢ်လီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ တံၢ်လၢဆါဒုးတဲဝဲဒၣ်လံနီၤ, ပှၤလၢအမၤတၢ်တဂၤဒုး ယသ့ၣ်ညါလီၤ တံၢ်လၢဆါန့ၣ် လဲၤတဲဝဲယၤန့ၣ်နၤဧၢ. အအိၣ်လဲၤတဲယၤန့ၣ်ဘျီန့ၣ်နီၤ, တၢ်တဲလၢဖုထီထံၣ်န့ၣ် ကွၢ်ထီၣ် direct န့ၣ် ဖုထီထံၣ်န့ၣ် မဲာ်သၣ်ချံန့ၣ် အိၣ်ညါကဲၤရူၢ်နၤနီၤ. ဖုထီထံၣ်လၢသးပူၤဒုးနၤဒုး နဆံးဆူၣ်ညါလဲၣ်နၤ, တနၤဒုး နကတိၢ်ကီၢ်တယၤနၤ. ဒီးတၢ်တဲလၢမုၢ်နၤခီလံန့ၣ်နီၤ, တၢ်တဲလၢပှၤဘှ့ၣ်ပှၤဘှီၣ် ပှၤဆီၣ်သီတၢ်ပှၤဘှ့ၣ်ပှၤဘှီၣ်, မ့ၢ်ဘၣ်တဲပှၤမၤလုၢ်ထါနာ်က့သ့ၣ် ပှၤမၤလုၢ်ထါတနီၤနီၤဒီးအဲၣ်ဒိးမံ, တနီၤဒီးမူၤဒီးမံနီၤ. ဖဲန့ၣ်တံၢ်လၢဆါန့ၣ် အဝဲန့ၣ်မံတၢ်တနၤန့ၣ်, အဝဲလဲၤဆီၣ်သီတၢ်ဝံၤနီၤ, တီၢ်လီၤမံအိၣ်ဘှံးအိၣ်သါနီၤ. ဒီးတဲဝဲဒၣ်လၢမုၢ်နၤခီတၢ်ဘှ့ၣ်တၢ်ဘှီၣ်လီၤန့ၣ် တံၢ်လၢဆါမံလီၤန့ၣ်နီၤ, ဖုထီထံၣ်အကလၤန့ၣ် ဖုထီထံၣ်န့ၣ်နီၤ, အဝဲန့ၣ်လဲၤနုာ်လီၤဝဲဒၣ်လၢ တဲဝဲဒၣ်တံၢ်လၢဆါအမိၢ်ပှၢ်ပူၤနၤဧၢ. လဲၤနုာ်လီၤလၢတံၢ်လၢဆါမိၢ်ပှၢ်ပူၤလီၤန့ၣ် ပှၢ်တဘျီန့ၣ်ဒုး တဲဝဲဒၣ်ဖုထီထံၣ်န့ၣ်နီၤ, တုၤမ့ၢ်လၢလဲၤနုာ်လီၤဝဲဒၣ်အကလၤ နုာ်လီၤဝဲဒၣ်လၢတံၢ်လၢဆါအအိၣ်ပူၤ အမိၢ်ပှၢ်ပူၤန့ၣ်ဘျီန့ၣ် အကလၤပူၤန့ၣ်ဘျီန့ၣ်နီၤ, ပှၢ်တဘျီန့ၣ်ဒုး မ့ၢ်ဘၣ်တဲန့ၣ်နီၤ, ဖုထီထံၣ်န့ၣ်ဆူၣ်ဝဲနၤ အစိကမီၤဆူၣ်နီၤ. အဝဲအဝံအကလၤစိကမီၤဆူၣ်ဒီးအၢသီဒိၣ်မးအဃိန့ၣ် တၢ်တဲဝဲဒၣ်လၢ မုၢ်ဆ့ၣ်ထီၣ်ဂီၤဂီၤလံန့ၣ်နီၤ, မုၢ်ဆ့ၣ်ထီၣ်ဂီၤဂီၤလံန့ၣ် တံၢ်လၢဆါန့ၣ် ဘၣ်ဂဲၤဆၢထၢၣ်မ့ၢ်ဧါ. ဘၣ်ဂဲၤဆၢထၢၣ်န့ၣ် ပှၢ်ပှၤကိးသ့ၣ်န့ၣ် ပှၤကိးမးကိး ပှၤကိးမးကိး, ပှၤကိးမ့ၢ်ဘၣ်တဲမုၢ်ဟဲထီၣ်လံနီၤ ပှၤကိးတဟူဘၣ်နၤဧၢ. ဖဲန့ၣ်န့ၣ် တၢ်တဲဝဲဒၣ်လၢတံၢ်လၢဆါဂဲၤထၢၣ်တဘျီဃီန့ၣ်နီၤ အမါဒၣ်ဒုး သူၣ်ပျံၤသးဖုးတၢ်နီၤ. အမါသူၣ်ပျံၤသးဖုးတၢ်ကလဲၣ်န့ၣ် ထံၣ်ဝဲဒၣ်လၢအဝၤန့ၣ်န့ၣ် ဂဲၤဆၢထၢၣ်တဘျီဃီန့ၣ် ဘှါဝဲဒၣ်ဖုဒါနီၤ. ဘှါဝဲဒၣ်ပှၤဟံၣ်ဖုဒါသ့ၣ်တဖၣ်န့ၣ် ပှၤဟံၣ်ထူၣ်အမတၤထူၣ်န့ၣ် တဲဝဲဒၣ်တံၢ်လၢဆါဘီဒ်န့ၣ် တဲဝဲဒၣ် ဟံၣ်ထူၣ်ကၢ်မတၤကၢ်ဖုဒါ ဖုဒါ တၢ်ကပီၤတၢ်ကပၤလီၤပှဲၤလီၤပှီၤနီၤ. ဒီးဖဲန့ၣ်လီၤဒုး ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်နၤဧၢ, ပှၤစံၣ်တမှံစံၣ်ကၠီကျီ ပှၤတဲအၢ တမ့ၢ်ဘၣ်နၤ, ဘၣ်ဃးလၢတံၢ်လၢဆါဒုး တမၤသးဒ်န့ၣ်ဘၣ် ပှၤတဲ, မ့ၢ်လဲၤလိၣ်က့ၤသးကၢ်လီၤ, ဒီးပှၤထံၣ်အီၤမဟါကၢ်ဒီးဂ့ၤဘၣ်ဂ့ၤကဲဒီး ဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢဖုထီထံၣ်န့ၣ်ဒုး ပှၤဝဲဒၣ်န့ၣ် တၢ်က့ၤလၢအသဝီန့ၣ်က့ၤတဂၤလီၤနီၤ. အက့ၤန့ၣ် ဖုထီထံၣ်န့ၣ် အက့ၤန့ၣ် မ့ၢ်အက့ၤလၢမတၤကလါဒုးတသ့ၣ်ညါဘၣ်နီၤ. ပှၤထံၣ်လၢဖုထီထံၣ်န့ၣ် ဟးတဂၤက့ၤက့ၤတဂၤလီၤ. နီၢ်ကီၢ်လၢဖုထီထံၣ်အဝံအကလၤလၢအအၢအသီတဂၤန့ၣ်န့ၣ် နုာ်လီၤဝဲဒၣ်လၢတံၢ်လၢဆါအကိာ်ပူၤန့ၣ်လံနီၤ. တဘျီန့ၣ် ဖဲလီၤန့ၣ် ပှၢ်ဖုထီထံၣ်လၢ အဝံအကလၤလၢအအၢတဂၤန့ၣ်နီၤ, ပၢဝဲဒၣ်တံၢ်လၢဆါနၤဧၢ တဘျီညါ. ဖဲလီၤန့ၣ်နီၤ, တၢ်ဝံတၢ်နါလၢအအၢတခါန့ၣ် မ့ၢ်တဲတံၢ်လၢဆါလၢမၤန့ၣ် တံၢ်လၢဆါဘၣ်မၤလီၤ. မ့ၢ်တဲဝဲဒၣ်တမံၤဂ့ၤတမံၤဂ့ၤ မ့ၢ်ပဒုးဟီၣ်တံၢ်လၢဆါန့ၣ် တံၢ်လၢဆါဟီၣ်လီၤနီၤ. မ့ၢ်ဒုးနံၤတံၢ်လၢဆါန့ၣ် တံၢ်လၢဆါနံၤလီၤ. မ့ၢ်အဲၣ်ဒိးမၤသံဝဲပှၤကူပှၤကညီန့ၣ်နီၤ တံၢ်လၢဆါန့ၣ်လူၤမၤသံပှၤကညီလီၤနၤဧၢ တဘျီညါ. ပှၢ်တဘျီန့ၣ်ဒုး တံၢ်လၢဆါမါန့ၣ်ဒုး ပျံၤတၢ်ဖုးတၢ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပျံၤတၢ်ဖုးတၢ် ပှၤစံၣ်တမှံစံၣ်ကၠီကျီနီၤ. ဖဲလီၤန့ၣ်ယါနီၤ တၢ်တဲဝဲဒၣ်လၢတံၢ်လၢဆါန့ၣ် တုၤမ့ၢ်လၢတၢ်အၢတၢ်သီဖုထီထံၣ် အတၢ်အၢတၢ်သီဝဲန့ၣ် နုာ်လီၤလၢအတအိၣ်ပူၤန့ၣ်ဘျီန့ၣ် ပှၢ် အဝဲဒၣ်န့ၣ် ဟးလူၤဖီၣ်ဒီးပှၤထိးမ့ၢ်န့ၢ်နီၤ, အီၣ်ညါပှၤထိးဒီဒုဒီဒုန့ၣ်, ပှၢ်ထိးဒီဒုဒုနအီၣ်လၢာ်ဝဲလဲၣ်နီၤ, နီၢ်ကီၢ်ကီၢ်ဒု တၢ်တဲလၢ တံၢ်လၢဆါန့ၣ် အီၣ်ညါထိးဒီဒုန့ၣ်, အီၣ်ဒၣ်သိဒၣ်ဘ့ၣ်ဒၣ်ဆူၣ်ဒၣ်ဒံးန့ၣ် အီၣ်ညါဝဲန့ၣ်, ပှၢ်တဘျီန့ၣ် တံၢ်လၢဆါမါန့ၣ်ဒုး ပျံၤတၢ်လံ တဘျီညါန့ၣ်ဒုး တံၢ်လၢဆါမါန့ၣ် က့ၤစံၣ်ဝဲဒၣ်လၢ အတၢ်လီၢ်တၢ်ကျဲလၢအဒူအသဝီန့ၣ်လီၤ. ပှၢ်တံၢ်လၢဆါဒီးအဒူဖိသဝီဖိ တံၢ်လၢဆါမါဒီးအဒူဖိသဝီဖိသ့ၣ်တဖၣ်န့ၣ် က့ၤစံၣ်ဝဲန့ၣ် တၢ်ပှၤပျံၤဝဲဒၣ်တံၢ်လၢဆါကိးဒံနီၢ်ဂၤဒဲးလီၤနီၤ. တဘျီညါအံၤဒုး ဖဲလီၤန့ၣ် တၢ်တဲဝဲဒၣ်လၢဖျၢၣ်သူအမိၢ်န့ၣ်နီၤ, တုၤမ့ၢ်လၢက့ၤတုၤလီၤလီၤန့ၣ် တၢ်တဲဘၣ်အီၤန့ၣ် ဖိခွါဖျၢၣ်သူဧၢ, နပၢ်ဒုးတဘျီညါဒုး တမ့ၢ်လီၤဂာ်နပၢ်လၢၤဘၣ်. အီၣ်ညါပှၤထိးဒီဒုဒီဒုန့ၣ် လၢကၠီ နကွၢ်န့ၣ်နီၤ, တလီၤဂာ်ဒ်သိးလၢပှၤကူပှၤကညီလၢၤဘၣ်နၤဧၢ, တဘျီညါဝံထီၣ်နါထီၣ်လံနီၤ. ဖဲန့ၣ်ဘျီန့ၣ်ယါနီၤ, တၢ်တဲလၢဖျၢၣ်သူန့ၣ်ဒုး ပှၢ် အဝဲအသးပူၤဒုးဒီးယပၢ်ဒီး တမ့ၢ်လၢပှၤယိယိဖိတဂၤဒီး မ့ၢ်ပှၤတဂၤလၢအိၣ်ဒီးတၢ်သ့တၢ်ဘၣ်အံၤလီၤမး, အိၣ်ဒီးတၢ်အူတၢ်ပီသ့ၣ်ကျၢၤလီၤဒီး အတၢ်ဂ့ၤတၢ်ဝါအိၣ်အံၤလီၤဒီး ဘၣ်မနုၤညါလၢ ပှၤကဘၣ်မၤနၢၤအီၤညီညီညီကအံၤလဲၣ်နီၤ. မ့ၢ်မတၤတဂၤညီလၢဖးဆူၣ်တဂၤလဲၣ်နီၤ. ဖျၢၣ်သူဒုးတဲဘၣ်မိၢ် တဲမိၢ် မ့ၢ်ကန့ၣ်ဒုးမိၢ်, အိၣ်လၢသဝီပူၤနဲဒၣ်န့ၣ် နဘၣ်ဟးထီၣ်ဟးလီၤ နဘၣ်လဲၤဘၣ်က့ၤနီတဘျီတဂ့ၤ. ဖိခွါဒုးကလဲၤလူၤဝဲဒၣ် အဝဲဒၣ်အပၢ်လီၤနီၤ. ဖဲန့ၣ်ဘျီန့ၣ် ဖျၢၣ်သူန့ၣ် ကၠီဒီးကျိတကျီၢ်လၢအပၢ်ဟ့ၣ်လီၤကျိတကျီၢ်နီၤ. ဘျီဒုးဖျၢၣ်သူဒုး အတၢ်ဖိတၢ်လံၤလၢအဂုၤအဂၤဒုးတအိၣ်ဘၣ်နီၤ. အဝဲန့ၣ်လဲၤလူၤက့ၤအပၢ်နီၤ လဲၤတဂၤလီၤ. လဲၤလူၤက့ၤအပၢ်ဘျီန့ၣ်နီၤ လဲၤတုၤဝဲဒၣ်လၢသဝီနွံဖျၢၣ်အကျါတဖျၢၣ်န့ၣ် လဲၤတုၤဖဲန့ၣ်ဘျီန့ၣ် ထံၣ်လီၤလၢထိးသံအုၣ်သ့ၣ်တဖၣ်နီၤ. ထံၣ်လၢထိးသံအုၣ်သ့ၣ်တဖၣ်တကးဒံးဘၣ်န့ၣ် ပှၤဒူၣ်ဖိသဝီဖိသ့ၣ်တဖၣ်န့ၣ် ပှၤအိၣ်လၢပူၤဂၤပူၤဂၤန့ၣ် ပှၤပျံၤတၢ်ဖုးတၢ်နီၤ. ဖဲန့ၣ်ဘျီန့ၣ် ဖျၢၣ်သူလဲၤတုၤဖဲန့ၣ်ဘျီန့ၣ် တၢ်တဲဖုသးပှၢ်တဂၤဃီလၢအထိၣ်တၢ်ဒွးတၢ်သ့အကၢ်တၢ်သ့တဂၤန့ၣ်နီၤ, ဟဲလီၤဝဲဒၣ်ဆူတဲဝဲဒၣ်ဖျၢၣ်သူအိၣ်န့ၣ်, တဲဝဲတၢ်လံၤဖိဧၢ, နဟဲမၤမတၤဖဲလဲၣ်နီၤ နဲဒၣ်အံၤ, နအိၣ်လၢဒူသဝီမတၤလီၤ. ဒီးနနၢ်ဟူတၢ်ကဲထီၣ်သးယါနၤ, ပှၤဝံထီၣ်ပှၤနါထီၣ်လၢတံၢ်လၢဆါနါထီၣ်န့ၣ် နတသ့ၣ်ညါဘၣ်နၤ. ဖျၢၣ်သူတဲဝဲဒၣ်ဖုဧၢ တဲဝဲဒၣ်, ပှၤဝဲန့ၣ်န့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, ဘၣ်ဃးလၢတံၢ်လၢဆါန့ၣ် မ့ၢ်ဒၣ်ယပၢ်လီၤ. အဃိန့ၣ်ဒုး ယကဟဲလူၤက့ၤယပၢ်. တဲဖိဒိၣ်ခွါဧၢ တၢ်လံၤခွါဧၢ, နတဘၣ်ဟဲမၤဘူးတဂ့ၤ တဲဝဲဒၣ်, မ့ၢ်နပၢ်န့ၣ်န့ၣ် မ့ၢ်လဲၤစံၣ်ထီၣ်က့ၤဖျဲၣ်ဒီးပာ်လဲၤပယၢ်မးတဘၣ်နီၤ, ပလူၤဃုတဘၣ်လၢၤဘၣ်. ဒီးဖဲပသဝီပူၤဒၣ်လဲာ်န့ၣ် ပတထံၣ်လၢၤဘၣ်နီၤ. ဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢဖျၢၣ်သူဒုးဒွးတၢ်ကီအံၤလံနၤဧၢ တဘျီန့ၣ်, ဖဲန့ၣ်ဖျၢၣ်သူန့ၣ် တဲဘၣ်ဒၣ်ဖုသးပှၢ်န့ၣ် တဲဖုဧၢ တဲဝဲဒၣ် တမံၤတမံၤမ့ၢ်နမၤစၢၤယၤကသ့တမံၤမံၤဧါနီၤ. အရ့ဒိၣ်လီၤလၢယပၢ်န့ၣ် ယမ့ၢ်ထံၣ်န့ၣ်ဘၣ်လီၤ တဲဝဲဒၣ်. ယမ့ၢ်ထံၣ်န့ၣ် ယကမၤစၢၤက့ၤယပၢ်ဒ်အန့ၣ်လီၤနီၤ. ဖဲန့ၣ်ဘျီန့ၣ်ယါနီၤ ဖုသးပှၢ်န့ၣ် ကွၢ်လီၤဝဲဒၣ်ဖျၢၣ်သူမဲာ်န့ၣ် တဲဝဲဒၣ်တၢ်လံၤဖိဧၢ မ့ၢ်နီၢ်ကီၢ်ဧါ, နပၢ်န့ၣ်နမၤကနၢၤဧါနၤ. ဖုမးန့ၣ် ဖုပျံၤဒံး ဖုမၤမး ဖုမၤတနၢၤလၢၤဘၣ်နီၤ. ဖျၢၣ်သူတဲဒၣ်ဖုတမ့ၢ်ဘၣ်, ယၤဒုး ယမ့ၢ်ထံၣ်က့ၤယပၢ်န့ၣ်ဘၣ်လီၤ တဲဝဲဒၣ် အရ့ဒိၣ်လၢယကဘၣ်ထံၣ်က့ၤယပၢ်နီၤ. ဖဲန့ၣ်ဘျီန့ၣ် ဖျၢၣ်သူန့ၣ်ဒီးဖုသးပှၢ်ခံဂၤန့ၣ် ဖုသးပှၢ်တဲဝဲဒၣ်မ့ၢ်ကန့ၣ်ခီဒုး ယမ့ၢ်ကၢ်ဒီးယမ့ၢ်လူၤဃုယနၤဒုး ကဘၣ်ဘၣ်တၢ်ဃီနပၢ်ဒုး, ဘၣ်ဆၣ်နာ်က့ဒုး မ့မ့ၢ်လၢဖုမ့ၢ်ထံၣ်ဒုး နကဘၣ်တြီဆၢယဖုနီၢ်ကီၢ်လီၤနီၤ. ဖုဒုးတအဲၣ်ဒိးလၢနပၢ်ကအီၣ်ဘၣ်နီၤ. ဖဲန့ၣ်ဘျီန့ၣ် ဖျၢၣ်သူတဲဝဲဒၣ်ဖု စံးဆးအီၣ်ဒၣ်ဟီယၤန့ၣ် တဲဝဲဒၣ်စံးဆးအီၣ်ယၤဟီတဘၣ်ကိၢ်ဘၣ်ဂီၤတဂ့ၤ. တၢ်ရ့ဒိၣ်န့ၣ်လၢလံၤဖိန့ၣ် ကဘၣ်ထံၣ်က့ၤလၢလံၤဖိအပၢ်ဟီနီၤ. ဒီးဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢဖုသးပှၢ်န့ၣ် ဒုးအဝဲအဝဲန့ၣ် က့ၤဝံထီၣ်ဒီးအထၢၣ်အမီလီၤနီၤ တဘျီန့ၣ်, က့ၤဝံထီၣ်ဒီးအထၢၣ်ဝါအီၤတဘျီန့ၣ် အပူၤန့ၣ် မ့ၢ်ဝံဆှါ မ့ၢ်မတၤဒုးလဲၤပှၢ်လၢတၢ်ထိၣ်တၢ်ဒွးတၢ်လဲၤလဲၤ မ့ၢ်သွဲမ့ၢ်သွဲလၢ် ကလါအံၤနၤဧၢ တဘျီန့ၣ်, တဘျီန့ၣ်ဒုး ဖျၢၣ်သူဒီးဖုသးပှၢ်ခံဂၤန့ၣ်, ပှၢ်ဖုသးပှၢ်န့ၣ် ဆ့ၣ်နီၤဂီၤကံၣ်လီၤလံ ဒွးလံနီၤ. ဒွးလံန့ၣ်တပၤ ထိးပှဲၤလီၤဒီးထးပျဲၢ်ထံန့ၣ် ဒဲလီၤထးဖျိးဖဲလဲၣ် မ့ၢ်လဲၤဖဲလဲၣ်, ပှၢ်တဘျီန့ၣ်ဒုး ဖုသးပှၢ်န့ၣ်တဲဒၣ်လံၤခွါ ဘီဖုခံတဲဝဲဒၣ်, နပၢ်ဒုးခးထီၣ်ခီၣ်ဒုးလဲၤဒၣ်လၢမုၢ်နုာ်တကပၤလီၤ တဲဝဲဒၣ်. ဖဲန့ၣ်လီၤဒီး ပှၢ်ဖျၢၣ်သူဒီးဖုသးပှၢ်ခံဂၤန့ၣ် ပိာ်လိာ်သးခံန့ၣ်, လဲၤလံ, လဲၤလဲၤလူၤဃုဒီးနီၤ, လဲၤလူၤဃုဝဲဒၣ်တံၢ်လၢ်ဆါန့ၣ်, လူၤဃုမး လူၤဃုလူၤဃုနာ်က့န့ၣ်, လဲၤတဲဝဲဒၣ် လဲၤဒီတနံၤန့ၣ် တထံၣ်ဝဲဒၣ်တံၢ်လၢ်ဆါဘၣ် ဘၣ်ဆၣ်နာ်က့န့ၣ်, တံၢ်လၢ်ဆါန့ၣ် လဲၤလီၤလၢမုၢ်နုာ်ကျဲတကပၤန့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ဖျၢၣ်သူဒီးဖုသးပှၢ်န့ၣ် တၢ်အဝဲလဲၤလၢကျဲန့ၣ် ဒီတနံၤညါန့ၣ် လီၤဘှံးလီၤတီၤနီၤ. ကွၢ်ဝဲဒၣ်လၢအဝဲသ့ၣ်ကတီၢ်လီၤအိၣ်ဘှံးအိၣ်သါလံနီၤ, တၢ်နံၤညါန့ၣ် မုၢ်ဟါလီၤလံနီၤ. ဖဲန့ၣ်ဘျီဒုး နကနၣ်ဘၣ်လၢတၢ်ကပၤန့ၣ်, ထွံၣ်မံၤသ့ၣ်တဖၣ်န့ၣ် ကိးသီၣ်နၤဧၢ, ထွံၣ်မံၤသ့ၣ်တဖၣ်န့ၣ် ကိးသီၣ်တကးဒီး ဘီၣ်သိၣ်သ့ၣ်တဖၣ်န့ၣ် ကညီၤထီၣ်ညါန့ၣ်, တဲဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ် ကညီၤမးကညီၤ, အ့ၣ်လိာ်သးန့ၣ် နကနၣ်ပှၢ်ဒီပှၢ်ပှၢ်ဒီတဘ့ၣ်ညါန့ၣ်န့ၣ်, ဘီၣ်သိၣ်အ့ၣ်လိာ်သးဒီတနၤနီၤ. ဖဲန့ၣ်ဘျီဒုး ပှၢ်ဖျၢၣ်သူန့ၣ်မံတန့ၢ်လၢၤဘၣ်နီၤ. ဖျၢၣ်သူမံတန့ၢ်လၢၤဘၣ်ဘျီန့ၣ် ဖျၢၣ်သူန့ၣ်တဲဘၣ်ဝဲဒၣ်ဖုသးပှၢ်န့ၣ် တဲဖုဧၢ တဲဝဲဒၣ်, အံၤ, လဲၤထီၣ်လၢလ့တကၢၤပူၤဖဲန့ၣ်တတီၤန့ၣ် လၢတၢ်ကပၤတကဲးန့ၣ် လဲၤထီၣ်အိၣ်ဖဲန့ၣ်အီၤ. လံၤခွါဒုးမံတန့ၢ်လၢၤဘၣ် တၢ်လီၢ်ဒုး လံၤခွါမံတန့ၢ်လၢၤဘၣ်. အဃိန့ၣ်ဒုး လံၤခွါန့ၣ်နီၤ ကလီၤကွၢ်လၢကွီၢ်ပှၢ်ပူၤတဘဲနီၤ. ဒီးတၢ်တဲဝဲဒၣ်လၢဖျၢၣ်သူန့ၣ်နီၤ, အဝဲန့ၣ် ပာ်ဝဲဒၣ်ဖုသးပှၢ်နီၤ, ပာ်တ့ၢ်ဝဲဒၣ်ဖုသးပှၢ်တဂၤလီၤနီၤ. ဖဲလီၤန့ၣ် ဖျၢၣ်သူန့ၣ် ညိလီၤညါလၢ ကၢၢ်ပူၤဖးထီန့ၣ် ညိလီၤညါကၠီန့ၣ် တဲဝဲဒၣ်, တခွ့လီၤနကွၢ်လီၤတၢ်တၢ်ဖးယီၤဝဲဒၣ်တၢ်, မ့ၢ်ဘၣ်တဲတၢ်ခံးဆွံးယါန့ၣ် နဖုလီၤဘူၣ်လဲၣ် လၢမုၢ်ဟၢမုၢ်ပျီန့ၣ် မုၢ်ဆါခီန့ၣ် နကွၢ်န့ၣ်, နဖုလီၤဒုးနလီၤတဲာ်သံဝဲသ့ၣ်နၤ, တၢ်တဲဝဲဒၣ်လၢ အဝဲဝၣ်ကျုၢ်ကၠီၤဝၣ်ခိၣ်ကၠီၤမး နကွၢ်လီၤဒၣ်ဖးယံၤဒံးဒီးနီၤ, ကွၢ်လ့ဖးထီကစၢၢ်ဖးထီန့ၣ် ဒ်သိးကၢၢ်ပူၤဖးထီမးတၢ်လီၢ်တတီၤန့ၣ်, ဖဲန့ၣ်ဖျၢၣ်သူန့ၣ် ဖီၣ်လီၤလၢကၢၢ်ပူၤလီၤနီၤ, ဖီၣ်လီၤလၢကၢၢ်ပူၤဘျီန့ၣ်ယါန့ၣ်, နကနၣ်ဝဲဖျၢၣ်သူတုၤမ့ၢ်လၢဖုလီၤဘျီန့ၣ် ဖုသးပှၢ်နကနၣ်ဝဲဒၣ်နၤ, ဘီၣ်သိၣ်သ့ၣ်တဖၣ်န့ၣ် ကိးပသူကိးပတီၤနီၤ, တကးဒံးဘၣ်တၢ်တဲဝဲဒၣ်လၢဖျၢၣ်သူန့ၣ် ဝၢ်လီၤတဘျီဃီန့ၣ် မၤဒၢၣ်လိာ်သးဒီးဘီၣ်သိၣ်သ့ၣ်တဖၣ်လီၤနၤဧၢတဘျီန့ၣ် မၤဒၢၣ်လိာ်သးဒီးဘီၣ်သိၣ်န့ၣ်, တၢ်တဲဝဲဒၣ်လၢဘီၣ်သိၣ်န့ၣ် အိၣ်ခံဖှဲးနီၤ, ဘီၣ်သိၣ်လၢအဝံၣ်ထီၣ်နါထီၣ်အိၣ်တဖှဲးဒီး ဘီၣ်သိၣ်လၢအဂ့ၤအိၣ်ဒီးတဖှဲးန့ၣ် အ့ၣ်လိာ်သးနၤဧၢ. ဖဲန့ၣ်လီၤန့ၣ် ဘီၣ်သိၣ်လၢအဂ့ၤတဖှဲးန့ၣ်ဒုး ဖျၢၣ်သူန့ၣ် ဝၢ်လီၤမၤစၢၤဝဲဒၣ် ဘီၣ်သိၣ်လၢအဂ့ၤတဖှဲးန့ၣ်, မ့မ့ၢ်လၢဘီၣ်သိၣ်ဝံၣ်ထီၣ်နါထီၣ်တဖှဲးန့ၣ် တဲဝဲဒၣ်ဖျၢၣ်သူ, တၢ်တဲလၢဖျၢၣ်သူန့ၣ်နီၤ ဆူၣ်အါဒီးဆူၣ်အါန့ၣ်နီၤ, တုၤမ့ၢ်လၢ ဖုလီၤယါတဘျီန့ၣ် တၢ်တဲဝဲဒၣ်လၢ အချၢဃံလၢအအိၣ်ဖျဲၣ်လီၤန့ၢ်ဘၣ်ဝဲလၢအအ့ကွဲးတခါန့ၣ်နီၤ, ကပီၤထီၣ်ညါန့ၣ်, ကပီၤထီၣ်ညါန့ၣ် မုၢ်နၤခီန့ၣ်နီၤ, နကွၢ်န့ၣ် တၢ်ခံးမ့ၢ်ခံးဘၣ်ဆၣ်သနာ်က့ နကွၢ်တၢ်ကပီၤလၢနီၤ. ဖဲန့ၣ်တၢ်တဲဝဲဒၣ်လၢဘီၣ်သိၣ်ဝံနါဒၣ်လဲာ်န့ၣ် တုၤမ့ၢ်လၢဖျၢၣ်သူဝၢ်လီၤဘျီန့ၣ်, ဘီၣ်သိၣ်ဝံနါသ့ၣ်တဖၣ်န့ၣ်နီၤ, တဲဝဲဒၣ်ပျံၤတၢ်ဖုးတၢ်နီၤ, ဘီၣ်သိၣ်ဝံနါတနီၤန့ၣ် ဟဲလူၤအ့ၣ်အီၤနာ်က့န့ၣ်, ဖျၢၣ်သူဘီၣ်ကီၢ် ဖျၢၣ်သူမၤဒၢၣ်န့ၣ်နီၤ, ဘီၣ်သိၣ်ဝံနါဒၣ်န့ၣ် အူထီၣ်ကဲၤထီၣ်ဒီးလီၤမၢ်ဝဲဒၣ်န့ၣ်လီၤနီၤ. လၢတနီၤနီၤန့ၣ် လၢအဝံအနါလၢတနီၤန့ၣ်နီၤ ကၢထီၣ်ခံဒီးစံၣ်ဝဲဒၣ်ဖးထီန့ၣ်လီၤနီၤ. တဲဝဲဒၣ်မ့ၢ်ဘၣ်ဃးလၢဘီၣ်သိၣ်လၢအဂ့ၤအဝါလၢ အတဝံထီၣ်နါထီၣ်ဒံးဘၣ်ဒူၣ်န့ၣ်နီၤ, တဲဝဲဒၣ်ကိးလီၤညါတဒုတဒုတဒုန့ၣ်, ကွၢ်ထံထီၣ်ညါဝဲဒၣ်ဖျၢၣ်သူန့ၣ်နီၤ, လၢဖျၢၣ်သူဟဲမၤစၢၤအဃိန့ၣ်, ပှၢ်တဲဝဲဒၣ်လီၤဂာ်ညါလၢတဲဝဲဘီၣ်သိၣ်သ့ၣ်တဖၣ်န့ၣ်နီၤ, လၢကျီၢ်လၢကျါန့ၣ် အဲၣ်ဒိးစံးဘျုးစံးဖှိၣ်ညါဝဲဒၣ်ဖျၢၣ်သူန့ၣ်လီၤနီၤ. ဖဲန့ၣ်ဖျၢၣ်သူန့ၣ် လဲၤမၤစၢၤဝဲဒၣ်ဘီၣ်သိၣ်နၤဧၢ, တၢ်နၤန့ၣ် မၤစၢၤဘီၣ်သိၣ်ဝံၤဘျီန့ၣ် အဝဲန့ၣ် ဟဲက့ၤထီၣ်ကဒါန့ၣ်နီၤ. ဟဲက့ၤထီၣ်ကဒါဘျီဒီး ဟဲက့ၤထီၣ်ဝဲဒၣ်ဖဲဖုသးပှၢ်အလီၢ်န့ၣ်ဒုး, ဟဲက့ၤတဲဘၣ်ဖုန့ၣ် တဲဖု, တဲဝဲဒၣ်ယလဲၤ, မုၢ်ကီၢ်ယလဲၤဒၢး ယလဲၤယါဝဲဒၣ်ဘီၣ်သိၣ်ဝံနါ အ့ၣ်လိာ်သးဒီးဘီၣ်သိၣ်လၢအတဝံတနါဘၣ်နၤဧၢ. ဖုသးပှၢ်န့ၣ် ဖုးဝဲသးလၢကၠီဒီး, ဖုသးပှၢ်တဲတၢ်လံၤဖိဒီးတမ့ၢ်ဘၣ်, နတခွ့လီၤပသ့, ဖဲကၢၢ်ပူၤတခါန့ၣ် မ့ၢ်နၤရၤမ့ၢ်နကဲလၢၢ်နကဲလ့ဟီဧါ. ဒီးဖျၢၣ်သူတဲအီၤဒီး ဖုကဲလၢၢ်ကဲလ့ဒီးကလဲၣ်နၤ, ပတခွ့လီၤဒီး ပတခွ့လီၤယၤ တၢ်မုၢ်ခံမုၢ်ဟါပဒွးလီၤ, အဝဲမ့ၢ်ကၢၢ်ခါမ့ၢ်ယီၤတယီၤယၤတဘၣ်ဒီးခွ့လီၤတ့ၢ်တ့ၢ်လီၤတကး. ဖဲန့ၣ်ဘျီန့ၣ်နီၤ ပှၢ်ဖုတဂၤန့ၣ်ဒုး ကၠီၣ်ထံထီၣ်သးနၤ, ပှၢ်တဂၤဒုး မၢလူၤဃုယၤပၢ်ဒီး ကဘၣ်မ့ၢ်လၢလံၤခွါတဂၤယဲၢ်ဒွးဝဲ, ပှၢ်တဂၤဒုးလၢဖုတဂၤန့ၣ် ဆိကမိၣ်လၢသးပူၤဒီး ကဘၣ်မ့ၢ်လၢလံၤခွါဝဲဒုး ကဘၣ်တိၢ်ကီၢ်ဒီးအပၢ်ဒီး အပၢ်ဒီးမၤပၢ်ကဘၣ်နၢၤတၢ်ဟီနၤ. ဖဲန့ၣ်ဘျီန့ၣ်နီၤ တၢ်တနၤန့ၣ်မံဝဲဒၣ်ဖဲန့ၣ်နီၤ, မံဝဲဒၣ်ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖျၢၣ်သူန့ၣ် မံလၢမုၢ်နၤခီန့ၣ် မံမီၢ်ဝဲဒၣ်နၤ, အမံမီၢ်ဝဲဒၣ်လၢတၢ်ပိာ်မုၣ်တဂၤတဲအီၤနၤ, နမ့ၢ်ဟဲလူၤနပၢ်ဒီး နကဘၣ်တိၢ်ကီၢ်ဒီးယၤတဲဝဲဒၣ်, နမ့ၢ်ဟဲလူၤနပၢ်န့ၣ်မး ပှၤလၢအကါန့ၢ်နၤတၢ်တဂၤနာ်က့ဒီး ကဘၣ်တိၢ်ကီၢ်ဒီးသးခံဂၤနၤဒီး ဖုသးပှၢ်ခံဂၤန့ၣ် ကဘၣ်တိၢ်ကီၢ်ဒီးသးခံဂၤလၢာ်လီၤ. နမ့ၢ်ဟဲလၢကျဲန့ၣ်န့ၣ်, နမ့ၢ်ဟဲလၢကျဲန့ၣ်န့ၣ် နကဘၣ်တိၢ်ကီၢ်ဒီးယၤနီၤ. တုၤမ့ၢ်လၢနတိၢ်ကီၢ်ဒီးယၤ နမၤယၤမ့ၢ်နၢၤဟီန့ၣ် ယကပိာ်နခံတဲဝဲဒၣ်. ဘၣ်ဆၣ်သနာ်က့ နမၤယၤမ့ၢ်တနၢၤဘၣ်ဒီး နကဘၣ်ကဲယပျဲၢ်လီၤ. ပှၢ်စးထီၣ်ဖဲန့ၣ်ဘျီန့ၣ်နီၤ ဖျၢၣ်သူမံနီၢ်သးလၢမုၢ်နၤခီန့ၣ် မံနီၢ်သးခွါနီၤ, မံနီၢ်သးခွါတထံၣ်ဃီဒီး မ့ၢ်တၢ်မံမီၢ်ဒီး မံမီၢ်ဒီးကၢ်အံၤတခါဒီးမ့ၢ်က့ၤမတၤလဲၣ်နီၤ. ဖဲန့ၣ်ဘျီန့ၣ် ဖျၢၣ်သူန့ၣ် ခွဲးတ့ၢ်ဝဲဒၣ်ဖုသးပှၢ်န့ၣ် ထဲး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 နၤဧၢ. ပှၢ်မံဝဲန့ၣ် မ့ၢ်ဘၣ်တဲန့ၣ် မုၢ်နၤခီန့ၣ် တၢ်ပှၢ်ဝဲန့ၣ် တၢ်ချံၣ်နီၤ. မံလီၤဒီးခံဂၤန့ၣ် တဲသကိးတၢ်မံ တဲသကိးတၢ်လၢမုၢ်နၤခီန့ၣ် ဃဲဃဲဘျီန့ၣ် ဖျၢၣ်သူန့ၣ် တဲဘၣ်ဖုသးပှၢ်န့ၣ် တဲဖု တဲဝဲဒၣ် ယမံမီၢ်တၢ်မနုၤကတခါဒီး မ့ၢ်နကါကဘၣ်, မ့ၢ်နဆိကမိၣ်ယၤ မ့ၢ်နဟီယၤကဘၣ်နမံၤမံၤဧါနၤ. ဖုသးပှၢ်တဲအီၤမၤဒီးလံဧါ, တၢ်မံမီၢ်တဂ့ၤ, လၢနပၢ်တဂၤန့ၣ်ဘၣ်လံနၤဧၢ, နမံမီၢ်ယၤလီၤတၢ်လံၤခွါ. ဖဲန့ၣ်ဘျီဒီး တၢ်တဲလၢဖျၢၣ်သူန့ၣ် တဲဘၣ်ဖုန့ၣ် တဲဖု, ယမံမီၢ်တၢ်ပိာ်မုၣ်တဂၤနီၤ, တဲဒၣ်အံၤ ယမ့ၢ်လဲၤလူၤက့ၤယပၢ်ဒီး နကဘၣ်တိၢ်ကီၢ်ဒီးသး တဲဝဲဒၣ်, နကဘၣ်တိၢ်ကီၢ်ဒီးသး, နမၤသးမ့ၢ်နၢၤန့ၣ် သးကကဲနပျဲၢ်နီၤ တဲဝဲဒၣ်. ဘၣ်ဆၣ်သနာ်က့ နမၤသးမ့ၢ်တနၢၤဘၣ်န့ၣ် နၤဒီးဖုသးပှၢ်ခံဂၤ သုကဘၣ်ကဲသးပျဲၢ်နီၤ. ဖဲန့ၣ်ဘျီန့ၣ်န့ၣ် ပှၢ်ဖျၢၣ်သူန့ၣ် တဲဘၣ်စၢၤဖုသးပှၢ်လီၤဒီး ဖုသးပှၢ်တဲအီၤဒီးတၢ်လံၤဖိ, တၢ်ဝဲန့ၣ် တမ့ၢ်မးလၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်မး, ဘၣ်သ့ၣ်ဒီးနကတိၢ်ကီၢ်ဒီး နကတိၢ်ကီၢ်တၢ်တမံၤ ခဲမုၢ်ဆ့ၣ်ဒီး ဒ်တၢ်တဲဒ်နၤအသိးလၢ နမၤမ့ၢ်နၢၤဒီး အကကဲနပျဲၢ်ဒီးလီၤတံၢ်လီၤ. ဘၣ်ဆၣ်သနာ်က့ဒီး နမၤမ့ၢ်တနၢၤဘၣ်မ့ၢ်နၤဒီးယၤဒီးဘျးလံ တဲဝဲဒၣ်. စးထီၣ်ဖဲန့ၣ်ဘျီန့ၣ်ယါနီၤ ဖျၢၣ်သူဒီး ဆိကမိၣ်ဃၣ်ဃဲလဲၣ်, ကတီၤသးလၢဘၣ်ဘၣ်လီၤတၢ်တဂီၤန့ၣ် အဝဲန့ၣ်ဂဲၤဆၢထၢၣ်လီၤတဲဒီး ဖုသးပှၢ်ခံဂၤန့ၣ်တဲဒီး ယပၢ်န့ၣ်မ့ၢ်နဆိကမိၣ်ကွၢ်နကါဝဲမ့ၢ်, အကလဲၤကျိၤဂ့ၤဖျဲၣ် ကျိၤကလိၤဂ့ၤဖျဲၣ်ပာ်လဲၣ်, တဲဒၣ်ကဘၣ်ပီၢ်လီၤကျဲမုၢ်နုာ်လိၤလိၤလီၤဝဲဒၣ်ဒီး, ပကဘၣ်ပီၢ်လီၤပှၢ်ကျါလိၤလိၤ ကစၢၢ်ခံကလိကျါ ပကဘၣ်လူၤဖဲကစၢၢ်လၢပှၢ်ကျါသ့ၣ်တဖၣ်လီၤနီၤ. ဖဲန့ၣ်ဘျီန့ၣ် ဖျၢၣ်သူန့ၣ်ဖျီလံနၤဧၢ, တၢ်တဂီၤန့ၣ်ဂီၤဂီၤန့ၣ် ပီၢ်လိာ်သးခံဒီးဖုသးပှၢ်ခံဂၤန့ၣ် လဲၤလီၤ. လဲၤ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  မ့ၢ်ဘၣ်တဲန့ၣ် အဝဲသ့ၣ်န့ၣ်ဒုး တၢ်လဲၤလၢကျဲဒီးသၣ်ဝံၤသၣ်စ့ၤတၢ်အံၤနၤဧၢ, ဖဲန့ၣ်ဒုးတဲလိာ်သးလၢ ကဖီထီၣ်မ့ၤ ကဖီထီၣ်မ့ၤ ကဖီထီၣ်ထံနီၤ. ဖဲန့ၣ်ဖျၢၣ်သူန့ၣ် တဲဖုသးပှၢ်လၢကဖီထီၣ်မ့ၤ ကဖီထီၣ်ထံလီၤဒီး ဖုသးပှၢ်တဲအီၤလၢ မ့ၢ်ကန့ၣ်န့ၣ် ဖီထီၣ်မ့ၤ ဖီထီၣ်ထံအီၤ. ဖျၢၣ်သူဒီး တပာ်သူၣ်ပာ်သးနီတမံၤဘၣ်. ဖဲန့ၣ်ဆၢကတီၢ်နီၤ အဝဲန့ၣ်လဲၤသ့ဃၢၤထီၣ်မ့ၤလၢထံကျိဖိကပၤနၤဧၢ. လဲၤသ့ဃၢၤထီၣ်မ့ၤကပၤလၢထံကျိဖိကပၤဃဲဃဲ ဖဲန့ၣ်ဆၢကတီၢ်ဘျီန့ၣ်နီၤ, ပှၤတကၠိဖိဖဲန့ၣ်န့ၣ် မ့ၢ်ဘၣ်တဲန့ၣ်နီၤ, တၢ်သီၣ်စွါ စွါ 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 ပှၤဖဲန့ၣ်ဘျီန့ၣ်နီၤ, တၢ်တဲလီၤလၢဖျၢၣ်သူဒီး ဖုးဘၣ်သး ဖုးဘၣ်သး ဖုးဘၣ်သးကၠီဒၣ်န့ၣ်နီၤ, လၢဖုးဘၣ်သးဒ်သိးန့ၣ် ကွၢ်လီၢ်ခံနီၤ ဂုၢ်သီတဘိန့ၣ်ဒုး တဲဝဲဒၣ် တမ့ၢ်ဂုၢ်သီကလီကလီဘၣ်နီၤ, ဂုၢ်သီလၢအအၢကတၢၢ်လၢဖျးဘၣ်နၤတထံၣ်န့ၣ်ဒုး မ့ၢ်မၤနၤန့ၣ် မ့ၢ်အ့ၣ်ဘၣ်နၤတထံၣ်ငွးတထံၣ်န့ၣ်ဒုး ဘၣ်သ့ၣ်ညါဃါလၢ လွံၢ်ပျၢ်တထါန့ၣ်တပူၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် လၢဂုၢ်တဘိန့ၣ် လၢဖျၢၣ်သူထံၣ်လီၤတဘျီဃီန့ၣ် ဂုၢ်တဘိန့ၣ် ကဖျးဆၢကတီၢ်န့ၣ် ဖျၢၣ်သူဃါတထံၣ်တဲဝဲဒၣ်, လၢဖျၢၣ်သူဃါတထံၣ်န့ၣ်နီၤ ဂုၢ်တဘိန့ၣ် ဃ့ထီကျီနီၤ. လၢဂုၢ်သီတဘိန့ၣ် ဃ့ထီကျီတထံၣ်ဃီန့ၣ် ဖျၢၣ်သူကွၢ်ထံၣ် ဂုၢ်သီတဘိဃ့ထီကျီမးဒၣ်န့ၣ်, ဖဲန့ၣ်ဆၢကတီၢ်န့ၣ်လီၤန့ၣ် တၢ်တဲလၢဖျၢၣ်သူန့ၣ် ဆူၣ်ဧါတဆူၣ်ဧါနီၤ, အကလုၢ်ဒၣ်လဲာ်န့ၣ် ဆူၣ်ဧါတဆူၣ်ဧါန့ၣ် တယိယိဖိဘၣ်နီၤ, ဃါဂုၢ်သီတဘိန့ၣ်ဒၣ်လဲာ်န့ၣ် တုၤလၢဂုၢ်သီတဘိန့ၣ်နီၤ, ဃ့ထီညီတဘျီဃီန့ၣ်, ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖျၢၣ်သူန့ၣ် သ့ဃၢၤထီၣ်က့ၤမ့ၤနီၤ, သ့ဃၢၤထီၣ်က့ၤမ့ၤလီၤန့ၣ် အဝဲဟဲက့ၤထီၣ်ဆူဖုသးပှၢ်န့ၣ်, တဲဖုဒီး ဖုသးပှၢ်သံကွၢ်ဒီး တၢ်လံၤဖိဒီး နဃါပသ့တၢ်မုၢ်ကၢဒီးသီၣ်ဒိၣ်တၢ်လီၤဖုတဲ. ဖဲန့ၣ်ဘျီဒုး ပှၢ်ဖျၢၣ်သူတဲဖု, အံၤ ဂုၢ်သီတဘိဒၣ်တပြဲဒၣ် ဂုၢ်တဘိဒၣ်တဖုဘၣ်. ဂုၢ်သီတဘိဒုး ဘၣ်ဂုၢ်သီလၢဂုၢ်သီလၢအဒိၣ်ကတၢၢ်တဘိဒုး မ့ၢ်ခိခိၣ်ပှၢ်ပူၤဖဲပှၢ်ပူၤဟဲဒုး, မ့မ့ၢ်ဂုၢ်သီဒုး ဂုၢ်လၢကမ့ၢ်ဂုၢ်လၢအဒိၣ်ကတၢၢ်တဘိ ဒီးနလဲၤပဲက့ၤဖျီၣ်ဖုတဲ, ဂုၢ်တဘိန့ၣ်လဲၤက့ၤဖျီၣ်. တဲဖုနလဲၤကွၢ်န့ၣ် ယဃါထံၣ် ဃ့ထီကျီ, ဆိၣ်တဲာ်ဒ့ဃ့ထီကျီနလဲၤကွၢ်ကွၢ်န့ၣ်. ဖဲန့ၣ်ဘျီန့ၣ်နီၤ ဖုသးပှၢ်ဒီး ဖုသးပှၢ်ဖုဒီး ဖုသးပှၢ်တဲအီၤဒီး, တၢ်လံၤဖိဒီးနဃါတၢ်ဒီးဂုၢ်ဒီး, ပှၤဃါဒုး ဂုၢ်ဃ့ထီဂုၢ်ဆိၣ်ထီတဘျီဃီဒုးမ့ၢ်ဘၣ်ဧါနၤ ဖုတဲ, ဖုတနာ်အီၤနၤလဲၣ်နၤ. ဖဲန့ၣ်ဘျီဒီးဖျၢၣ်သူန့ၣ် တဲဘၣ်ဝဲဒၣ်ဖုဖးဒိၣ်လၢအကါတၢ်သ့တဂၤန့ၣ် တဲဖုဒီး နမ့ၢ်တနာ်ဘၣ်ဒီး နမ့ၢ်အီၣ်မ့ၤ နမ့ၢ်လဲၤသ့နစုခဲကၢန့ၣ် နလဲၤလီၤကွၢ်န့ၣ်, ဖဲထံဒၢး ဖဲပလဲၤဒၢးအီထံ ဖဲမုၢ်ကၢ ပမူၤထီၣ်ထံမူၤဘိဖဲန့ၣ် ပလဲၤသ့ဃၢၤမ့ၤလီၤ နလဲၤကွၢ်မးမး ဖဲန့ၣ်. ဖုသးပှၢ်န့ၣ်ဒုး ဝံၤထီၣ်ထၢၣ်တဖျၢၣ်န့ၣ် ချ့ယဲနၤဧၢ, ဝံၤထီၣ်ထၢၣ်တဖျၢၣ်ဃဲကနၤတဘျုးထၢၣ်တဖျၢၣ်န့ၣ်, လဲၤလီၤကဲငဲၢ်ကဲငဲၢ်ကွၢ်ဒီးအ့ၣ်ဒီးဂုၢ်သီတဘိဃ့ထီနီၢ်ကီၢ်နၤ, ဂုၢ်သီတဘိတမ့ၢ်ဂုၢ်သီဖိမုၣ်, ဂုၢ်သီတဘိဒုးကဘၣ်မ့ၢ်ဒၣ်ဂုၢ်သီလၢ မ့ၢ်ဘၣ်ဃးဖဲတၢ်လီၢ်တၢ်ကျဲဖဲဒုး ဂုၢ်တဘိဒုးကဘၣ်မ့ၢ်ဝဲဒၣ်ဂုၢ်လၢ အဒိၣ်ကတၢၢ်ဒီး မ့ၢ်ဘၣ်တဲဂုၢ်သီလၢအဒိၣ်ကတၢၢ်ဒီး မ့ၢ်ဂုၢ်လၢအပှၢ်ကတၢၢ်ဖဲဒၣ်ဖဲပှၢ်တဘိအံၤလီၤ ပှၢ်တဘ့ၣ်အပူၤလီၤနီၤ. ဖဲန့ၣ်ဘျီဒုး တၢ်တဲဝဲဒၣ်လၢဖုသးပှၢ်န့ၣ် ဟဲက့ၤထီၣ်ဝဲဒၣ်လၢဖျၢၣ်သူန့ၣ် တဲဖုအၢတၢ်လံၤခွါဖိ, မ့ၢ်ဘၣ်လံၤခွါ, ဂုၢ်တဘိဒုး ဂုၢ်သီတဘိန့ၣ် မ့ၢ်ဂုၢ်သီကလီကလီဘၣ်နီၤ ဖုတဲ, ဂုၢ်သီတဘိဒုး စှၤကတၢၢ်ဒုး အနံၣ် 70 နံၣ် 80 အိၣ်လံဧါသၢ ဂုၢ်တဘိဒုး, ဆိကမိၣ်ဖဲပှၢ်တဘ့ၣ်အပူၤဒုး ကမ့ၢ်ဂုၢ်တဘိလၢ နၢၤဝဲဒၣ်ပှၢ်တဘ့ၣ်လီၤနီၤ. အဃိန့ၣ်ဒုး တမ့ၢ်တၢ်ကလီကလီဘၣ်နၤဧၢ ဂုၢ်တဘိဝဲဒုး. ဖဲန့ၣ်ဘျီဒုး ဖျၢၣ်သူန့ၣ်တဲဒီး ဒီးဂုၢ်သးပှၢ်ဒီးဂုၢ်သးပှၢ် အိၣ်ဒၣ်ဃ့ထီလံ အိၣ်ဒၣ်ဝဲဒၣ်န့ၣ်, ဖဲမ့ၢ်ကၢတၢ်ကဖျးယၤစိၤစိၤဒီး ဖျးယၤမ့ၢ်ဘၣ်မ့ၢ်ချုးညီဒုးတၢ်လိၣ်နတဲလဲၣ် ဖုလၢနလံၤခွါလီၤဘျးဝဲသ့ၣ်. ဖဲန့ၣ်တကၠိၢ်ဖိန့ၣ်နီၤ, ပှၢ်ဖျၢၣ်သူဒုး ဖုသးပှၢ်တဲဒၣ်နဝံၤဒီး အဝဲဆိကမိၣ်နၤ ပှၢ်မုၣ်ကနီၤဖိမဟါကရၤဒုး ကမ့ၢ်ဂုၢ်တဘိယဲနၤ. ဖဲဘျီဒီးခံဂၤန့ၣ် အီၣ်သကိးမ့ၤနီၤ, အီၣ်သကိးမ့ၤ ပိၢ်သကိးတဲသကိးတၢ်ဃဲဃဲဝံၤဘျီန့ၣ်နီၤ, ဖဲန့ၣ်ဒုးတဲဝဲဒၣ်လၢဖျၢၣ်သူန့ၣ် ကွၢ်လၢဒၣ်ဖုသးပှၢ်န့ၣ် တဲဖုဧၢ, ပကဆဲးလဲၤဒီးလီၤနီၤ. ပှၢ်တလဲၤဘၣ်ဒုးတညီလၢၤဘၣ် လဲၤလူၤအံၤပၢ် ခဲကၢဒုးပလဲၤလူၤအီၤတတုၤလၢၤဘၣ်နီၤ. ပှၢ်ဖဲန့ၣ်ဘျီန့ၣ် တၢ်တဲလၢဖျၢၣ်သူန့ၣ် အဝဲန့ၣ်လဲၤလီၤလၢထံကျိနံၤနီၤ. လဲၤလီၤလၢထံကျိနံၤထံဃီန့ၣ် ပှၢ်ကွၢ်လၢဖုသးပှၢ်န့ၣ် သ့ခွးဝံၤလံ သ့ခွးဝံၤလံန့ၣ်, ဖျၢၣ်သူဃါပသ့ဝဲဒၣ်ဂုၢ်ဖးဒိၣ်တဘိ ဂုၢ်သီဖးဒိၣ်တဘိန့ၣ်န့ၣ်, လၢဖျၢၣ်သူဃါတထံၣ်န့ၣ် ဂုၢ်သီတဘိန့ၣ် အဘျိၣ်လီၤညါကစၢၢ်ကပၤန့ၣ် မူထီၣ်က့ၤသွါဒီး လၢမူထီၣ်က့ၤထံၣ်န့ၣ် ဘျိၣ်လီၤညါကစၢၢ်ကပၤန့ၣ် စွါ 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 လီၤမၢ်ပ့ၤနီၤ. ဝ့ၢ်ဖဲန့ၣ်န့ၣ်နီၤ ဖုလၢအကါတၢ်သ့တဂၤန့ၣ် ဒုးကွၢ်လီၤဝဲဒၣ်လၢဖျၢၣ်သူမဲာ်န့ၣ် တဲဝဲတၢ်လံၤခွါဧၢ, ပှၢ်နၤနၤနၤတဂၤအံၤ နဖးဆူၣ်ညါလ့ၣ်ဖုတဲ, နဃါထံၣ်ဃီဒီးဃ့ထီဒီး နဃါထီၣ်တထံၣ်ဒီး မူထီၣ်ဒီးဘျိၣ်စွါစွါဒီး တၢ်လံၤဖိနၤအံၤဒီး နဖးဆူၣ်ညါန့ၣ်. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖျၢၣ်သူန့ၣ် ကွၢ်ဖုသးပှၢ်မ့ၢ်တဲဖု, မ့ၢ်ကန့ၣ်ဒုးကဘၣ်လဲၤလီၤ, တလဲၤလၢၤဘၣ်ဒုးလူၤပၢ်ခံတချုးလၢၤဘၣ်နီၤ. ဖဲန့ၣ်လဲၤနၤဧၢ, တဲဝဲဒၣ်လဲၤနီၤ. ပှၢ်ဖုဖးဒိၣ်တဂၤန့ၣ် အဝဲဒွးတၢ်နံၤယၤန့ၣ် တၢ်ဟဲထီၣ်န့ၢ်အီၤတမျိုးအံၤနၤဧၢ. တဲဝဲဒၣ်လံၤဖိတဲဝဲဒၣ်, ယဒွးဝဲဒၣ်တဒွးတၢ်နၤယၤဒုး ပလဲၤအိၣ်ပတုာ်လၢကျဲတသ့ဘၣ်တဲဝဲဒၣ်. ပလဲၤလၢကျဲန့ၣ် ဆၢကတီၢ်န့ၣ် ပအိၣ်ပတုာ်တသ့ဘၣ်. ကဘၣ်လဲၤတုၤဝဲဒၣ်လၢ ပှၢ်ဖးယီၤလၢတၢ်လီၢ်တတီၤနီၤ. မ့ၢ်လဲၤတုၤလၢတၢ်လီၢ်တတီၤလၢ တၢ်လီၢ်ဖဲန့ၣ်မးန့ၣ် ဖုပကတဲနၤ, တုၤလၢမ့ၢ်ဖုမ့ၢ်ကိၢ်ထီၣ်တဘျီန့ၣ်ဒုး ဖုပတူၢ်ဘၣ်လၢလီၤ ဖုစု ဖုခီၣ်မ့ၢ်ကိၢ်ထီၣ်အလီၢ်ဘျီန့ၣ်မးန့ၣ် ပကဘၣ်မံဖဲန့ၣ်လီၤနီၤ. ဖဲလီၤန့ၣ် လဲၤယၤတၢ်န့ၣ် လဲၤယၤန့ၣ်ဟ့ၣ်ဒီးနံၤနီၤ. လဲၤမးလဲၤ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 မုၢ်ခ့လံန့ၣ် လဲၤလီၤနၤဧၢ ဖုသးပှၢ်န့ၣ် လဲၤလဲၤလဲၤကွၢ်ညါတၢ်လီၢ်တတီၤဒ်သိးညါတၢ်ပၢၤယုၢ်ကနၤ အိၣ်ညါလၢလၢၢ်ကျါလ့ကျါ လၢၢ်အိၣ်ညါတဖျၢၣ်ဒိၣ် တဖျၢၣ်ဒိၣ်တၢ်လီၢ်တၢ်ကျဲတတီၤန့ၣ်ဘျီန့ၣ်နီၤ. ပှၢ်တဲဝဲဒၣ်ဖုသးပှၢ်န့ၣ်ဒုး လီၤဂာ်ဒ်သိးလၢစုကိၢ်ခီၣ်ကိၢ်ထီၣ်ဒွးတၢ်န့ၣ် ကဘၣ်မံဖဲန့ၣ်ဘျီန့ၣ်နီၤ. ဖဲလီၤန့ၣ် မ့ၢ်ဘၣ်တဲခံဂၤန့ၣ် တဲလိာ်သးတၢ်နံၣ်နူနံၣ်နူတဲ ပှၢ်ကဖီမ့ၤဒံး တဲဝဲဖီမ့ၤတကဲလၢၤဘၣ်. ခဲမုၢ်ဆ့ၣ်မး ပဂဲၤဆၢထၢၣ်အီၣ်က့ၤလၢမုၢ်ဆ့ၣ်ထီၣ်ဂီၤဂီၤမး ပဂဲၤဆၢထၢၣ်ဖီက့ၤအီၣ်က့ၤမ့ၤနီၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ဖုသးပှၢ်ဒီးဖျၢၣ်သူတခံဂၤန့ၣ် တီၢ်မံကမံနီၤနၤဧၢ. ဖဲလၢကမံနီၤဆၢကတီၢ်ဘျီန့ၣ် သံလၢသီၣ်စွါစွါ တၢ်သီၣ်စွါစွါနီၤ. ပှၢ်ဖဲန့ၣ်န့ၣ် တၢ်တဲဝဲဒၣ်လၢဖျၢၣ်သူန့ၣ် နီၣ်ထီၣ်ဘၣ်ဝဲဒၣ်လၢ အဖီမ့ၤ အလဲၤသ့ဃၢၤမ့ၤဒီး ဂုၢ်သီအိၣ်လၢအလီၢ်ခံဂုၢ်သီကဖျးတဘိန့ၣ် ဆိကမိၣ်တၢ်တဘိ မ့ၢ်ဂုၢ်သီတဘိန့ၣ်ဟီဧါ, ယဃါအီၤဒီး မ့ၢ်တိၢ်နီၣ်အသးတဘၣ်ဒံးဘၣ်ဒၣ်အံၤ ယဃါဒီးဆိၣ်ထီထီၣ်အသးတဘျီန့ၣ် နီၣ်ဘၣ်ဝဲဘၣ်ဟီဧါ. နဖျၢၣ်သူဒုးကနၣ်ဃဲလီၤနီၤ. တၢ်တဲလၢမ့မ့ၢ်လၢဖုသးပှၢ်တၢ်ကစၢ်သးပှၢ်ယဲဒၣ် န့ၢ်ဂၤဒၣ်သူၣ်ပှၢ်သးပှၢ်လီၤ ဟးလီၤဘှံးလီၤတီၤနီၤ ဟးညါဒီနံၤန့ၣ် လီၤဘှံးလီၤန့ၣ် တီၢ်လီၤဝဲန့ၣ် ကသါသီၣ်ညါဃူဃူနီၤ. ကသါသီၣ်ဃူဃူဒီး ပှၢ်မ့မ့ၢ်လၢဖျၢၣ်သူဒုး တၢ်ဒိၣ်ထီၣ်သီဒီးဂံၢ်ဒီးဘါနာ်က့ဒုး လီၤဘှံးဒုးလီၤဘှံးနီၤ ဘၣ်ဆၣ်နာ်က့ဒုး ပှၢ် အဝဲကနၣ်လီၤနၤ တၢ်သီၣ်စွါစွါ ပှၢ်ဂုၢ်သီနၤတၢ်ဘိဒုး လၢတကၠိဖိန့ၣ်နီၤ လၢအလဲၤမံလၢကျါဖဲန့ၣ်နီၤ ဒ်သိးလီၤဂာ်လၢပှၤဒွဲၣ်ထီၣ်ဆိနီၤ လီၤဂာ်လၢပှၤဒွဲၣ်ထီၣ်ဆိနၤဧၢ လီၤဂာ်လၢဆိကပီၤထီၣ်တဆိ တဆိ တဆိ တဆိနီၤ လၢဆိကပီၤထီၣ်ပှၤဒွဲၣ်ကပီၤထီၣ်မ့ၣ်အူကပီၤထီၣ်ဘျီန့ၣ်နီၤ ဖဲန့ၣ်န့ၣ် တဲဝဲဒၣ်ဂုၢ်သီတဘိန့ၣ် ဟဲဘျိၣ်ဃီညါရူရူနီၤ လၢဟဲဘျိၣ်ဃီညါရူရူတကၠိဖိန့ၣ် ပှၢ်လၢန့ၣ်နီၤ ပှၤအိၣ်တဖှဲးနၤဧၢနီၤ ပှၤအိၣ်တဖှဲးန့ၣ်ဒုး နကွၢ်န့ၣ်ဒုး တလီၤဂာ်ပှၤကူပှၤကညီဘၣ်နီၤ ကမ့ၢ်ဒၣ်တၢ်ဝံတၢ်နါဒုးတသ့ၣ်ညါဘၣ်နၤဧၢ ဂဲၤဆၢလံလံတဒုတဒုနီၤ ဂဲၤဆၢတဒုတဒုန့ၣ် အိၣ်ညါသူယုၢ်လၢလၢမုၢ်နၤခီန့ၣ် သူယုၢ်လၢတဒုတဒုဖဲန့ၣ်န့ၣ်နီၤ ဖဲန့ၣ်ဘျီဒုး တၢ်တဲဒၣ်လၢဖျၢၣ်သူန့ၣ် အဝဲဂဲၤဆၢထၢၣ်ဆ့ၣ်နီၤကယီကယီအံၤနၤဧၢ ဂဲၤဆၢထၢၣ်ဆ့ၣ်နီၤကယီကယီဖဲန့ၣ်တကၠိဖိဘျီန့ၣ် တဲဝဲဒၣ်ဆိဒ်သိးပှၤကွ့ၢ်ဆိတဆိနီၤ ဝံၤ ဟဲဃီၤလိၤလိၤလၢဖျၢၣ်သူန့ၣ် ဟဲလီၤလိၤဖဲဖျၢၣ်သူဖဲန့ၣ်ဒီး ဖျၢၣ်သူဒုးဂဲၤဆၢထၢၣ်ဖြါနီၤ လၢဖျၢၣ်သူဂဲၤဆၢထၢၣ်ဖြါန့ၣ်နီၤ ပှၢ်ဖဲန့ၣ်န့ၣ် နကွၢ်ဝဲဒၣ်လၢလၢၢ်သ့ၣ်တဖၣ်န့ၣ် လၢၢ်နီၤ လၢၢ်သ့ၣ်တဖၣ်န့ၣ် တဲဖးထီၣ်နီၤ လၢၢ်သ့ၣ်တဖၣ်န့ၣ် တဲဖးထီၣ်ညါ ထရူထရူထရူ ဖဲန့ၣ်တကၠိဖိဘျီန့ၣ် တၢ်တဲဝဲဒၣ်နကွၢ်ဖဲန့ၣ်နီၤ ပှၤအါဒံအါဖျါလၢပှၤကူပှၤကညီဖျါညါတဘျုးဒံတဘျုးဂၤနီၤ အိၣ်ဒီးပှၤဖိဒံဖိသၣ်အိၣ်က့ၤ ပှၤမုၣ်လံၤမုၣ်ပှၢ်အိၣ်က့ၤ အိၣ်ဒီးပှၤဖုလံၤဖုပှၢ် ပှၤသူၣ်ပှၢ်သးပှၢ်သ့ၣ်တဖၣ်အိၣ်က့ၤနၤဧၢ ဖဲန့ၣ်ဖျၢၣ်သူကွၢ်ဃဲဃဲအါ တၢ်တခါဒီးကဲထီၣ်မးလၢသဝီတဖျၢၣ်မးလံ မုၢ်ခံမုၢ်နၤဒီး ထံၣ်မးသဝီတဖျၢၣ်ဒီး ပှၤကူပှၤကညီအိၣ်မးရၤထုးရၤဘီရၤမုၢ်လံဒၣ်အံၤ ဖးအါညါမုၢ် ဖဲန့ၣ်တကၠိဖိန့ၣ်နီၤ ဂုၢ်သီတဘိန့ၣ် သီစွါစွါတကၠိဖိန့ၣ် ဂုၢ်သီတဘိန့ၣ်နီၤ ဘျိၣ်လၢတၢ်ကပၤန့ၣ် ဘျိၣ်ဘျိၣ်လဲၤဘျိၣ်လၢပှၤကမျၢၢ်ကျါဖဲန့ၣ်န့ၣ်နီၤ တဲဝဲဒၣ်လၢဂုၢ်သီတဘိန့ၣ် အလဲၤဘျိၣ်လၢပှၤကမျၢၢ်ကျါဘျီန့ၣ် တကၠိဖိန့ၣ် ကဲထီၣ်လၢပှၤမုၣ်ကနီၤလၢအလီၤအဲၣ်လီၤကွံလၢတဂၤဃီလၢ ဖျၢၣ်သူထံၣ်ဝဲတဂၤလၢအမံၤမီၢ်ဝဲဒၣ်တၢ်ပိာ်မုၣ်တဂၤန့ၣ်လီၤနီၤ. ဖဲန့ၣ်ဘျီန့ၣ်နီၤ ဖျၢၣ်သူဒုးနီၣ်ဘၣ်ဝဲလံနၤ တၢ်ပိာ်မုၣ်တဂၤအံၤလီၤ လၢယမံၤမီၢ်လၢ တဲဝဲလၢ ယမ့ၢ် ယမ့ၢ်နၢၤန့ၣ် အကကဲယပျဲၢ်န့ၣ်. ဖဲန့ၣ်လီၤဖျၢၣ်သူန့ၣ် အဝဲမ့ၢ်တၢ်မံမီၢ်ဧါ ဆိကမိၣ်ဝဲ, ကွၢ်ဃီၤအကပၤဒီးဖုသးပှၢ်ဒီးမံကသးသီၣ်ဃုာ်ဃုာ်. ဖဲန့ၣ်လီၤဒုးဖျၢၣ်သူန့ၣ် တကိးဝဲဒၣ်ဖုသးပှၢ်ဘၣ်နၤဧၢ. ဖဲန့ၣ်ဘျီတကၠိၢ်ဖိန့ၣ် တၢ်မုၣ်ဂၤန့ၣ် ဟဲဃီၤလၢဖျၢၣ်သူအိၣ်နီၤ. လဲၤဃီၤလၢဖျၢၣ်သူအိၣ်န့ၣ်နီၤ, လၢတၢ်ကပၤန့ၣ် လၢတၢ်ပိာ်မုၣ်တဂၤန့ၣ် အဖှဲးတဖှဲးန့ၣ် အဒူဖိသဝီဖိသ့ၣ်တဖၣ်န့ၣ် ထုးထီၣ်ညါဃဲ ထုးထီၣ်ညါဘီ ထုးထီၣ်ညါနးန့ၣ်နီၤ, ဟဲနဲၣ်ဃီၤညါဖျၢၣ်သူတဂၤတဂၤနီၤ. ဖဲန့ၣ်န့ၣ် တၢ်တဲဝဲဒၣ်လၢတၢ်မုၣ်တဂၤန့ၣ် မၢဝဲဒၣ်ပှၤဒူၣ်န့ၣ်လၢ ပာ်လီၤဝဲဃဲ ပာ်လီၤဝဲဘီကိးဒံးနီၢ်ဂၤဒဲးနီၤ. ဖဲန့ၣ်ဘျီန့ၣ် ဖျၢၣ်သူဒုး အဝဲတၢ်မုၣ်ဂၤန့ၣ် ဟဲမူထီၣ်အစုနီၤ. ဟဲမူထီၣ်အစုဘျီန့ၣ် တၢ်ကိးလၢသရၣ်နၤဧၢ, တၢ်တဲသရၣ်ဟဲဃီၤနီၤ, ဟဲဃီၤလၢပသဝီပူၤတဲဝဲဒၣ်, ဟဲနုာ်လၢပသဝီပူၤန့ၣ် ပအဲၣ်ဒိးဒုးထံၣ်နၤဒီးပဒူဖိသဝီဖိက့နီၤ. အဃိန့ၣ် လၢနတၢ်မံမီၢ်န့ၣ် နနီၣ်ဘၣ်ယၤ, နမၤယၤမ့ၢ်နၢၤန့ၣ် ယကကဲနပျဲၢ်န့ၣ် နနီၣ်ဘၣ်ဘၣ်တဲဝဲဒၣ်. ဒီးဖဲန့ၣ်ဘျီန့ၣ် ပှၢ်ဖျၢၣ်သူန့ၣ်နီၤ လီၤကမၢကမၣ်ဘၣ်ယ့ၢ်နၤဧၢဒၣ်အံၤ, အလါပှၢ်ပူၤဒီးတမ့ၢ်ဘၣ်, မ့ၢ်တၢ်ဝံတၢ်နါဒီးဟီဧါ, မ့မ့ၢ်တၢ်ဝံတၢ်နါဂ့ၤ မ့မ့ၢ်တၢ်အၢတၢ်သီမ့ၢ်ဂ့ၤဒီး မ့ၢ်ဘၣ်တိၢ်ကီၢ်ဘျီဒီးတိၢ်ကီၢ်လီၤနၤ. ဖဲန့ၣ်ဖျၢၣ်သူန့ၣ်လဲၤဃီၤ တၢ်ပိာ်မုၣ်န့ၣ် ဖီၣ်ထီၣ်အစုန့ၣ် တၢ်ပိာ်မုၣ်တဂၤန့ၣ် အစုဒ့အိၣ်ညါချံပဲကနၤန့ၣ်, အဝဲန့ၣ်ဖဲန့ၣ်ဘျီဒီး ဖျၢၣ်သူနာ်က့ ဖီၣ်ထီၣ်တၢ်မုၣ်န့ၣ် စုန့ၣ်လဲၤဃီၤဝဲန့ၣ်, ပှၢ်တၢ်မုၣ်ဂၤန့ၣ် နၢမူလၢနၤဧၢ တဲဝဲဒၣ် နၢမူနၢဆှီနီၤ တဲဝဲဒၣ်, လီၤဂာ်ညါလၢမ့ၢ် နၢညါလၢဖီ နၢမူလၢဖီလၢအနၢမူသ့ၣ်တဖၣ်န့ၣ်နီၤ. ဖဲန့ၣ်ဘျီန့ၣ် တၢ်မုၣ်ဂၤန့ၣ် ကိးနုာ်ဖျၢၣ်သူဘျီန့ၣ် ပှၢ်တဲဘၣ်ဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်တၢ်အံၤန့ၣ် သုသရၣ်လီၤ တဲဝဲဒၣ်ပှၤဝဲန့ၣ်, ပှၤဝဲဒုးမ့ၢ်ပှၤလၢအဆူၣ်အကိၤဒိၣ်မးနီၤ တဲဝဲဒၣ်. အဃိန့ၣ်ဒုး သုတဘၣ် ဘၣ်ဃးလၢသုဃဲၢ်သုဒီထၢန့ၣ်ဒုး လၢအဂီၢ်န့ၣ် တပာ်နီတမံၤဘၣ်နီၤ. အဃိန့ၣ်န့ၣ်နီၤ မ့ၢ်ဝဲဒၣ်ပှၤတဂၤလၢအဆူၣ်အစိကမီၤဆူၣ်ဒိၣ်မး. အဃိန့ၣ်န့ၣ် ယကတဲယသုတဲဝဲဒၣ်, အဝဲဒုး ခဲခဲန့ၣ်န့ၣ် အဝဲကဘၣ်လူၤက့ၤအပၢ်မး, ကဘၣ်လူၤက့ၤအပၢ်န့ၣ် သုဝဲန့ၣ်နီၤ, သုလၢဒံၣ်ဆံးဖိဆံးတအိၣ်ဘၣ်သ့ၣ်တဖၣ်န့ၣ် သုဒံၣ်သုဖိတအိၣ်ဘၣ်သ့ၣ်တဖၣ်န့ၣ်ဒုး သုကဘၣ်ဖီအခံဒီး ပကဘၣ်လဲၤလူၤစၢၤဝဲဒၣ်ယသရၣ်အပၢ်န့ၣ်လီၤ တဲဝဲဒၣ်. အဃိန့ၣ်ဒုး ယကလဲၤလူၤစၢၤယၤယသရၣ်အပၢ်, အဃိန့ၣ်သုကဘၣ်ဖီအခံနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ် တၢ်တဲဝဲဒၣ်နၤန့ၣ်နီၤ, ဖျၢၣ်သူန့ၣ် တဲဝဲဒၣ်လၢ တၢ်မုၣ်တဂၤဃီလၢဂုၢ်သီမုၣ်တဂၤန့ၣ်နီၤ, ဒုးထံၣ်အီၤလၢအီၤဝံၤဘျီန့ၣ်, အဝဲန့ၣ် ဖျၢၣ်သူန့ၣ် အဝဲန့ၣ် လၢအဂီၢ်န့ၣ်နီၤ အမံလၢအတၢ်လီၢ်တၢ်ကျဲမူနီၢ်လီၤနီၤ. အမံတၢ်လီၢ်တၢ်ကျဲမူနီၢ်နာ်က့ အဝဲမံနီၢ်သးန့ၣ် မံဝဲဒၣ်လၢလၢၢ်ဘံၣ်ဘၣ်တဖျၢၣ်အခိၣ်ယံၤနၤဧၢ. အဝဲမံလၢလၢၢ်ဘံၣ်ဘၣ်တဖျၢၣ်အခိၣ်န့ၣ် လၢၢ်ဘံၣ်ဘၣ်တဖျၢၣ်န့ၣ် ဘံၣ်ပျါငါမူနီၢ်အံၤနီၤ, လၢအကပိာ်ကပၤဒီးလၢၢ်မူကျိၤလၢၢ်မီကျီၤလဲၤလဲၤနၤဧၢ. ပှၢ်လၢမုၢ်နၤခီန့ၣ်နီၤ ဖျၢၣ်သူဒုးထံၣ်လၢပှၤဟံၣ်ပှၤဃီအိၣ်ဒီးပှၤကူပှၤကညီနၤ, မ့မ့ၢ်လၢမုၢ်ဝါထီၣ်ကဘျီန့ၣ်န့ၣ်နီၤ, တမ့ၢ်လၢပှၤဟံၣ်ပှၤဃီလၢၤဘၣ်, မ့ၢ်ဒၣ်လၢၢ်ကျါလ့ကျါတၢ်လီၢ်တတီၤန့ၣ်လီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖုသးပှၢ်နီၣ်ထီၣ်သးယံာ်ဘျီန့ၣ်, ပှၢ်တဲဝဲဒၣ်ဖျၢၣ်သူဒုးတတဲယဖုသးပှၢ်တၢ်နီတမံၤဘၣ်နီၤ. လၢအကစၢ်ဂီၢ်ဒီး ကအဲၣ်ဒိးပာ်ခူသူၣ်အတၢ်ခူသူၣ်ဒ်သိးလၢ အဝဲထံၣ်ဒၣ်ယၤန့ၣ်နီၤ, အတၢ်ခူသူၣ်လၢအဂီၢ်န့ၣ် အဲၣ်ဒိးပာ်ခူသူၣ်ဝဲဒၣ်န့ၣ်လီၤနီၤ ဖျၢၣ်သူန့ၣ်. ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်ဒၣ်မုၢ်ဝါလံဒီး မုၢ်ဝါလီၤန့ၣ် ဖုသးပှၢ်တဲလံခွါ, မ့ၢ်ဒၣ်နတအီၣ်မ့ၤအီထံယၤ နဂဲၤထၢၣ်ဖီမ့ၤဖီထံယၤ ဒီးတဲဒီးဖီမ့ၤဖု ပကလဲၤဖီမ့ၤလၢမဲာ်ညါတတီၤနၤ တၢ်တတီၤအံၤဒုး ဖီမ့ၤတမုာ်ဒံးလဲၣ် တၢ်လီၢ်တတီၤအံၤ တဲဝဲဒၣ် ပကလဲၤဖီမ့ၤလၢမဲာ်ညါတတီၤနီၤ. ဖဲဘျီဒီး ဖုသးပှၢ်တဲမ့ၢ်လဲၤဖီဒီးလဲၤယၤ, အဝဲသ့ၣ်လဲၤလၢထံဖိကျိတဘိယံနီၤ, တိၢ်ကီၢ်ဒီးလၢထံဖိကျိတဘိန့ၣ်. ဖဲန့ၣ်ဘျီဒီးဖီမ့ၤ ဖီမ့ၤဖီထံ, အီၣ်သကိးမ့ၤဃဲဃဲဘျီန့ၣ် ဆဲးလဲၤဒီးလီၤနီၤ. ဆဲးလဲၤ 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 လဲၤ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 တုၤလၢကစၢၢ်ဖးဒိၣ်တလူၢ်န့ၣ်, ကစၢၢ်လူၢ်န့ၣ်ဒုး ထီၣ်ညါတကမီၢ်ဝံၤတကမီၢ် တကမီၢ်ဝံၤတကမီၢ်, ထီၣ်ညါန့ၣ် ထီၣ်ထီၣ် ထီၣ်ဖျဲၣ်ထီၣ်ထီၣ်နၤန့ၣ် နကွၢ်လီၤန့ၣ်, ကစၢၢ်ခီၣ်ထံးဖဲန့ၣ်လီၤနီၤ. နကွၢ်လၢကစၢၢ်ဒီခိၣ်န့ၣ်ဒုး နဘၣ်ထီၣ်ဒံးကတၢ်ဘိဘၣ်နီၤ. ဖဲန့ၣ်မ့ၢ်ဘၣ်တဲန့ၣ် ထီၣ်ပာ်သ့ကစၢၢ်တလူၢ်န့ၣ် တုၤလၢထီၣ်ဘးလီၤန့ၣ် မုၢ်ဟါညီဆွံကနၤနီၤ. တၢ်တဲဝဲဒၣ်တုၤလၢ အဝဲသ့ၣ်ထီၣ်ဘးကစၢၢ်မုၢ်ဟါဆွံဘျီန့ၣ်နီၤ, အဝဲသ့ၣ်တဖၣ်တဂၤတဂၤခံဂၤန့ၣ် ဒုးလီၤဘှံးလီၤတီၤမ့ၢ်ဖုသးပှၢ်န့ၣ် ဒုးမၤတပ့ၢ်မၤတပီကသါက့ၤလီၤဒီးဖျၢၣ်တဖျၢၣ်န့ၣ် မၤတပ့ၢ်လၢၤဘၣ်နီၤ. ဖဲန့ၣ်န့ၣ် တၢ်တဲဝဲဒၣ်လၢ ဖျၢၣ်သူန့ၣ် အဝဲလဲၤဃီၤလၢတၢ်ကပၤတကဲးနၤ, လီၤဂာ်ဒ်သိးလၢပှၤကိးအီၤနီၤ, လီၤဂာ်လၢတၢ်ပိာ်မုၣ်တဂၤဃီလၢအထံၣ်ဝဲတဂၤန့ၣ်န့ၣ်, ထံၣ်ဝဲဒၣ်လၢဂုၢ်သီမုၣ်တဂၤန့ၣ်ကိးန့ၣ် နၢ်ဟူဝဲနီၤ, နၢ်ဟူဝဲဒီးတဲသရၣ် တဲဝဲဒၣ်ဟဲလံ တဲဝဲဒၣ်, တၢ်အီၣ်တၢ်အီလၢနဂီၢ်ဒီး နခ့နပှၤသ့ၣ်တဖၣ်ဒီး ကတဲာ်ကတီၤနၤဝံၤလံနၤ. ဒီးဖဲန့ၣ်ဘျီန့ၣ်နီၤ တၢ်တဲလၢဖျၢၣ်သူန့ၣ် အဝဲလဲၤဃီၤဒ်သိး တၢ်မုၣ်တဂၤန့ၣ်ကိးန့ၣ် အဝဲလဲၤဃီၤဘျီဒီး ထံၣ်ညါဝဲဒၣ်လၢတဲဝဲဒၣ် ကၢ်တကၢ် ဒ်သိးကၢ်တကၢ်ခံလဲၣ်နီၤ, ထံၣ်လၢကၢ်တကၢ်ခံလဲၣ်လီၤဒီး အဝဲတဲဖျၢၣ်သူန့ၣ် အဝဲဖီၣ်ထီၣ်ကၢ်တကၢ်ခံလဲၣ်ဘျီန့ၣ် အဝဲစံးဘျုးစံးဖှိၣ်ဝဲဒၣ်တၢ်မုၣ်တဂၤန့ၣ်လီၤ. တၢ်မုၣ်ဒီးအခ့အပှၤဒိၣ်န့ၣ် ဖဲဘျီန့ၣ် ဖျၢၣ်သူန့ၣ် အဝဲနၢ်ဟူဒၣ်ပှၤကလုာ်သီၣ်သ့ၣ်တဖၣ်န့ၣ်နီၤ, ဘၣ်ဆၣ်နာ်က့ မ့မ့ၢ်လၢဖုသးပှၢ်တဂၤန့ၣ်နီၤ, တနၢ်ဟူဒီးတသ့ၣ်ညါတၢ်နီတမံၤဘၣ်န့ၣ်လီၤ. ဘၣ်မနုၤလဲၣ်န့ၣ် တၢ်တဲလၢဖျၢၣ်သူန့ၣ်နီၤ, တၢ်ပိာ်မုၣ်တဂၤန့ၣ် ဟးပိာ်အခံနီၤ, တၢ်ပိာ်မုၣ်တဂၤန့ၣ် ဟးပိာ်အခံဒီးအခ့အပှၤန့ၣ် ဒီဖှဲးညါနီၤ, ပိာ်အခံဒီဖှဲးနီၤ. ဖဲဘျီန့ၣ် တၢ်တဲဝဲဒၣ်လၢ ဖုသးပှၢ်န့ၣ် တုၤမ့ၢ်ဝဲဒၣ်လၢ တဲဝဲဒၣ်ဖျၢၣ်သူဟ့ၣ်လီၤကၢ်တကၢ်ခံက့ဘျီန့ၣ်, တဲဖုနၤဒီးယၤ ပကဘၣ်အိၣ်တဂၤတက့ၢ်နီၤ, မုၢ်ခံမုၢ်နၤဘျီဒီး ပအီၣ်ထီၣ်ဂံၢ်အီၣ်ထီၣ်ဘါတကဲးနၤ. ဖဲန့ၣ်နီၤ ဖျၢၣ်သူ လၢဖျၢၣ်သူနၢထီၣ်ထံဃီအကလီၤဂာ်လၢဟုးဖၢပှဲၤလံဒီး, ဒီးဖုသးပှၢ်န့ၣ် လၢကအ့ၣ်ထီၣ်ဝဲတစဲးဒီး လ့ၣ်ထီၣ်ဝဲတစဲးဒီး လီၤဂာ်လၢအယူၢ်လီၤထးပျဲၤထံကြီကနၤန့ၣ်, လီၤဂာ်ညါလၢအဟုးဖၢပှဲၤလံနီၤ. ဝ့ၢ် ဟုးဖၢပှဲၤထံလီၤဂာ်လၢသးလၢအိၣ်ဒီးဂံၢ်ဒီးဘါလီၤနၤဧၢ. ဖဲန့ၣ်လီၤဖုသးပှၢ်န့ၣ် တဲဝဲဒၣ်လံၤခွါ, နလဲၤမၤန့ၢ်ကၢ်တကၢ်ခံက့ဖဲလဲၣ် တဲဝဲဒၣ်, မၤန့ၢ်ကၢ်တကၢ်ဖဲလဲၣ်. ဖျၢၣ်သူတဲဒၣ် ပဝံလၢပထၢၣ်ပူၤဖးယံာ်လဲၣ်, တမ့ၢ်ဘၣ်လံၤခွါ, ကၢ်တကၢ်ဝဲန့ၣ် တၢ်လၢကၢ်တကၢ်ကါအံၤန့ၣ် တမ့ၢ်ကၢ်တကၢ်ယိယိဘၣ်လဲၣ်. အီၣ်လၢထံဃီသူၣ်ပှဲၤသးပှဲၤအိၣ်လီၤဂာ်လၢ အိၣ်ဒီးဂံၢ်အိၣ်ဒီးဘါညီဒီး, နီၢ်နီၢ်ကီၢ်ကီၢ်လၢဒၣ် ပအီၣ်တၢ်ကၢ်တကၢ်ယၤ ပအီၣ်လၢာ်ဝဲသ့ၣ် ဟ့ၣ်အီၣ်ဒီးမီၢ်ဝဲ. ဖုသးပှၢ်န့ၣ် လ့ၣ်ထီၣ်ဒီးတကဲလဲၣ် တဲဝဲဒၣ်, အသးဟုးဖၢပှဲၤညါဒ်သိးလၢ ဟုးဖၢကးဒီးလၢနီၤ. ပှၢ်တဘျီန့ၣ် ဖုသးပှၢ်တဲ တၢ်လံၤဖိ တၢ်ခါဒုး လ့ၣ်ဘူၣ်ခံထံးလီၤ တဲဝဲဒၣ်. အီၣ်ညီဒီလၢအီၣ်ညီမ့ၢ်လၢာ်ဒီး ဟုးဖၢတအိၣ်ဝဲဒုးသဲဖးတၢ်ဟီ. ပှၤဖျၢၣ်သူဒုးကွၢ်လၢဖုသးပှၢ်တဲ တဖုဒီး နလီၤဘၣ်ဒိၣ်ဒိၣ်န့ၣ်နီၤဖု, နလီၤဘၣ်က့ၤကနဟုးဖၢကသဲဖးအီၤ. ဒီးပၢ်ဃးက့ၤလၢခဲမုၢ်ဆ့ၣ်လၢနကဘၣ်လဲၤဘၣ်က့ၤတၢ်အဂီၢ်မး, တၢ်န့ၣ်ပဒွးလၢနကဘၣ်လဲၤတၢ်က့ၤတၢ်ယံၤအဂီၢ်န့ၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ်, အဝဲသ့ၣ်တဖၣ်န့ၣ် လဲၤကဒီးဒၣ်လီၤ. လဲၤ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 ဘျီန့ၣ် တဲဝဲဒၣ် လဲၤကွၢ်ကၠိလၢသဝီဖျါတဖျၢၣ်န့ၣ်. သဝီဖျါတဖျၢၣ်န့ၣ် ဒုးဖုသးပှၢ်န့ၣ် တဲဝဲဒၣ် တၢ်လံၤခွါဧၢ, သဝီတဖျၢၣ်ဒုးပှၢ် နနၢ်ဟူဘၣ်မံၤဘျီဘျီယၤ. ဒီးဖျၢၣ်သူတဲဝဲဒၣ် ဖုတၢ်လ့ပာ် တၢ်လီၢ်တၢ်ကျဲလ့ပာ် ပတဟဲဘၣ်နီတဘျီလၢမုၢ်နုာ်လၢအကပၤ, ဘၣ်ဟဲမံသ့ၣ်လၢကျဲခံသီသၢသီကျဲယၤ တၢ်တမ့ၢ်တၢ်ဘူးဒၣ်လၢၤဒီး ဟးဖျါလၢပှၢ်ပူၤလဲၤလဲၤယၤခါဒီး သဝီတဖျၢၣ်သ့ၣ်ညါမံၤဝဲလဲၣ်နၤ. ဖဲန့ၣ်ဘျီန့ၣ် ဖုသးပှၢ်တၢ်တဲအီၤ လံၤခွါဧၢ, သဝီတဖျၢၣ်န့ၣ် ပှၤကိးလၢမူးဘ့ၣ်ဆ့သဝီမး တဲဝဲဒၣ်. ဖျၢၣ်သူတဲ ဒီးမူးဘ့ၣ်ဆ့သဝီဒီးကလဲၣ်နၤ, မူးဘ့ၣ်ဆ့သဝီတနၢ်ဟူဘၣ်လဲၣ်, ဒီးတနၢ်ဟူဘၣ်ဒီး တဲနၤခဲတၢ်နံၤညါအံၤန့ၣ် တဲနၤမူးဘ့ၣ်ဆ့သဝီတဲဝဲဒၣ်. မ့မ့ၢ်မူးဘ့ၣ်ဆ့သဝီဒီးမူးဘ့ၣ်ဆ့န့ၣ်, ဒီးမၤယါလီၤ မ့ၢ်မူးဘ့ၣ်ဆ့န့ၣ် နကွၢ်ဂ့ၤဝဲသ့ၣ်နၤ မ့မ့ၢ်မုၣ်ကနီၤမိၢ်ဒီး ဖုဖးဒိၣ်တဂၤန့ၣ် တဲဝဲဒၣ်ဖျၢၣ်သူန့ၣ် အါ မုၣ်ကနီၤဖိဒီးနလိၣ်နတဲဘၣ်, ယဘၣ်အ့ၣ်လၢနမ့ၢ်လဲၤလီၤဒီး နထ့မ့ၢ်တန့ၢ်ဘၣ်ဒီး နဆိကမိၣ်ဒီးနအိၣ်တ့ၢ်ဝံၤသ့လီၤဖုတဲ. အလါ, အိၣ်တ့ၢ်အိၣ်တ့ၢ် တခဲတဲဝဲဒၣ်. အလါ, မၤန့ၣ်ဒီးဖုတဲ နပာ်တ့ၢ်ဖုဒီး ဖုက့ၤက့ၤလၢကျဲ ဖုက့ၤက့ၤတပ့ၢ်လၢၤဝဲလံနၤအံၤ. ဒီးမၤတဲန့ၣ်ခံဂၤန့ၣ် တဲသကိးလီၤလဲၤလီၤလံနၤဧၢ, လီၤပသ့ဒီးကစၢၢ်တလူၢ်န့ၣ်, လီၤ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 , တုၤလီၤလၢကစၢၢ်ခီၣ်ထံးဘျီန့ၣ်နီၤ ပှၢ်လ့ဖးထီလ့တကၢၤလ့တကီၤ, လ့ကျါလ့ဖးထီကျါလဲၣ်လဲၣ်နၤ, ပီၢ်လီၤဒီးလံ, လ့မုၢ်လ့ကျါဒၣ်န့ၣ် လဲၤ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 , တဲဝဲဒၣ်န့ၣ်လဲၤထီၣ်လၢထံကျိဝါလံန့ၣ်တကပၤန့ၣ် အိၣ်ဝဲဒၣ်ဒီးတၢ်ပၢၤခိၣ်သဝီတဖျၢၣ်နၤဧၢ နီၢ်ကီၢ်န့ၣ်, ဒီးသဝီတဖျၢၣ်န့ၣ်ဘျီန့ၣ်နီၤ, ဖဲန့ၣ်န့ၣ် နီၢ်ကီၢ်န့ၣ် ပှၤကိးညီလၢမူးဘ့ၣ်ဆ့သဝီနီၢ်ကီၢ်နၤ တဲဝဲဒၣ်န့ၣ် လဲၤနုာ်လီၤသဝီတဖျၢၣ်န့ၣ်အပူၤန့ၣ်, ပှၤပှၤဒူၣ်န့ၣ်အီသံးပ့ၢ်ဖံနၤဧၢ, ဘ့ၣ်ဆ့တဂၤတဂၤမူးလီၤန့ၣ်နီၤ, အခံဖျးခိၣ်ဖျးခံဖျး တၢ်ဖိတၢ်လံၤဖျါသ့ၣ်တကးဘၣ်နၤဧၢ, ဒီးမုၣ်ကနီၤဖိဒၣ်န့ၣ် အီပ့ၢ်နၤ မုၣ်ကနီၤဖိဒၣ်န့ၣ် ဘ့ၣ်လီၤဒီးဆ့ကူဆ့ကၤတဂၤတဂၤနၤ, ဝါ ဖဲန့ၣ်ဘျီန့ၣ်နီၤ ဖျၢၣ်သူလဲၤတုၤထံၣ်ယၤနၤ, တဲဝဲဒၣ်မုၣ်ကနီၤဖိသ့ၣ်တဖၣ်န့ၣ် ဟဲစံၣ်ဖီၣ်ညါဖျၢၣ်သူန့ၣ်, ပှၤတဲဝဲဒၣ်, ကၠီဧၢ နဟဲတုၤယၤဒုး နကဘၣ်မၤလီၤတကွံာ်ခံကွံာ်လီၤနၤ, ပှၤဟဲဖီၣ်ကိးဂၤကိးဂၤနၤ, ပှၤသးပှၢ်ဟဲလီၤတဂၤဖဲန့ၣ်, လၢဖုသးပှၢ်န့ၣ် ဟဲလီၤဘျီန့ၣ်နီၤ, ကွၢ်ထံထီၣ်ဝဲဒၣ်ဖျၢၣ်သူတဘျီတဘျီန့ၣ်, အမဲာ်သၣ်ချံန့ၣ် အိၣ်ညါကဲၤရုကနၤန့ၣ် ဖဲနီၤ ဖုသးပှၢ်န့ၣ် ဃါထီၣ်ဒၣ်ကလုၢ်ဖးဒိၣ်ဒီးထံၣ်လၢတဲဝဲဒၣ်လၢ, မၤဘိတဂ့ၤ မၤမ့ၢ်ယံၤ, ဝ့ၢ်ဖဲန့ၣ်ဘျီန့ၣ် ပှၤပိာ်မုၣ်သ့ၣ်တဖၣ်န့ၣ် စံၣ်တၢ်မှံစံၣ်ကၠီကျီနီၤ, ခီၣ်ဘၣ်တိၢ်စုဘၣ်တိၢ်နၤ, ဒီးခိၣ်ဖျါခံဖျါဧဲ တဲဝဲဒၣ်သဝီတဖျၢၣ်န့ၣ်ဒုး ဖဲန့ၣ်ဘျီန့ၣ် ဖုသးပှၢ်န့ၣ် ဟဲဃီၤတအိတအိတအိဒီးနဘီၣ်နီၣ်ထီၣ်တဘိန့ၣ်, ဟဲဃီၤဘျီန့ၣ် တဲဘၣ်ဝဲဒၣ် ဖုသးပှၢ်န့ၣ် တဲဝဲဒိၣ်ဖု, တၢ်လီၢ်တတီၤန့ၣ် နဟဲမၤမနုၤလဲၣ်. တမ့ၢ်ဘၣ် ယဟဲလူၤစၢၤက့ၤဝဲဒၣ် တၢ်လံၤဖိဒီးယၤပၢ်န့ၣ်, အပၢ်ဒုး ဟဲဖျိဟဲကျဲဖဲလီၤ မ့ၢ်အဟဲခီဘၣ်နသဝီယၤနၤတသ့ၣ်ညါဘၣ်. ဖဲန့ၣ်ဘျီန့ၣ်နီၤ, နကွၢ်ထီၣ်လၢ တဲဝဲဒၣ်သဝီသးပှၢ်နၤဒၢးပူၤန့ၣ်, နကွၢ်န့ၣ်ဖျါထီၣ်ဝဲဒၣ်လၢတဘျီတဘျီန့ၣ် ပှၤဝဲန့ၣ် ပှၤ ပှၤဃၣ်ပှၤခိၣ်လၢတၢ်ချၢဃံဖဲန့ၣ်တဂၤန့ၣ် လီၤဂာ်ဝဲဒၣ်လၢတံၢ်လၢ်ဆါန့ၣ်လီၤနီၤ. ဒီးဆ့ပျိၢ်ဖးဂီၤတဘ့ၣ်န့ၣ်နီၤ ကွၢ်နီၣ်ဘၣ်ဝဲဒၣ်န့ၣ်လီၤ. ဖဲမ့ၢ်န့ၣ် ပှၤသဝီသးပှၢ်န့ၣ်ဒုး တဲဘၣ်ဝဲဒၣ်ဖုသးပှၢ်န့ၣ်တဲ နၤဒုး နကဟဲလူၤဝဲဒၣ် နသရၣ်အံၤဒုး နဟဲလူၤတန့ၢ်ဘၣ် တဲဝဲဒၣ်. ဘၣ်မနုၤလဲၣ်န့ၣ်ဒုး ယတဲနၤလံ ခဲန့ၣ် ယဖီၣ်ဂၢၢ်တစဲးလီၤနီၤ. ယမ့ၢ်ပျဲလီၤဒုး ယသဝီဖိသ့ၣ်တဖၣ်ဒုး ကအၢထီၣ်ကသီထီၣ်ဒီး ကအီၣ်ဃုာ်ဒီးယဒူဖိသဝီဖိသ့ၣ်တဖၣ်အဃိန့ၣ် ယဖီၣ်ဂၢၢ်အီၤတစဲးနီၤ. အဃိန့ၣ်ဒုး တဘၣ်မၤကတၢၢ်ထီၣ်နီတစဲးတဂ့ၤ ဖဲယသဝီပူၤန့ၣ်. ပှၤဖဲမ့ၢ်န့ၣ်နီၤ ဖျၢၣ်သူၣ်န့ၣ် ကွၢ်ဝဲဒၣ်ဖုဖးဒိၣ်တဂၤန့ၣ်မ့ၢ်တဲဝဲဒၣ် တလိၣ်ဘၣ် ယပၢ်ဒီးယကစၢ်လီၤ တဲဝဲဒၣ်. ယကစၢ်ကဘီဒၣ်ဝဲ, ယပၢ်လၢယအဲၣ်အီၤဒိၣ်ကတၢၢ်တဂၤန့ၣ် ယကဘီဒၣ်ဝဲဒီးယၤန့ၣ် ကတိၤကီၢ်ဒၣ်ဝဲဒီးယၤ ယကဘီဒၣ်ဝဲ. အဃိန့ၣ် တဘၣ်ဖီၣ်တံၢ်န့ၢ်ယၤတဂ့ၤ ပျဲလီၤန့ၢ်ယၤ တဲဝဲဒၣ်. ဖုသးပှၢ်န့ၣ် ကွၢ်လီၤဝဲဒၣ်ဖျၢၣ်သူၣ်မ့ၢ်တဲဝဲဒၣ် တမ့ၢ်ဘၣ် တၢ်လံၤဖိ, ပှၤဝဲဒုး နကွၢ်ဆ့ကၤဒုး နပၢ်ဆ့ကၤလီၤနီၤ. အမိၢ်ပှၢ်ဘီဒံးဒုး နကွၢ်ဒုး နပၢ်လီၤ. ဘၣ်ဆၣ်သနာ်က့န့ၣ်နီၤ တၢ်နီၢ်နီၢ်ကီၢ်ကီၢ်န့ၣ် နပၢ်န့ၣ် အဝဲဒၣ်န့ၣ် ပှၤကိးဝဲဒၣ်လၢသဝီဂၤတဖျၢၣ်လံနီၤ. ပှၤကိးဝဲဒၣ်လၢသဝီဂၤတဖျၢၣ်လၢအမ့ၢ်ဝဲဒၣ်ဖုထီထ့ၣ်သဝီန့ၣ် တဲဝဲဒၣ်. ဖုထီထ့ၣ်သဝီန့ၣ် ဖုထီထ့ၣ်န့ၣ် ကိးဝဲဒၣ်နပၢ်ကစၢ်နီၢ်ကီၢ်အကစၢ်န့ၣ် ကိးဝဲဒၣ် ဖုထီထ့ၣ်န့ၣ် မၢကၠီကဲကုၢ်မၢဝဲဒၣ်နပၢ်နးနးကျ့ကျ့လံ. လၢနပၢ်အကလၤဝဲန့ၣ် နပၢ်အမိၢ်ပှၢ်တဂၤဝဲန့ၣ် တမ့ၢ်ဒၣ်နပၢ်ဘၣ်. မ့ၢ်ဝဲဒၣ်ဖုထီထ့ၣ်အတၢ်ဝံအတၢ်နါ ဖုထီထ့ၣ်အဝံအကလၤလၢအအၢအသီဒိၣ်ကတၢၢ်တဂၤလၢ ပၢဝဲဒၣ် ဒိးဝဲဒၣ်နပၢ်အခိၣ်ဒီး သူဝဲဒၣ်နပၢ်လၢနပၢ်ကဘၣ်လဲၤမၤတၢ်လၢအလီၢ်န့ၣ်လီၤ တဲဝဲဒၣ်. ဖဲမ့ၢ်န့ၣ်နီၤ ဖျၢၣ်သူၣ်န့ၣ်သံကွၢ်ဝဲဒၣ်ဖုသးပှၢ်န့ၣ် လၢဘၣ်မနုၤမ့ၢ်ကန့ၣ်ခီန့ၣ် လၢအဝဲန့ၣ်ဖုသးပှၢ်လၢနတဲဖုထီထ့ၣ်လၢအဝံလၢအတၢ်ဝံတၢ်နါအၢသီတဂၤန့ၣ် ကဘၣ်လဲၤမၤမတၤလဲၣ်. ဖဲန့ၣ်ဘျီန့ၣ်နီၤ ဖုသးပှၢ်န့ၣ်တဲအီၤဒ်အံၤနီၤ တၢ်လံၤဖိ ဖုအဲၣ်ဒိးတဲဒၣ်နၤယံာ်ယံာ်လီၤဘၣ် ဘၣ်မနုၤအဃိလဲၣ်န့ၣ် ဖုထ့အီၤန့ၢ်တစိၢ်ဖိဒီး ဖုကဘၣ်ပျဲလဲၤလီၤ. မ့ၢ်တပျဲလဲၤဘၣ်ဒီး ကအီၣ်ဝဲဒၣ်ဖုဒူဖိသဝီဖိတကးဒံးဘၣ်န့ၣ် ဖုဖိဖုမါအဃိန့ၣ် ခဲကနံၣ်န့ၣ် ကအီၣ်ဝဲဒီးဖုဖိဖုမါအဃိန့ၣ် ဖုဘၣ်ပျံၤဒိၣ်မးပှၤအံၤ ဖုထ့အီၤန့ၢ်န့ၣ်နီၤ. ခီဖျိဝဲဒၣ်လၢဖုဒုးအီၣ်သံးနီၤ ဖုဒုးအီၣ်သံးအီၤန့ၣ် ကဲဝဲဒၣ်လၢသံးနၢ်မး သံးနၢ်တခါန့ၣ် ဖုဘၣ်မၤဒီး နါမုၢ်နၢ်ပျံၤမူနီၢ်လီၤ သံးတခါန့ၣ် သံးခိၣ်ထံတခါနီၤ. အခီဖျိလၢအဝဲဒၣ်န့ၣ် ဟဲဃ့အီဖုအဃိန့ၣ်ဒီး ဖုဒုးအီၣ်အဃိန့ၣ် ဖုဖီၣ်ဒီး ဖုသံးနၢ်တခါတစဲးအဃိန့ၣ် အဝဲမူဒံးမးခဲန့ၣ် တစိၢ်ဖိအမူမနီၢ်သးန့ၣ် အကဃ့လဲၤဒီး ယကဘၣ်ပျဲလဲၤအီၤလီၤ. ဖဲန့ၣ်ဘျီန့ၣ်နီၤ ဖဲန့ၣ်ဒုးမ့ၢ်ဘၣ်တဲန့ၣ်နီၤ ဖဲန့ၣ်ဖျၢၣ်သူၣ်န့ၣ်သံကွၢ်ဖုတဂၤန့ၣ်လၢ ကဘၣ်လဲၤလူၤ ကဘၣ်လဲၤမၤတၢ်လၢ အဝဲဖုထီထ့ၣ်အလီၢ်န့ၣ် အဂီၢ်န့ၣ် ကဘၣ်လဲၤမၤမတၤလဲၣ်နီၤ. တဲဝဲဒၣ် ကဘၣ်လဲၤဟံးန့ၢ်ဝဲဒၣ် အဝဲဖုထီထ့ၣ်အမါဖိသၣ်နၤဧၢ တဲဝဲဒၣ်. ကဘၣ်လဲၤဟံးန့ၢ်က့ၤဖုထီထ့ၣ်အမါဖိသၣ်န့ၣ် အိၣ်ဒၣ်လၢသဝီမဲာ်ညါတဖျၢၣ်နီၤ. ကဘၣ်လဲၤဟံးန့ၢ်က့ၤဖုထီထ့ၣ်အမါဖိသၣ်ဝံၤဘျီန့ၣ် တုၤမ့ၢ်ဝဲဒၣ်လၢဖုထီထ့ၣ် အသူဝဲဒၣ်နပၢ်မုၢ်ဝံၤန့ၣ်နီၤ, တုၤလၢနပၢ်ကၠိၣ်က့ၤမုၢ် အမိၢ်ပှၢ်ဝဲန့ၣ် က့ၤမုၢ်တုၤလၢအအိၣ်ဒၣ်လီၢ်ဖဲန့ၣ် နပၢ်န့ၣ်သံလီၤ. အဃိန့ၣ်န့ၣ် ဘၣ်ဆၣ်သနာ်က့နီၤ ဖုကတဲနၤ နမၤမ့ၢ်သ့ နမၤမ့ၢ်ဘၣ် နမ့ၢ်ဆူၣ်ဒုး နပၢ်ကၠိၣ်ဝဲဒုး နပၢ်ဝဲဒုး နထ့အီၤမ့ၢ်န့ၢ် နဖီၣ်မ့ၢ်သ့ နဖီၣ်မ့ၢ်န့ၢ်ဒုး နလဲၤလၢဖုထီထ့ၣ်သဝီဒုး ဖုထီထ့ၣ်ဘျးလီၤဝဲဒၣ်အံၤ. ကန့ၣ်ခီ ဖဲန့ၣ်ဒုး ပှၢ်ဖျၢၣ်သူၣ်န့ၣ်ဒုး ယပၢ်ဒုးဒၣ်လိၣ်ဝဲလဲၣ်နၤ, ယပၢ်ဒုး ပှၤကမၤသံတၢ်ညီညီဒုး ယတူၢ်ကပ့ၢ်ဝဲလဲၣ် ဒွးဝဲ. ဖဲန့ၣ်ဘျီန့ၣ်နီၤ တၢ်တဲလၢဖဲန့ၣ်တစိၢ်ဖိန့ၣ် ဖျၢၣ်သူၣ်ဒီးဖုသးပှၢ်ခံဂၤန့ၣ် အိၣ်လၢတၢ်ကပၤဃဲနီၤ, ကွၢ်ကၠူၣ်လီၤဝဲဒၣ်တစိၢ်ဖိန့ၣ် တဲဝဲဒၣ်လၢ တံၢ်လၢ်ဆါ အကၠိၣ်အမိၢ်ပှၢ်တဂၤနီၤ, ဟးလီၤလံနၤဧၢ, ဟးလီၤလၢပှၤဟံၣ်ပူၤန့ၣ်, ဟးလီၤညါလဲၤညါမၢယုၢ်ကနၤ မဲာ်ချံန့ၣ် အိၣ်ညါသူယုၢ်ကနၤန့ၣ်. ဖဲန့ၣ်ဘျီဒုး ဖျၢၣ်သူၣ်န့ၣ်ဒုး တဲဘၣ်ဖုတဂၤန့ၣ် တဲဖု တလိၣ်ဘၣ်, ယကလူၤဒၣ်ဝဲယပၢ်န့ၣ် ယကဘၣ်လူၤ ယကဘၣ်လူၤလီၤ. ဒီးမ့ၢ်ဘၣ်တဲဖဲသဝီဃၢၤဖဲန့ၣ် အိၣ်ဒီးစ့ပျီဖးလဲၢ်တဘ့ၣ်နၤ စ့ပျီဖးလဲၢ်တဘ့ၣ်န့ၣ် ခိးဘ့ၣ်တဘ့ၣ်လဲၢ်တဘ့ၣ်လဲၢ်နၤဧၢ. ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ် တုၤမ့ၢ်လၢဖျၢၣ်သူၣ်န့ၣ် အဝဲထံၣ်ဝဲဒၣ်လၢအပၢ်အမိၢ်ပှၢ်န့ၣ် လဲၤတုၤဝဲဒၣ်ဖဲခိးဘ့ၣ်ခၢၣ်သးဖဲဘျီန့ၣ် ဖျၢၣ်သူၣ်ကိးသူၣ်ထီၣ်လံနၤ, ဝ့ၢ်ပၢ်, ဝ့ၢ်ပၢ်, ဝ့ၢ်. ဖဲန့ၣ်ဘျီန့ၣ်နီၤ ဖျၢၣ်သူၣ်အပၢ်န့ၣ်ဒုး ကွၢ်ထံတံၢ်လၢ်ဆါန့ၣ် အမိၢ်ပှၢ်န့ၣ် ကွၢ်ထံဂီၤထံဂီၤန့ၣ်နီၤ, ဝ့ၢ် မဲာ်သၣ်ချံအိၣ်ညါသူယုၢ်နၤ, မဲာ်သၣ်ချံအိၣ်သူယုၢ်, ဘၣ်တဲဖဲလီၤန့ၣ် မဲာ်သၣ်ချံအိၣ်ညါကပီၤထီၣ်ပူၤထံၣ်ပူၤထံၣ်နီၤ. ဖဲန့ၣ်ဒုး ပှၢ်, ဖဲန့ၣ်ဒုး ဖုသးပှၢ်လၢအဝဲဒၣ်န့ၣ်ဒုး စံၣ်ခိးသူၣ်လၢတၢ်ကပၤန့ၣ် ပျံၤတၢ်ဖုးတၢ်လံနီၤ. ဖဲန့ၣ်ဒုး ဖျၢၣ်သူၣ်တဲဝဲဒၣ်, ဟဲဃီၤလံတစဲးဖိ တဲဝဲဒၣ်, ယအဲၣ်ဒိးတဲတၢ်ဒီးနၤနၤဧၢပၢ်. ဖုသးပှၢ်န့ၣ် ဟဲဃီၤညါလၢဖျၢၣ်သူန့ၣ် တၢ်တၢ်ဒုးမယုၢ်နၤ မဲာ်သၣ်ချံအိၣ်ညါသူယုၢ်လၢဘျီန့ၣ် တကးဒံးဘၣ်န့ၣ် အမဲာ်သၣ်ချံန့ၣ် အိၣ်ညါကပီၤထီၣ်တထံၣ်တထံၣ် ဆံးလီၤတထံၣ်တထံၣ် ကပီၤဆံးဒိၣ်ထီၣ်တထံၣ်တထံၣ် ကပီၤဆံးလီၤတထံၣ်တထံၣ်နၤဧၢ. ဒီးတုၤမ့ၢ်လၢဟဲဃီၤလၢဖျၢၣ်သူဘျီန့ၣ် ပှၢ်ဖျၢၣ်သူကွၢ်ဒီး တမ့ၢ်ယပၢ်လၢၤဘၣ်တၢ်တဂၤဒီး ဘၣ်ဆၣ်ယမိၢ်ယပၢ်က့ၢ်အဂီၤဒီး ယပၢ်လီၤ ဘၣ်ဆၣ်သနာ်က့ဒီး ပှၤတၢ်ဒုးတမ့ၢ်ယပၢ်လၢၤဘၣ်. ဖဲန့ၣ်ဘျီဒီးပှၢ် လၢတံၢ်လၢဆါ အမိၢ်ပှၢ်န့ၣ် ဟဲဃီၤတဲဘၣ်အဖိခွါလၢဖျၢၣ်သူန့ၣ် တဲဒၣ် အံၤ နကွၢ်ယတမ့ၢ်နပၢ်လၢၤဘၣ် တဲဝဲဒၣ်, နဆိကမိၣ်ယၤလၢနပၢ်, တနံၤညါဒီးယကအီၣ်ဝံၤနၤထံၣ် တဲဝဲဒၣ်, ယကအီၣ်နၤလီၤ တနံၤညါန့ၣ်. ပှၢ်ဟဲဃီၤညါဒုးဒုးဒုးလၢဖျၢၣ်သူဘျီန့ၣ်နီၤ, ကဝီၤတံၢ်ညါဖျၢၣ်သူန့ၣ်, ကဝီၤတံၢ်ညါဖျၢၣ်သူန့ၣ် ကွၢ်ထံညါဖျၢၣ်သူမဲာ်သၣ်ချံန့ၣ်နီၤ. ဝဲဖဲန့ၣ်ဒီးဖျၢၣ်သူကွၢ်တၢ်မဲာ်သၣ်ချံတဘူၣ်လၢၤဘၣ် နၤဧၢ, ဖဲန့ၣ်ဖျၢၣ်သူန့ၣ် ဘံၣ်ဝဲဆံးဝဲဘံၣ်ဝဲမဲာ်တဘျီဃီလီၤနီၤ. တုၤမ့ၢ်လၢဖျၢၣ်သူဘံၣ်လီၤမဲာ်တဘျီဃီန့ၣ် ဖျၢၣ်သူနၢ်ဟူလၢအကပၤနာ်က့န့ၣ် ပှၢ် တၢ်ပိာ်မုၣ်တဂၤန့ၣ် ကလုၢ်သီလံ, သရၣ် ယကမၤစၢၤနၤထံၣ် တဲဝဲဒၣ် တဘၢဘၢန့ၣ်, ပှၤကါအံၤကျါအံၤဒုးကဘၣ် နပျဲၢ်ကမၤစၢၤနၤလၢအဂ့ၤကတၢၢ်နၤ. လၢဖဲန့ၣ်တၢ်ပိာ်မုၣ်လၢဂုၢ်သီမုၣ်တဂၤန့ၣ် အကလုၢ်သီထီၣ်ထံကီၢ်နီၤ, ပှဲၤအခံအပှၤဒီးန့ၣ် အကလုၢ်သီၣ်န့ၣ် ဒ်သိးသီၣ်ညါဒီဒူၣ်နီၤ, သီၣ်ညါဒ်သိးလၢပှၤနီၢ်ဖးဒိၣ် ပှၤနီၢ်ဖးဒိၣ်လဲၤလဲၤလီၤနီၤ. ပှၢ်ဖဲန့ၣ်ဘျီဒီးတၢ်သီၣ်ရူးသီၣ်ရး ပှၤကလုၢ်သီၣ်ရးနၤဧၢ ဖဲန့ၣ် ပှဲၤမ့မ့ၢ်လၢဖုဖးဒိၣ်လၢအကါတၢ်သ့တဂၤန့ၣ်ဒီး ကနၣ်ထံကီၢ်ဒီး ဝဲဒီး မတၤကလုၢ်သီၣ်ကျါလီၤ သီၣ်က့ၤဒၣ်ပိာ်မုၣ်တဂၤဒီး တထံၣ်ကစူၤကစၢ်လၢဒၣ်အံၤဒီး ဝဲဆူၣ်တၢ်လၢနၤအံၤ. ဖဲန့ၣ်ဒုးဖျၢၣ်သူနာ်က့ဒုးလၢ အဝဲပှၤဘဲးကီးန့ၣ် အဝဲဘ့ၣ်တံၢ်ဝဲဒၣ်ဖုသးပှၢ်န့ၣ် ကိးယဲၢ်နၤဧၢ, ဘ့ၣ်တံၢ်ဝဲဒၣ်အဝဲ အပၢ်အမိၢ်ပှၢ်ဂီၤ အမိၢ်ပှၢ်တဂၤန့ၣ်န့ၣ် ဖဲန့ၣ်ဘျီဒီးပှၢ်ဖျၢၣ်သူန့ၣ်လီၤ. တဘျီန့ၣ် အဆ့ကၤလၢအအ့ကွဲးလၢချၢဃံတဘ့ၣ်လၢမုၢ်ဃါတၢ်ဟ့ၣ်သါတခါန့ၣ်နီၤ, ကိၢ်ထီၣ်လံနၤဧၢ, ကိၢ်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 နီၤ, အဝဲန့ၣ်ဟဲအစုဒ့န့ၣ် ကိၢ်ထီၣ်လၢကၠီနီၤ, ကိၢ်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 နၤ ပှၢ်လၢဖုသးပှၢ်တဂၤဒီးကိးပသူထီၣ်လံနၤဧၢ, လၢတဲဝဲတံၢ်လၢဆါပၢ်အမိၢ်ပှၢ်န့ၣ်နီၤ. ဖဲန့ၣ်န့ၣ် ပှၢ်ပှၤအိၣ်လၢအလိၤတဂၤန့ၣ်ဒီး တဲဝဲဖုသးပှၢ်လၢ ဖုမ့ၢ်တီၤတဂၤန့ၣ်ဒီး ပှၢ်ကိးပသူထီၣ်လံနၤဧၢ, တဲမၤတပ့ၢ်လၢၤဘၣ်, ပျဲက့ၤကယၤတဲဝဲဒၣ် ယမၤတပ့ၢ်လၢၤဘၣ်, ပျဲက့ၤကယၤ, ပျဲက့ၤကယၤ, မ့ၢ်တပျဲက့ၤယၤဘၣ်ဒီးယကသံလီၤ, ပျဲက့ၤကယၤနီၤ, ပျဲက့ၤကယၤ, နမ့ၢ်တပျဲက့ၤကယၤဘၣ် နပၢ်နာ်က့သံလီၤ, ပျဲက့ၤကယၤ. ဖဲန့ၣ်ဘျီဒီး ပှၢ်ဖျၢၣ်သူန့ၣ်ဒီးတဲဝဲဒၣ်လၢ ဖုထီထံၣ်အကလၤလၢအဝံအနါန့ၣ် တဲဝဲဒၣ် ယပျဲလီၤနၤဝံၤဒီး နမ့ၢ်တမၤဒ်သိးတၢ်ဘၣ်ထွဲတၢ်ဘၣ်သူၣ်ဘၣ်သးဘၣ်ဒီးနၤအံၤဒီး ယကလူၤဖီၣ်နၤလၢအန့ၣ်တကးဒံးဘၣ်န့ၣ်နီၤ, နလံၤလၢအမ့ၢ်ဝဲဒၣ် ဖးတဝံၣ်န့ၣ်န့ၣ် ယကလၤဝဲနၢ်ဒီလၢသံဒီးဒၣ်ရဲၣ်လၢယကမၤသံနၤမူနီၣ်ထံၣ်, တကးဒံးဘၣ်နာ်က့ ယကမၤဒီးနကစူၤနကစၢ် ယကမၤသံနၤခဲလၢာ်လီၤ. နဖိနမါနလံၤဖိပှီၤဖိအခဲလၢာ် ယကမၤသံခဲလၢာ်လီၤ တဲဝဲဒၣ်. ပှၢ်ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢတံၢ်လၢဆါပၢ်အမိၢ်ပှၢ်တဂၤန့ၣ် လၢဖုထီထံၣ်အဝံကလၤဒိးဝဲတဂၤန့ၣ်လီၤ. ပှၢ်တကၠိဖိဒီးကိးပသူညါန့ၣ် ကိးပသူညါ ကိးပသူညါနၤ ပှၤမၤဒၢၣ်တၢ်သီၣ်ညါဒုးဒုးဒၣ်ဒၣ် ထူထူထါထါ ပှၤသီၣ်မၤဒၢၣ်တၢ်သီၣ်ကလၢ်န့ၣ် ပှၢ်နထံၣ်ကစူၤကစၢ်ဘၣ်နာ်က့န့ၣ် ပှၤမၤဒၢၣ်တၢ်သီၣ်တဲဝဲဒၣ်. ဖဲန့ၣ်ဘျီဒီးပှၢ်တၢ်တဲဝဲဒၣ်လၢ ဖုထီထံၣ်န့ၣ် လၢကလၤလၢအဒိးဝဲဒၣ်တံၢ်လၢဆါမိၢ်ပှၢ်န့ၣ် ပှၢ်တဲဝဲဒၣ်လၢ ပျဲလီၤက့ၤဟီ မ့ၢ်တပျဲလီၤဘၣ်ဒီး နမ့ၢ်ပျဲလီၤက့ၤယၤခဲန့ၣ် ယကက့ၤတၢ်ရဲၣ်လၢယအိၣ်တၢ်ဆိးတၢ်လီၢ်လၢ ယကမၢကဒါ ယကက့ၤကဒါလၢယတၢ်လီၢ်တၢ်ကျဲလီၤ. အဃိန့ၣ်ဒီး နမ့ၢ်တပျဲလီၤယၤဘၣ်ဒီး နပၢ်ဒီးကသံလီၤ. အဃိန့ၣ်ဒီးပျဲလီၤက့ၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖျၢၣ်သူန့ၣ် ပျဲလီၤက့ၤနီၤ. ဖျၢၣ်သူလီၤတဲဘၣ်ဝဲဒၣ် အပျဲၢ်မုၣ်လၢဂုၢ်သီမုၣ်တဂၤန့ၣ် ကန့ၣ်နီၤ လၢပျဲလီၤက့ၤဘျီန့ၣ် အဝဲပျဲလီၤက့ၤလံနၤဧၢ. တကးဒံးဘၣ်ဂုၢ်သီမုၣ်န့ၣ် တဲဒၣ်ကလုၢ်သီၣ်နၤဧၢ, တဲဒၣ်ကလုၢ်သီၣ်နၤ ဖုသးပှၢ်လၢဒွးတၢ်သ့တဂၤန့ၣ် တသ့ၣ်ညါဝဲဘၣ်နၤ မ့ၢ်မတၤမတၤန့ၣ်. ဖဲန့ၣ်တၢ်ပိာ်မုၣ်ဂၤန့ၣ် ဂုၢ်သီမုၣ်တဲဝဲဒၣ် သရၣ်ဧၢ တဲဝဲဒၣ်တလိၣ်ဘၣ်, ယဖီၣ်န့ၢ်နၤမူနီၣ်လဲၣ်, ဒီးယခ့ယပှၤဒိၣ်န့ၣ် ယဖီၣ်ဃာ်နၤမူနီၣ်လီၤ. အစံၣ်ဝဲတဘူၣ်ဘၣ်ယၤတဘျီညါ စံၣ်ဝဲတဘူၣ်လၢၤဘၣ်တဲနၤ, တိၢ်ကီၢ်ဒီးနၤဒီးပှၤဒီး အဒွးဝဲဘၣ်ဝဲသ့နၤ တဲဝဲဒၣ်. ဖဲန့ၣ်ဘျီဒီး ပှၢ်ဖျၢၣ်သူဒီး ကန့ၣ်ဒီးကန့ၣ်နၤ တဘျီန့ၣ် ဖျၢၣ်သူန့ၣ် ဟဲက့ၤဃီၤဝဲဒၣ်လၢတဲဝဲ မူၤဘ့ၣ်ဆ့သဝီန့ၣ်, ဒီးတုၤမ့ၢ်လၢဟဲက့ၤဃီၤလၢမူၤဘ့ၣ်ဆ့သဝီထံဃီန့ၣ်နီၤ သဝီသးပှၢ်လၢ မူၤဘ့ၣ်ဆ့သဝီ မူၤဘ့ၣ်ဆ့သဝီ သဝီသးပှၢ်န့ၣ် ဖုးဒၣ်ရဲၣ်နၤဧၢ, ဝံၤဝံၤအ့လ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 ့, တၢ်တဂၤဒုးနီၢ်ကီၢ်နၤဧၢ ပှၤတဂၤအံၤ, လဲၤဖီၣ်ဒံးဃီ ဖီၣ်ဝဲဒၣ်ဖုထီထံၣ်အကလၤလၢအဝံအနါအၢသီန့ၣ် ဖီၣ်ဝဲန့ၢ်မုၢ်ပှၤအံၤ, တမ့ၢ်ပှၤကလီကလါမုၢ်ပှၤတဂၤဒုး ပှၤဖးဆူၣ်နၤဧၢ. ဖဲဘျီန့ၣ် ပှၢ်မ့ၢ်ဘၣ်တဲန့ၣ် ဖျၢၣ်သူဒီး အဝဲဒၣ် အပျဲၢ်မုၣ်လၢတဲဝဲဒၣ်ဂုၢ်သီမုၣ်ဒီးနဒၣ်ခ့အပှၤသ့ၣ်တဖၣ်န့ၣ် ဖီၣ်တံၢ်ဝဲဒၣ်လၢ ဖုထီထံၣ်အဝံကလၤသ့ၣ်တဖၣ်န့ၣ်နီၤ, တၢ်တဲလၢတံၢ်လၢဆါပၢ် တံၢ်လၢဆါန့ၣ် အမိၢ်ပှၢ်လီၤမး ဘၣ်ဆၣ်နာ်က့လၢ အဝံအကလၤန့ၣ် တမ့ၢ်ဝဲဒၣ်တံၤလၤဆါလၢၤဘၣ်နီၤ. ဖဲန့ၣ်ဒုးဖျၢၣ်သူဒီးဖုသးပှၢ်လၢ အဝဲဒွးတၢ်သ့တဂၤန့ၣ်ဒုး ပှၤ ဟဲဃီၤဖဲန့ၣ်တၢ်မူၤဘ့ၣ်ဆ့သဝီဒုးနဒွးဘၣ်လီၤမးညါ, ပှၤမူၤဘ့ၣ်ဆ့ဒုး ဝဲန့ၣ်နာ်က့နကွၢ်က့ၤလီၤ ဒီးမ့ၢ်မူၤထီၣ်ဒုးမုၣ်ကနီၤဒၣ်န့ၣ် မ့ၢ်မူၤထီၣ်န့ၣ် လူၤဖီၣ်ဝဲပိာ်ခွါကၢ်တၢ်နၤဧၢ, နၤလၢဘ့ၣ်ဆ့ယၤလၢဘ့ၣ်ဆ့လီၤနၤ တဲဝဲဒၣ်မူၤဘ့ၣ်ဆ့သဝီန့ၣ်, ပှၤဖျၢၣ်သူန့ၣ်မူၤလံနၤဧၢတဟါန့ၣ်, မူၤထီၣ်န့ၣ်နီၤ, ပှၤတဲဝဲဒၣ်လၢဖျၢၣ်သူအနၢ်ပူၤန့ၣ် အပျဲၢ်မုၣ်တဂၤန့ၣ်တဲအီၤ တဲသရၣ်ဧၢ နဲဒၣ်န့ၣ်ဒုး ယတအဲၣ်ဒိးလၢနဟးမၤဘၣ်အၢနသးဘၣ်နီၤ, ယတအဲၣ်ဒိးလၢနကဟးမၤသးနါစိၤဘၣ် ယဟးပိာ်နခံ, ခဲကၢန့ၣ် နမ့ၢ်မၤဘၣ်အၢသး နမ့ၢ်ဟးမၤသးနါစိၤဒုး ခဲကၢန့ၣ်နီၤ ယဲဒၣ်ဒုးယပိာ်နခံဒီးမုၢ်တသ့လၢၤဘၣ်နီၤ, ဒီးတကးဒံးဘၣ်န့ၣ် လၢယခ့ယပှၤသ့ၣ်တဖၣ်နာ်က့န့ၣ် ခီဖျိလၢအပၢ်အယူးယီၣ်ပာ်ကဲနၤအဃိန့ၣ်နီၤ နတဘၣ်ဟးမၤသးနါစိၤဘၣ်. ဖျၢၣ်သူနာ်က့ဒုး ပှၤဖဲန့ၣ်ဘျီဒီး အဝဲတၢ်ပိာ်မုၣ်န့ၣ်တဲလၢ ဂုၢ်သီမုၣ်တဂၤန့ၣ်တဲန့ၣ်ဘျီန့ၣ်, အဝဲန့ၣ်တမၤဘူးပှၤပိာ်မုၣ်ဘၣ် ပှၤပိာ်မုၣ်ဟဲဆ့ၣ်နီၤလၢအလိၤဖီဟုဒံးဒိး မ့ၢ်မၤဒ်လဲၣ်ဒ်လဲၣ်နာ်က့ ပှၤအဝဲန့ၣ်ဒုး ဖျၢၣ်သူဒုးတမၤစိၤသးနီတမံၤဘၣ်နီၤ. ဖဲမ့ၢ်ဘၣ်တဲမုၢ်ဆ့ၣ်ထီၣ်ဘျီန့ၣ် ပိာ်ထီၣ်က့ၤခံနီၤ မ့ၢ်ဘၣ်တဲလၢအဖုၣ်န့ၣ် က့ၤဝဲဒၣ်တုၤဝဲဒၣ်လၢအဝဲသ့ၣ်အိၣ်တၢ်ဆိးတၢ်လီၢ်နၤဧၢ, က့ၤတုၤဘျီန့ၣ်ယါနီၤ, တၢ်တဲလၢဖျၢၣ်သူန့ၣ် က့ၤတုၤဝဲဒၣ်လၢအဝဲအသဝီန့ၣ်, တုၤမ့ၢ်လၢအက့ၤတုၤလၢအသဝီလီၤန့ၣ်, အမိၢ်ဟဲလီၤထံၣ်အီၤနၤဧၢ, အမိၢ်တဲ, ဖိခွါ, နပၢ်ဒီးမၤသးယဲလီၤ နပၢ်ဟဲက့ၤလံမၢ်. ဖဲန့ၣ်ဒုးဖျၢၣ်သူန့ၣ်တဲဘၣ်မိၢ်ဧၢ, ဟဲမၤဘူးနီတစဲးတဂ့ၤ, အိၣ်လၢဒၢးပူၤန့ၣ် တဘၣ်ဟဲလီၤတဂ့ၤ တဲဝဲဒၣ်တၢ်ဂၤန့ၣ်ပၢ်, နမ့ၢ်ထံၣ်လၢအမိၢ်ပှၢ်န့ၣ် ပၢ်ဘၣ်ဆၣ်နာ်က့ မ့မ့ၢ်လၢအသူၣ်အသးပူၤလၢအတအိၣ်ပူၤန့ၣ် တမ့ၢ်ပၢ်လၢၤဘၣ်. ပှၤကညီလၢအဂၤတဂၤလံအဃိန့ၣ်, မိၢ်အိၣ်ခိးဒံးနီၤ, ယကလဲၤလူၤဝဲဒၣ်ယပၢ်ကလၤနီၤ, ယကလဲၤလူၤဝဲဒၣ်ယပၢ်ကလၤလၢယပၢ်န့ၣ် အအိၣ်ဝဲဒၣ်လၢဖုထီထ့ၣ်သဝီတၢ်လီၢ်လၢမုၢ်ထီၣ်တကပၤန့ၣ် အဃိန့ၣ် ယကဘၣ်လဲၤလူၤက့ၤယပၢ်လီၤ. အဃိန့ၣ်ဒုးမိၢ် အိၣ်ခိးဖဲအံၤ တဲဝဲဒၣ် အိၣ်ခိးလၢတၢ်နာ်အီၤန့ၢ်နဖိခွါ စီၤဖျၢၣ်သူန့ၣ် တဲဝဲဒၣ် နာ်အီၤန့ၢ်နဖိခွါစီၤဖျၢၣ်သူန့ၣ်, နာ်အီၤန့ၢ်စၢ်မူနီၢ် တဲဝဲဒၣ်. အဃိန့ၣ်ဒုးဖိခွါကလဲၤလူၤက့ၤဒၣ်ပၢ် ပပၢ်လီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲလၢဖျၢၣ်သူအမိၢ်န့ၣ်တဲ ဖိခွါဧၢ လဲၤလၢအဂ့ၤကတၢၢ်ဧၢ. ပှၢ်ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, ဖျၢၣ်သူန့ၣ်ဒုး အဝဲန့ၣ်အမိၢ်တဲဝဲဘျီဒီး အဝဲန့ၣ် မ့ၢ်ဘၣ်တဲန့ၣ် တဲဘၣ်ဖုသးပှၢ်န့ၣ် ဖုဧၢ တဲဝဲဒၣ်, အိၣ်တ့ၢ်ဝံၤနီၤ တန့ၣ်နဲဒၣ်အံၤ နတဘၣ်ပိာ်ယခံလၢၤတဂ့ၤ. အခီပညီန့ၣ် ယမ့ၢ်လဲၤဆူမဲာ်ညါန့ၣ် တၢ်ကဆူၣ်ဒီးဒိၣ်ဒိၣ်ဒံးနီၤ, နဲနဟးနလီၤဘှံးလီၤတီၤဖးဒိၣ်လံအဃိန့ၣ် အိၣ်ဘှံးအိၣ်သါကွံာ်နီၤ. အဃိန့ၣ်ဒုးလံၤဖိဒုးကဘၣ်လဲၤလူၤက့ၤဒၣ် အဝဲလံၤဖိအပၢ်လီၤနီၤ. ဖဲန့ၣ်ဘျီဒီးဖျၢၣ်သူန့ၣ် ဒီးအပျဲၢ်မုၣ်လၢ အဝဲဂုၢ်သီမုၣ်ဒီးအခ့အပှၤတဒူၣ်န့ၣ်နီၤ. တၢ်တဲဝဲဒၣ်လၢဂုၢ်သီမုၣ်ဒီးအခ့အပှၤတဒူၣ်န့ၣ် ပှၤတထံၣ်လၢမဲာ်သၣ်ချံနီတဂၤဘၣ်နီၤ. ပှၤတထံၣ်နီတဂၤဘၣ် ဘၣ်ဆၣ်သနာ်က့န့ၣ် လၢအကလၤန့ၣ် ပိာ်ဝဲဒၣ်ဖျၢၣ်သူခံဘိးဘိးကးကးဒီး ကွၢ်ထွဲဒၣ်ဖျၢၣ်သူဂ့ၤဂ့ၤဝါဝါန့ၣ်လီၤနီၤ. ဖဲန့ၣ်လၢဖျၢၣ်သူဒီးအဝဲန့ၣ် ကတီၤထီၣ်သးဒီး အပျဲၢ်မုၣ်လၢဂုၢ်သီမုၣ်ဒီး ဂုၢ်သီမုၣ်အခ့အပှၤဒူၣ်န့ၣ် ဖီၣ်တံၢ်မ့ၢ်ကဲဝဲဒၣ်ဖုထီထ့ၣ်အကလၤလၢအအၢသီကလၤကိာ်ဘိအမ့ၢ်နၤလဲၣ်, ပှၢ်တဲဝဲဒၣ်နလဲၤလၢကျဲမး သီၣ်ကထူၣ်သီၣ်ဘးလီၤန့ၣ်. ဖဲန့ၣ်ဘျီဒီးဖျၢၣ်သူန့ၣ် လၢကလဲၤလူၤဝဲဒၣ်အပၢ်န့ၣ်လီၤနီၤ. ယတၢ်တဲဒၣ်လၢပျၢၤဒ်ဒီပုၢ်ဒီဝဲၢ်တကတၢၢ်တဝၢ်ဒံးဘၣ်. အဃိန့ၣ်ဒုး အိၣ်ဒံးဝဲဒၣ်တကုာ်နီၤ ဝံသးစူၤလီၤ. အအိၣ်ဒံးဝဲဒၣ်တကုာ်န့ၣ်ဒုး အိၣ်ဝဲတကုာ်လၢကတၢၢ်တကုာ်လီၤနီၤ. အဃိန့ၣ်ဒုး ယအဲၣ်ဒိးဃ့ဝံသးစူၤဘၣ်ဒီပုၢ်ဒီဝဲၢ်တၢ်လၢပျၢၤဒ်ယုၢ်ဒုးတကတၢၢ်ဒံးဘၣ်နီၤ. အဃိန့ၣ် ယကတဲကတၢၢ်န့ၢ်က့ၤသုလၢ ခဲမုၢ်ဆ့ၣ်ခဲမုၢ်ဟါယမုၢ်ချုးန့ၣ်နီၤ ယကတဲကတၢၢ်န့ၢ်က့ၤသုနီၤ. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၢ်အဖးတံၢ် ကိးဒံနီၢ်ဂၤဒဲးလၢကနၣ်ဒီးဟ့ၣ်ဂံၢ်ဟ့ၣ်ဘါတၢ်တဲတၢ်လၢပျၢၤသ့ၣ်တဖၣ်နီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ ဘ့ၣ်မုာ်သးဖှံနဒုၣ်နဒါတၢ်သူဝဲလၢသုတၢ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်ဖးဒိၣ်န့ၣ်လီၤ.